FS Karen History YouTube channel. ခဲ ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ. အဃိတၢ်တဟါညါအံၤဒီး ပကဟဲတဲကဒီးလၢ ဘၣ်ဃးဒီးကသံၣ်ပံကသံၣ်ကျၢၤနၤနီၤ. အဃိန့ၣ် ဘၣ်ဃးဒီးလၢတၢ်တဲလၢညါနၤနီၤ, တၢ်တဲဖိတဖျၢၣ်အံၤန့ၣ်နီၤ ဟဲဝဲဒၣ်လၢပဒီပုၢ်ဝဲၢ်ခွါကၠီကၠီတဂၤအအိၣ်ကဒီးနၤနီၤ. ပှၤပဒီပုၢ်ဝဲၢ်ခွါကၠီကၠီ တၢ်တဲဝဲဒၣ် တၢ်တဲဒုးအိၣ်ဒၣ်ဒီဒူၣ်ညါ, ပှၤကနၣ်မ့ၢ်မုာ်ဒုး ကိးလဲၣ်ကိးဆၢမ့ၢ်အါထီၣ်ဝဲဒၣ်. အဃိန့ၣ် သုမ့ၢ်ဟ့ၣ်ဂံၢ်ဟ့ၣ်ဘါဒုး တၢ်တဲလၢအအိၣ်န့ၣ် အိၣ်ဒံးဒီဒူၣ်ဂ့ၤ, ဘၣ်ဃးတၢ်လီၤပျံၤသ့ၣ်မ့ၢ်အိၣ်ဒံးဒီဒူၣ်ဒီထၢညါနၤနီၤ. အဃိန့ၣ်ဒီး ဘၣ်ဃးလၢဖုတဂၤလၢတဲပၠးဝဲဒၣ်ကၠီကၠီ ဘၣ်ဃးဒီးတၢ်ဂ့ၢ်တဖျၢၣ်ဒုး အကစၢ်ဒုးလဲၤပူၤကွံာ်လံနၤနီၤ. အဃိန့ၣ် တမံၤတမံၤဝဲဒီး မ့ၢ်ဘၣ်ဃးလၢတၢ်တဲသ့ၣ်တဖၣ်ဒုးနီၤ ယဆၢမုၢ်လၢ်လၢဝဲဒၣ်ပှၤကနၣ်ကမၢၢ် ဒ်သိးလၢတၢ်ဆၢကတီၢ်ခါအံၤဘၣ်ဟးကနၣ်ဒီး တၢ်ကစူၤတၢ်ကစီၣ်တနီၤဒီး သူၣ်ဘၣ်ဒိသးဘၣ်ဒိမၤတဘၣ်ဘၣ်. အဃိဒီး မ့ၢ်ဟဲကနၣ်တၢ်လၢပျၢၤဒီး ယဆၢမုၢ်လၢ်လၢ ယတၢ်လၢပျၢၤသ့ၣ်တဖၣ်ဒီး ကမၤခုၣ်ကမၤကဘၣ်လီၤ. သုမ့ၢ်သူၣ်စိးသးစိး ဒီးသူၣ်ဘၣ်ဒိသးဘၣ်ဒိ ဟဲကနၣ်မုာ်နၢ်ဝံၤလီၤနၤနီၤ. တၢ်တဲသ့ၣ်တဖၣ် ပတဲလၢတၢ်တဲမုာ်နၢ်တဲသ့လီၤ. အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်နၤနီၤ, ပကလဲၤလၢတၢ်တဲလီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ သဝီအိၣ်ဝဲဒၣ်တဖျၢၣ်နၤနီၤ. ပှၤပကတဲမၤဆၢကတီၢ်ဖဲန့ၣ်ခါသ့ၣ်န့ၣ် ပှၤပယီၤသ့ၣ်မတၤဘံဘူတပှၢ်, တမျးသ့ၣ်မတၤန့ၣ် ဘံဘူတပှၢ်လီၤ. တၢ်တဲဖိတဖျၢၣ်ဒုးဖးယံာ်လံ, ယံာ်ထဲလဲၣ်ထဲလီၢ်ဒုး အနံၣ်ပှဲၤဆံပှဲၤဆံလီၤဒုး တတဲဖျါဝဲလီၤတံၢ်လီၤဆဲးဘၣ်နၤနီၤ. အဃိန့ၣ် တဲဝဲဒၣ်ဘၣ်ဝဲလၢပဖံပဖုဖးဒိၣ်စိၤလၢန့ၣ်က့လံ တၢ်တဲဝဲဒၣ်နၤနီၤ. အဃိန့ၣ် သဝီဖိတဖျၢၣ်န့ၣ်နီၤ အဃိန့ၣ်ဒီး အဝဲသ့ၣ်သ့ၣ်န့ၣ် ဘၣ်ဃးလၢဖဲးအီၣ်ဃုာ်ဖဲးအီၣ်သံးနီၤ ထူဆံးထူပှဲၤနီၤ တနီၤနီၤတၢ်လီၢ်တၢ်ကျဲ နလဲၤဖဲးမ့ၢ်န့ၢ်ဒီးနမၤအီၤ, နမၤမ့ၢ်သ့ဒီးနမၤအီၤလီၤ. ဘၣ်ဃးလၢတၢ်အ့ၣ်လိာ်ဆိးက့လိာ်ဒုးပှၤတအိၣ်ယံၤဘၣ်နီၤ တၢ်တဲဝဲဒၣ်နီၤ. အဃိန့ၣ် ဒ်သိးဖဲဆၢကတီၢ်ဖဲန့ၣ်ခါန့ၣ်နီၤ ဖဲသဝီဖဲန့ၣ်တဖျၢၣ်န့ၣ် မ့မ့ၢ်လၢအဂီၤဂ့ၤတဲလီၤတံၢ်တသ့ဘၣ်. မ့ၢ်သဝီတဖျၢၣ်ဒီးဒ်န့ၣ်နီၤ တၢ်တဲဝဲဒၣ်လၢတၢ်ဆါန့ၢ်နဆါန့ၢ်ယစ့ၤ, နဆါန့ၢ်ယစ့ၤ နဆါစ့ၤ ယဆါတၢ်လီၢ်တၢ်ကျဲန့ၣ်တအိၣ်ဘၣ်. အဝဲသ့ၣ်သ့ၣ်န့ၣ် အိၣ်ဒၣ်ဃူဃူဖိးဖိးလီၤ. အဃိန့ၣ်ဒီး ဖဲသဝီတဖျၢၣ်ပူၤန့ၣ်နီၤ တၢ်တဲဝဲဒၣ်အိၣ်ဒီးမုၣ်ကမဲတဂၤနၤနီၤ. မုၣ်ဂၤမုၣ်ကမဲတဂၤန့ၣ် အသးနံၣ်န့ၣ် ခဲန့ၣ်ကအိၣ်ဒၣ် 40 ဘျဲၣ်ဘျဲၣ်, 40 ဘျဲၣ်ဘျဲၣ်ဒီး ဘၣ်ဖဲဖဲးမုာ်မၤမုာ်ဘၣ်ပိာ်က့လီၤနီၤ တၢ်တဲဝဲနီၤ. မုၣ်ကမဲတဂၤန့ၣ်ဒီး အိၣ်ကဒီးဒီးအဖိခွါဖိတဂၤ, အဖိခွါဒီးတၢ်န့ၣ်သးနံၣ်န့ၣ် ကအိၣ်ဒၣ်နံၣ် 10 ဖဲန့ၣ်န့ၣ်နီၤ. ဖိခွါတဂၤန့ၣ်နီၤ ဘၣ်တၢ်ယုၢ်နီတမံၤလၢ ဖါထါဂဲၤ ဖါထါဂဲၤနၤနီၤ. အဃိန့ၣ်တနီၤနီၤန့ၣ်နီၤ မ့မ့ၢ်လၢအမိၢ်တဂၤအကစၢ်ဒီး ယုၢ်နီတမံၤဖိလၢဖါထါဂဲၤန့ၣ် ပာ်ဝဲဒၣ်ခီပညီလၢ ဒ်သိးထါဂဲၤန့ၣ်အိၣ်ဒီးအဘျုးအဖှိၣ် ဒ်သိးလၢတၢ်ကိးဘုကိးဟု လၢပှၤအါဂၤလိၣ်ဘၣ်ဝဲအသိးန့ၣ်ဒီး ယုၢ်နီၣ်ဖိလၢဖါထါဂဲၤနၤနီၤ. အဃိန့ၣ် ဖါထါဂဲၤန့ၣ် အသးနံၣ်အိၣ်ဒၣ်နံၣ် 10 နီၤဒုးန့ၣ် ခီဖျိလၢနီၢ်ဆံးဒံးတစဲးဖိဒီး အမိၢ်န့ၣ်တအဲၣ်ဒိးပျဲအီၤလၢဘၣ်ဃးလၢစ့ၤပူၤဘၣ် တၢ်မၤအီၣ်ဘုမၤအီၣ်ဟုသ့ၣ်တဖၣ်န့ၣ်ဒီး တသၣ်တဝၢ်ဒံးဘၣ်. အမိၢ်န့ၣ်တမၢဘၣ်နီၤ. ဘၣ်ဃးဒီးမိၢ်န့ၣ်မၢအီၤလၢမၤသ့မၤသ့ဖဲဟံၣ်ပူၤဃီပူၤနီၤ. ကျီသ့မုၢ်ဝၣ်ဘိဖီမ့ၤဖီထံဒ်ထံဆးယံၤနၤ ပှၤနံၣ် 10 ဘျဲၣ် ပှၤသူအီၤဖးသ့ယၤနၤ မ့ၢ်ယၤဒ် 14 နံၣ် 10 နံၣ် ဖိသၣ်ခွါလံမး ပှၤသူယၤဒ်သ့ယၤ ယၤယကျါဒၣ်လဲာ်. အဃိန့ၣ်ဒီး အဝဲဒၣ်အမူအဒါဒ်သိးဖါထါဂဲၤန့ၣ် မူအဒါအိၣ်လၢဒဲထံဖီမ့ၤဖီထံန့ၣ် မၤဝဲဒၣ်က့န့ၣ်နီၤ. မၤကဒီးဖဲန့ၣ် တနံၤနံၤတသီသီ, တနံၤနံၤတသီသီနီၤနီၤ ပှၤဆၢကတီၢ်ဒုးတုၤထီၣ်လၢ ကဘၣ်ကိးဒီးဘုလံနီၤ. ပှၤမ့မ့ၢ်လၢပကတဲမးဖါထါဂဲၤအမိၢ်န့ၣ်နီၤ ကဲဒၣ်မုၣ်ကမဲလီၤ. အါတက့ၢ်လၢပှၤရ့တံၤရ့သကိးမံလီၤနီၤ. အဝဲဒၣ်ဖါထါဂဲၤအမိၢ်န့ၣ် ကဲဒၣ်ပှၤကညီတဂၤလၢအဲၣ်တၢ်ဘူၣ်တၢ်ဘါ ဘူၣ်မ့ၢ်ထီလါမ့ၢ်ထီနီၤ ဘူၣ်ဒိၣ်လါထီနီၤ ဘျဲဃးလၢတၢ်ဘူၣ်တၢ်ဘါတပၤနီၤ ပှၤလဲၤမၤဝဲမုာ်ကတၢၢ်နီၤနီၤ. အဃိန့ၣ် ကိးဘုကိးဟုနာ်က့သ့ၣ် တၢ်မၤဒိးတၢ်မၤကၤ ကိးဘုကိးဟုန့ၣ်နီၤ မၤလၢတနံၤဂီၢ်တနံၤဂီၢ် အိၣ်ဝဲယီၤယဲၢ် ဖါထါဂဲၤအမိၢ်န့ၣ်နီၤ တၢ်တဲဝဲ. အဃိန့ၣ် ဖါထါဂဲၤအမိၢ်နီၤ လဲၤဖဲဒၣ်တနံၤဘၣ်တနံၤ တသီဘၣ်တသီနီၤနီၤ ပှၤဘၣ်တဟါန့ၣ်နီၤ အမိၢ်န့ၣ် ပတဲမးအီၣ်မ့ၤအီထံဝဲဒၣ်လၢဖါထါဂဲၤဝံၤတဘျီဒီး မံဝဲဖဲအခါပူၤဒီးဖိခွါခံဂၤနီၤ မ့ၢ်ဖါထါဂဲၤဒ်မုၢ်ဘၣ်လီၤဒီး ဖဲလူၤဆ့မၤဆ့ဧါ မ့ၢ်ဃိးနၣ်ရံၣ်ဘျဲၣ်ဘျဲၣ်န့ၣ် မံနီၤ ဖါထါဂဲၤနီၤ. မ့မ့ၢ်လၢအမိၢ်မုၣ်ကမဲန့ၣ် ပှၤအတၢ်ဆိကမိၣ်အိၣ်ဒီးက့နီၤနီၤ ဘၣ်မနုၤလၢအဖိခွါဒ်န့ၣ် ကဲဒၣ်ပှၤသးနံၣ် 10 ဒံးလီၤ. အဃိန့ၣ် တဒိၣ်တုာ်ခိၣ်ပှဲၤဒံးဘၣ်နီၤ အမိၢ်န့ၣ်သူၣ်ကိၢ်သးဂီၤဝဲဒၣ်လၢ မုၢ်ကအိၣ်တနံၤလၢအဖိခွါတဂၤဒ်န့ၣ်နီၤ သးခိၣ်မ့ၢ်လီၤဘၢဘၣ်ဖုးလၢတၢ်ဘၢၣ်စၢၤဒံးဘၣ်ဒီး သးဖိခွါတဂၤမ့ၢ်မ့ၢ်တဂၤအံးထွဲကွၢ်ထွဲလဲၣ်နီၤ ခီဖျိအံးထွဲကွၢ်ထွဲလၢကစၢ်သးတသ့ဘၣ်. အမိၢ်န့ၣ်ဖီဃုာ်ထီၣ်စုဒုၣ်တီၤလိၤန့ၣ် အမိၢ်န့ၣ်ဒဲးဝဲအခီၣ်န့ၣ် ဖဲးဖဲးဖူလဲၣ်ဖူသူဝဲနီၤ အမိၢ်န့ၣ်အဲၣ်ဂၤဝဲဖိခွါန့ၣ်နီၤ. မုၢ်ဝါထီၣ်ကဒီးတဂီၤလံနီၤ မုၢ်ဝါထီၣ်ကဒီးတဂီၤန့ၣ် ပှၤတၢ်ဂ့ၢ်တၢ်ကျိၤဒုးဘၣ်ကဲကဒီးသးလီၤနီၤနီၤ. အဃိန့ၣ် မ့ၢ်ဘၣ်ဃးလၢဖါထါဂဲၤန့ၣ် အမိၢ်န့ၣ်နီၤ မၢဝဲဒၣ်ဖီအီၣ်မ့ၤဖီအီထံနီၤ မၤဖဲသ့ဖဲသ့ မ့ၢ်တသ့ဝဲဒီး အမိၢ်န့ၣ်ကစၢ်ဟဲက့ၤမၤလီၤ. တၢ်တနံၤန့ၣ် ပတဲမးဖါထါဂဲၤန့ၣ် အမိၢ်န့ၣ် ကိးဘုကိးဟုလၢအဒိၣ်မုၢ်ပှၢ် ဒီးအဒိၣ်ဖုပှၢ် သမုၣ်သကိးန့ၣ် အိၣ်ဃုအနွံအဂၤ 10 ညါယဲဒီးတဲဝဲဒၣ် ကိးဘုကိးဟုန့ၣ် ကွ့ဖၠးကလံၤဃဲ ဃဲဃဲလၢတၢ်ကိၢ်ကျါန့ၣ် ကလံၤဟဲဖၠးကသု ကသု ကသုန့ၣ် ပှၤသူၣ်ဝံသးစၢတဲန့ၣ် တဲအ့ဒၣ်ပလၢပလၢပျီၣ်တပှၢ်နီၤနီၤ တၢ်ကီတၢ်ခဲတၢ်နး တၢ်ဖံးတၢ်မၤနးနးကျိၤကျိၤနီၤကသ့ၣ် ပှၤနမၤလၢတၢ်သူၣ်ဖှံသးဖှံ တၢ်တူၢ်လိာ် တၢ်သူၣ်တူၢ်လိာ်သးတူၢ်လိာ်ယဲန့ၣ် တဲဝဲဒၣ် တကျၢၤလၢတၢ်ဘှံးတၢ်တီၤယဲဘၣ်နီၤနီၤ ဖဲအဝဲသ့ၣ်သ့ၣ်ကိးဘုကိးဟုအဖၢမုၢ်န့ၣ်နီၤ တၢ်တဲတူၢ်ကျါန့ၣ် ပှၤပနၢ်လါဘဲယီၤတဒုနီၤနီၤ သိကရံၣ်န့ၣ် ပနၢ်တဒုန့ၣ် ပှၤဖးဒိၣ်ကံနီၤ ပနၢ်တဒုန့ၣ် ပကတဲမၤစၢ်ဖိကီၢ်ဖိတဘျီတခီၣ်နီၤ ဒီးတၢ်ကိၢ်တၢ်ကဲဆါတလၢတဘျီတခီၣ်နီၤကသ့ၣ် အဝဲသ့ၣ်န့ၣ် သူၣ်အ့န့သးအ့န့ဧါ မ့ၢ်အသးလဲၤလိၣ်ဒီးယလဲၣ် မ့ၢ်ယလဲၤတဲယၤတဘၣ်ဘၣ်နီၤ ပနၢ်တဒုန့ၣ် ဟဲစံၣ်တဖှဲလၢပှၤကိးဘုအကျါန့ၣ်နီၤ ဝဲစံၣ် ဟဲစံၣ် ဟဲစံၣ် ဟဲစံၣ်နီၤန့ၣ် ပှၤတနီၤကွၢ်ထံကွၢ်ဂၤနီတဂၤယဲၢ်ဘၣ် တၢ်ပှၤကိးဘုကိးဟုဝဲသးဝဲဒၣ်ပလၢပလၢလီၤဒ်န့ၣ် ပှၤတနီၤပာ်ကၠီၣ်ထံသးယဲၢ်ဘၣ်နီၤ တဘျီဝဲဟဲဘူးဒီးဘူးဒီး ဟဲဘူးဒီးအဝဲတၢ်န့ၣ်ခိၣ်လိၤလၢဖါထါဂဲၤအမိၢ်ဒီး တဘျီန့ၣ် အစုကျူကျူဖါထါဂဲၤအမိၢ်န့ၣ် ဘၣ်လၢစိလိာ်သးမီၤထီၣ်ခိၣ်ဒီး အဝဲဘျၢၣ်တီတီဖါထါဂဲၤမိၢ်အသးနါပှၢ်အသးတဝံၤပူၤန့ၣ် ထူန့ၣ် ပှၤဖါထါဂဲၤမိၢ်န့ၣ် ဖျိးလီၤထီၣ်ပအိၣ်တပျၢ်ဃီန့ၣ် ခိၣ်တၢ်ဃံန့ၣ် ဘၣ်ထံးဒီးဝဲဒီးခီဘီဖဲန့ၣ် ပအိၣ်န့ၣ်ပှၤ ကစၢ်တနီၣ်သးလၢနၤ တဘျီန့ၣ် ပှၤဒူဖိတဝီဖိန့ၣ် ပှ့ၤ စံၣ်မုၢ်လီၤမုၢ်ပြံပြါလၢနၤ ပှၤတဘျီန့ၣ် ပှၤစံၣ်ထီၣ်ဒဲပူၤန့ၣ် ပှၤကွၢ်လီၤမုၢ်ပှၢ်သ့ၣ်န့ၣ် ကိးပသူကိးပတီၤလဲၤလိၤနၤ ဒီးမုၢ်ပနၢ်တဒုလဲၣ် တဲဝဲတၢ်ဘျၢၣ်ဒၣ်ပှၢ်ဖါထါဂဲၤမိၢ်လံ မ့ၢ်တၢ်ဘၣ်ဒီးမနုၤလဲၣ် တၢ်အံၤ ဒီးဘၣ်ဒိဖးနၤ မၤစၢၤတထံၣ် မၤစၢၤတထံၣ်နၤဒီး ပှၤတပိာ်ခွါသ့ၣ်တဖၣ်န့ၣ် သုစံၣ်မၤမပျုၤဧါ မၤစၢၤဝဲမုၢ်ပှၢ်လဲၣ်န့ၣ်သု လဲၣ်န့ၣ်ပနၢ်ဘျၢၣ်ဒီး ပှၢ်ဒီးပှၤတဝီဖိခံန့ၣ် ခံအပိာ်ခွါသၢဂၤလွံၢ်ဂၤန့ၣ် ကၠီထီၣ်နီၣ်လ့နီၣ်တီၢ် ကၠီထီၣ်ဟီၣ်ခိၣ်မ့ၢ်လၢ ကွံာ်ကၠိနၤတီၢ်ယၤတီၢ် ပှ့ၤလူၤကွံာ်ဝဲဒၣ်နၤ ပနၢ်ဒ်န့ၣ်တၢ်စံၣ်နၤ ပှၤသဝီဖိလၢအကျါတၢ်နၤဧၢနၤ ပှၤမုၢ်ပှၢ်တၢ်ဒီးတဲထီၣ်ဝဲဒၣ် ဒီးမ့ၢ်မတၤပနၢ်တဒုလဲၣ် ဒီးဟဲဘျၢၣ်သ့ၣ်တပှၤကူပှၤကညီဒီး မၤထီၣ်ဝဲကၢ်ပိၢ်စါယလီၤ ပှၤ တဘျီန့ၣ်မ့ၢ်ဖါတံၢ်အိၣ်ဒီးတၢ်ကတီၢ်ထံးန့ၣ်ကွၢ် ပှၤတဲဝဲဒၣ်ပှၤပနၢ်ဒုတမ့ၢ်လၢပှၤဂုၤအဂၤတၢ်ဘၣ်တဲဝဲဒၣ် သးကွၢ်လီၤဃာ်ဝဲဒၣ်တဝီသးပှၢ်ပနၢ်တဒုန့ၣ်လဲၣ်တဲဝဲဒၣ် အတၢ်တူၢ်ဝဲတပဲၢ်န့ၣ် ကၢဝဲအပျံၤန့ၣ် ကၢဝဲကလဲၣ်မ့ၢ်အပျံၤတဲာ်ဝဲ အပျံၤန့ၣ်အိၣ်တၢ်တကုာ်လီၤ လူၤဖီၣ်ဒီးလူၤဖီၣ်တချုးအံၤဘၣ်တဲဝဲ ပှၤနၤ တဘျီဒီးပှၤမုၢ်လံၤမုၢ်ပှၢ်သ့ၣ်န့ၣ် ပှၤလဲၤဝဲကၠီထီၣ်ဝဲဒၣ် ဖါထါဂဲၤမိၢ်နီၤ ကိးဒိၣ်မုၢ်ပှၢ် ဒိၣ်မုၢ်ပှၢ် ပှၤလၢန့ၣ်ဒိၣ်မုၢ်ပှၢ်န့ၣ် နသးကတၢၢ်ဝဲန့ၣ် အတၢ်သံန့ၣ် ကဲဒၣ်ဝဲတၢ်သံဆူၣ်သံကၠီန့ၣ်နီၤ ပှၤ တၢ်သံလီၤန့ၣ် ပှၤဟဲက့ၤထီၣ်ပာ်လၢဒဲပူၤန့ၣ် ပှၤဝံကသွံဝဲမၤသ့ၣ်တန့ၢ်လၢၤဘၣ် တၢ်သးသမူန့ၣ် ဟးထီၣ်လံဒီး ပှၤတၢ်ဘျၢၣ်တတီၢ်သးပိၢ်ထီၣ်သးပိၢ်ထီၣ်န့ၣ် တနီၣ်ချုးထၢၣ်သး နီၢ်ခိၣ်ဒီးဃံဘၣ်ထဲးယၤလၢခီဘိန့ၣ်ဝံၤအတၢ်န့ၣ်နီၤ တဘျီဒီးပှၤမုၢ်ပှၢ်ဖဲန့ၣ်ဒီး ဒိၣ်ဖုပှၢ်န့ၣ် ဆၢထၢၣ်ကွၢ်မနုၤလီၤတဲဝဲဒၣ် အဃိန့ၣ် လဲၤစံၣ်တဲကျၢၤဝဲတဝီသးပှၢ်တထံၣ် ဒီးပနၢ်တဒုမ့ၢ်ဟဲကွၢ်စၢ်ဒံး မ့ၢ်ဟဲကွၢ်ဒီးဟဲကွၢ်ဒီးမုၢ်ဂၤလၢ တဒိၣ်မုၢ်ပှၢ်လၢတဂၤအံၤ ဝဲနၤဖုပှၢ်က့ၤန့ၣ် ဖံးတၢ်မၤတၢ်တချုးက့ဘၣ် တၢ်တနံၤ ပှၢ်ဖးပျဲၢ်တအံၤဘၣ်မ့ၢ်တလဲၤထီၣ်ထဲကူဘၣ်န့ၣ် က့ၤစံၣ်ဒီးက့ၤစံၣ် က့ၤစံၣ်ဒီးက့ၤစံၣ်နီၤ က့ၤစံၣ်တလီၤဖဲသဝီပူၤန့ၣ်နီၤ ပှၤဖိသၣ်ပလၢပလၢ်ဒီး မုၢ်ပှၢ်က့ၤအဖုပှၢ်က့ၤဘၣ် သိၣ်က့သးပှၢ်မ့ၢ်တနီၤနီၤ ကိးဖီလီၤဒိၣ်ဖုတဲဝဲ ဒီးနတအံၤတဘၣ်န့ၣ် နခိၣ်တလဲခံတလဲန့ၣ် နကလဲၤကက့ၤဒီးဖဲလဲၣ် တဲဒၣ်တချုးဘၣ်တဲဝဲဒိၣ်ဖု နဝံသးစူၤတဲဝဲဒၣ် လၢခံလၢလၢ်မးကတဲပၠးနၤ ပှၢ်တၢ်ဂဲၤရ့ဒိၣ်အိၣ်တဲဝဲဒၣ် ပှၢ်တဲဒၣ်ပှၢ်ချုး လဲၤစံၣ်တူၢ် တူၢ်တူၢ်တူၢ် လဲၤစံၣ်ဒီးတၢ်န့ၣ် ပှၢ်ဖဲတဝီသးပှၢ်ဟံၣ်ခီၣ်ထံးန့ၣ် ပယီၤသုးန့ၣ်ဟဲအိၣ်ညါ အိၣ်တဒူၣ်ညါန့ၣ် ပယီၤသုးန့ၣ် တၢ်ဟဲထၢဝဲဒၣ်တၢ်ခိတၢ်သွဲန့ၣ် တၢ်တဲဝဲဒၣ် ဟဲထၢတၢ်ခိတၢ်သွဲန့ၣ် မၤထီၣ်ဖိစၢ်ယဲ ဟဲစံၣ်လီၤဒီးပယီၤသုးသ့ၣ်ဝဲန့ၣ် ကွၢ်ထံအီၤတဂၤတဂၤဂၤန့ၣ် ဟဲစံၣ်တုၤဖဲတဝီသးပှၢ်ဟံၣ်ခီၣ်ထံးလီၤကိး ဝ့တဝီသးပှၢ် ဝ့တဝီသးပှၢ် တဝီသးပှၢ်ဒီး ဟဲဒီး မတၤတဂၤဟဲကိးထီၣ်တၢ်လဲၣ် ပလၢပလၢ်လၢတချုးတဒါဘၣ်လဲၣ်ဒီး ပှၤသ့ၣ်တဖၣ်ဒီးဟဲဃ့ဒီးတၢ်ခိတၢ်သွဲလံ သးဘၣ်ရဲၣ်ကျဲၤလီၤတၢ် တၢ်တဲအီၤ ပှၤတမ့ၢ်ဘၣ် နလဲၤကွၢ်တထံၣ် ဒ်အံၤဒ်ဖါထါဂဲၤမိၢ်ဒ်လွဲၢ်လံ တဲဝဲဒၣ် ပှၢ်နၤ တဘျီတဝီသးပှၢ်န့ၣ် ကနၣ်ဒ်သးချံၣ်လီၤစၢၤလီၤနၤ ဒီးတၢ်တဲအီၤဒီးဖျီၣ်ဒီဖု ဒီးဖါထါဂဲၤမိၢ်တၢ်ဘၣ်မနုၤလီၤ တၢ်တဲအီၤ ပှၢ်တဲဝဲဒၣ် ပနၢ်အိၣ်တဒု တဲဝဲဒၣ် ပနၢ်တဒုန့ၣ် သးကွၢ်လီၤဃာ်န့ၣ် ပနၢ်တဲဝဲဒၣ် အတၢ်သူသူသူယုၢ်ဒီဒုန့ၣ် တဲဝဲဒၣ် နပာ်ထီၣ်တဲဝဲဒၣ် နက့ၢ်ကျီၤဂ့ၤမး အဃိန့ၣ် တပဲၢ်န့ၣ် ပှၤတူၢ်လၢပျံၤန့ၣ် တၢ်အိၣ်ဖုၣ်ဖုၣ်လီၤ သးလူၤဖီၣ်လူၤဖီၣ်တချုးဘၣ်န့ၣ် အတၢ်ဘျၢၣ်ဝဲဒၣ် ဖါထါဂဲၤမိၢ်သးနၢ်ပှၢ်န့ၣ်ဒီး သးပိၢ်ထီၣ်န့ၣ် အတၢ်လီၤဃံၤဘၣ်ထဲးဒီးခီဘိန့ၣ်ဒီး အတၢ်လွဲၢ် တၢ်တဲအီၤ တကသးနီတဖျၢၣ်တၢ်သံလံ တၢ်တဲအီၤ ဝၤတဝီသးပှၢ်န့ၣ် တၢ်န့ၣ်ဝံၤတၢ်လီၤလံ ဒီးပနၢ်တဒု တၢ်လီၤမၢ်တၢ်န့ၣ် တသီခံသီလံ အသးဟးဃုဒု အိၣ်တသီခံသီလံသးတထံၣ်ဘၣ် အဝဲလဲၤပၢၢ်ထီၣ်မၤဒီးပှၤကညီကဲန့ၣ်ဒု မၤတၢ်ကဲလဲၣ် ဒီးဒိၣ်မုၢ်ပှၢ် ဖါထါဂဲၤအမိၢ်တဂၤအံၤဟီဒုန့ၣ် ဒီးကဲတၢ်ပှၤကညီလၢသူၣ်ဂ့ၤသးဝါလီၤဒီး အဲၣ်တၢ်ဘူၣ်တၢ်ဘါလီၤဒီး ဘၣ်မနုၤဃိဘၣ်ဟဲတိၢ်ကဒီးတၢ်ကဲလဲၣ်နီၤနီၤ တၢ်ဒုးကဘၣ်ဒီးဝဲဒၣ် အမုၢ်နံၤထီၣ်ဘးသ့နၤ တဘျီပယီၤသ့ၣ်မ့ၢ်န့ၣ် ကးက့ၣ်ကးကိၢ်ဒီးမနုၤဒုတၢ်ဂ့ၢ်တၢ်ကျိၤဒီးနီၤ တဘျီတဝီသးပှၢ်တဲပၠးအီၤန့ၣ်နီၤ ဘၣ်ဃးလၢပနၢ်ဒုန့ၣ် ဘျၢၣ်သံပှၤကညီ ဘၣ်ဒီးပယီၤဖဲန့ၣ်တဂၤတၢ်တဲကဲ မ့ၢ်တရားသူကြီး အဃိန့ၣ်ဒုး မ့ၢ်ဘၣ်ဃးဒီးပနၢ်တဒုန့ၣ် ဘၣ်သးကဘၣ်လူၤခးသံတထံၣ်ဧါ တၢ်တဲအီၤ. တဘျီဒီး ဒီးတဝီသးပှၢ်တဲအီၤ အုဒီး လူၤခးမ့ၢ်သံခးသုနၤ, မ့ၢ်လၢတဝီသးပှၢ်ဖဲန့ၣ် အပှၤတဂၤခံဂၤ ကိးထီၣ်လၢပယီၤဖဲန့ၣ် သုးဖဲန့ၣ်အိၣ်ခံဂၤသၢဂၤယ့နီၤ, လဲၤစးကွၢ်တဝီဃၢၤနီၤ. တဘျီဒီး မ့ၢ်တဝီသးပှၢ်န့ၣ် လဲၤစံၣ်ဝဲဒၣ်လၢဖါထါဂဲၤဟံၣ်နီၤ, ဖါထါဂဲၤဘၣ်လၢဝဲဒၣ်ဖီမ့ၤဖီထံဝံၤလီၤ တၢ်တဲမူထူခါန့ၣ် ဒ်သိးလၢမိၢ်ကဟဲက့ၤအီၣ်မ့ၤလၢဟံၣ်န့ၣ် ကတဲာ်ကတီၤတၢ်ဖိတၢ်လံၤမုာ်နီၢ်နီၢ်နီၤ. တဘျီဒီး တဝီသးပှၢ်န့ၣ် လဲၤလဲၤတုၤအီၤတခီ ဝ့ၢ်ဖိဒိၣ်, ဝ့ၢ်ဖါထါဂဲၤ, ထါဂဲၤတံၢ်ဒီး အိၣ်ယၤ, အိၣ်မးတံၢ်တဲဝဲဒၣ်, ဖိသၣ်ဒီးကျၢၤယဲၢ်ခိၣ်ပာ်အိၣ် တၢ်သ့ၣ်ညါပာ်ကဲမူနီၤယလီၤနီၤ ဖါထါဂဲၤန့ၣ်, ဒီးဘၣ်လီၤတံၢ်တဲဝဲဒၣ်, အ့ တမ့ၢ်ဘၣ်တဲဝဲ နလဲၤကွၢ်နမိၢ်တံၢ် ကဲ ပျးတံၢ်ခံတံၢ်တဲဝဲ, ဒီးသးမိၢ်ဘၣ်လီၤတဲဝဲ တကၠိၢ်ဖိတၢ်ဟဲက့ၤအီၣ်မ့ၤလၢတံၢ် လိၣ်ဘၣ် လိၣ်ကရီကလဲၤကရီက့ၤဘၣ် အတၢ်ဟဲက့ၤအီၣ်မ့ၤတၢ်လီၤ. အံၤတဲဝဲ အံၤဒ်နမိၢ်ဒီး ပှၤသးတတဲပျးနၤတံၢ်ဒီး ဒီးနမ့ၢ်လဲၤတုၤမးဒီး နကစၢ်ကွၢ်အီၤတၢ်တဲအီၤ, သးတဲပျးနၤသ့ၣ်တဲပျးနၤတထီၣ်ဘးဘၣ် တၢ်တဲအီၤ, ဒီးဖိသၣ်တကျၢၤတငါဒီးစံၣ်လီၤဝဲနၤဧၢ, စံၣ်လီၤလဲၤပျးဝဲတဝီသးပှၢ်ခံနၤ, လဲၤလဲၤလဲၤတုၤလီၤန့ၣ် ပှၤတဝီဖိသ့ၣ်တဖၣ်ကိး အ့ ဝဲတဲတဝီသးပှၢ်လံ ပျဲကျဲပျဲကျဲနၤ, ပှၤတဝီသးပှၢ်န့ၣ် လဲၤထီၣ်ဖဲဒဲပူၤန့ၣ်နီၤ. အဝဲလဲၤထီၣ်တုၤဝဲဖဲဒဲပူၤလီၤဆ့ၣ်နီၤ အိၣ်ဘှံးသးဃဲနီၤ, မ့မ့ၢ်လၢဖါထါဂဲၤန့ၣ် ကွၢ်လီၤအမိၢ်န့ၣ်နီၤ ပှၤမဲာ်ထံလီၤဒီးဟီၣ်လဲၤလီၤ ဟီၣ်ဝဲန့ၣ်နီၤ တၢ်ဖိသၣ်ဒီးမိၢ်သံဒီးဟီၣ်ဝဲလီၤနီၤ တၢ်မိၢ်ဒီးနီၤ, ပှၤနီၤ ကိးတရံးအမိၢ်လဲၤလိၤ ကိးဂဲၤထၢၣ်အမိၢ်လဲၤလိၤနီၤ ဟီၣ်လဲၤလိၤဟီၣ်ဟ့သးမး နတဝဲသူၣ်ဘၣ်ဒိသးဘၣ်ဒိတဟ့ဘၣ်နီၤ, ပတုၤလၢပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်ဒီးဖါထါဂဲၤတဂၤတၢ်ဟီၣ်ဒီး သးကညီၤဝဲယမၤတဘၣ်လၢၤဘၣ်, အိၣ်ဒီးဒီဖိမိၢ်မုၣ်ကမဲ အိၣ်ဒီးဖိတဂၤအံၤလီၤဒီး တဘျီညါဖါထါဂဲၤဘၣ်ကဲထီၣ်ဖိၣ်ဃဲဒ်မၤတဘၣ်လၢၤဘၣ်နီၤ, ဒီးတဝီသးပှၢ်တဲအီၤဒီး ကဲတဝီဖိဃဲန့ၣ်ဒီး တၢ်တဲအီၤတဝီသးပှၢ် အံၤဒ်နကမၤက့ၤယလီၤတဲဝဲဒၣ်, ဒီးပဒိၣ်မုၢ်ပှၢ်တဂၤဒ်သးသမူဒ်လွဲၢ်လံနီၤ ဟးတဒၣ်ပှၤလံ, အဃိန့ၣ် နကဲဒီးတဝီသးပှၢ်ဒ်နကဘၣ်ရဲၣ်ကျဲၤတၢ်တမံၤမံၤဧါနီၤ တၢ်တဲအီၤ ပှၤဖဲဝဲသ့ၣ်တဲသကိးတၢ်အခါနီၤ လၢတဝီဃီလၢဝဲတကပၤန့ၣ် ပှၤကျီပီၢ်ဝဲဘၣ် ဘၣ် ဘၣ် ဝဲန့ၣ်နီၤ ပှၤဘၣ်နီၤတၢ်န့ၣ် ပယီၤတဖှဲးန့ၣ် ဘၣ်ဒီးခးဝဲဒၣ် ဘၣ်ဃးပနၢ်တဒုန့ၣ် န့ၢ်လံဧါဒီးတဲတဘၣ်ဘၣ်နၤဧၢ, တဘျီတဝီသးပှၢ်တဲအီၤ ကနၣ်လၢကျိသီၣ်ယဲဘၣ်ဒီး ပှၤခးပနၢ်တဒုန့ၣ်ချုးလံနၤဧၢနၤနီၤ, အဃိန့ၣ်ဒီး မၤတဘၣ်မၤတပူၤလီၤဒီး ဖိဒိၣ်တံၢ်တဲ အံၤဒီးနမိၢ်ဒီးတၢ်ကဲထီၣ်သးယဲတဖၣ်တံၢ်နၢ်ဂ့ၢ်သ့ၣ်ဒ်မၤတဘၣ်လၢၤက့ဘၣ်တံၢ်တဲ, အဃိန့ၣ်ဒီး တမံၤမံၤဒီး တဝီသးပှၢ်န့ၣ် ဟ့ၣ်ဂံၢ်ဟ့ၣ်ဘါကွံာ်အဖါထါဂဲၤနီၤ, ကဲတံၢ်တဲ ဘၣ်ဃးနမိၢ်လဲၤပူၤကွံာ်လၢဘၣ်ဃးလၢပကမၤဘူၣ်မၤဘါတဂ့ၤဟီနီၤ, တၢ်လဲၤဘူၣ်လဲၤစဲဒုး သးကအမၤခါထီၣ်ဝဲဒၣ် တသ့ဖဲသ့ လၢာ်ဖဲလဲၣ်လၢာ်လီၤဝဲ သးမ့ၢ်ဘၣ်ဝဲဒၣ် မၤဘူၣ်န့ၣ်သးကမၤထီၣ်ဝဲဒၣ်, အဃိန့ၣ် တမံၤမံၤဒီး တၢ်လၢပှၤသ့ကၠူၣ်သ့ကၠီကၠီဒ်န့ၣ်နီၤ ဒီးဝဲဒၣ်ဒီမုၢ်ပှၢ်ဒီဖုပှၢ်သ့ၣ်, အဃိန့ၣ် ပက့ၤကၠီလၢဒူပူၤတဝီပူၤတသ့ဘၣ်, အဃိန့ၣ် ပကပာ်ကၠီပာ်ကၠီဖဲဒဲအံၤ မ့တမ့ၢ်က့ၤကၠီလၢတဝီဃၢၤတစဲးဖိ, အဃိန့ၣ် ပကတ့ထီၣ်အခီဘိမနၤဖိနီၤနီၤ, ပှၤတဲလၢပျးဝဲပှၤဒူဖိတဝီဖိသ့ၣ်တဖၣ်န့ၣ်နီၤ, ပှၤဒူဖိတဝီဖိဃူဃူ ပှၤမၤတၢ်ဖံးတၢ်မၤတၢ်ဃူဃူဖိးဖိလီၤနၤဧၢ, ပှၤတနီၤနီၤလဲၤမၤန့ၢ်တကွံသၣ် မ့ၤဃီၤသၣ် ပနဲအမှ့ဒဲးနီၤနီၤ မၤထီၣ်ဝဲဒၣ် ပှၤဘျီဒ်န့ၣ် လၢတနီၤဆၢန့ၣ် လဲၤကျီဝဲဝဲန့ၣ်နီၤ, ဝဲစ့ၢ်ဖုဒါဒီး ပှၤတနီၤနီၤမၤခီဒီးမၤလၢဖုဒါလီၤ, တၢ်တမ့ၢ်လၢပှၤတၢ်အိၣ်တၢ်ယၢၤတၢ်နၤနီၤ, တအဲၣ်ဒိးဖုဒါန့ၣ်နီၤ ပှၤပနၢ်စ့ၢ်ယၤစ့ၢ် ပှၤတအဲၣ်ဒိးဝဲခီဝံၤလီၤန့ၣ် ပှၤပုၢ်န့ၣ်နီၤ ပှၤဘျီ ပှၤပျဲအီလုၢ်ထံက့ၤဝဲဒၣ် ဖါထါဂဲၤအမိၢ်န့ၣ်နီၤ ပှၤပျဲဟူၣ်တနါခါ ပှၤလူမဲာ်သၣ်လၢဃီထံနီၤ ပျၢ်န့ၣ်အမဲာ်မူမူနီၤနီၤ, တဘျီပှၤပာ်လီၤလၢခီပူၤနၤ ပှၤပာ်လီၤလၢခီပူၤ သနာ်က့သ့ၣ်ဟီၣ်လဲၤလိၤ မၤတဘၣ်မၤတပှၢ်ဖဲတဝီဃၢၤန့ၣ် ပှၤတ့လီၤဒီးတၢ်အိၣ်ဘှံးသးဖျၢၣ်နီၤ တၢ်အိၣ်ဘှံးသးလၢန့ၣ် ပှၤပာ်လီၤဝဲခီန့ၣ် ပှၤတမှံၤတပျီၤခိးဝဲတၢ်ဖဲန့ၣ်တဂၤ တဂၤတဂၤန့ၣ်နီၤ, ပှၤနၤတုၤလၢမုၢ်ဘၣ်လီၤလီၤန့ၣ် ပှၤလဲၤဖံးန့ၢ်ဝဲသီခါတပၤနၤဧၢ, နသီခါတပၤန့ၣ် အိၣ်ဒၣ်ဖဲသဝီဃၢၤန့ၣ်နီၤ, သီခါတပၤန့ၣ်အိၣ်တပၤလီၤ, လၢအိၣ်ကဒီးဝဲဒၣ်အတကၣ်ဖုပှၢ်တဂၤ, သီခါဒီးတကၣ်ဖုပှၢ်တဂၤန့ၣ်နီၤ အဝဲသ့ၣ်သ့ၣ်ခံဂၤဒ်န့ၣ် ကဲဒၣ်ဒီသမူဒီသကိးလီၤလၢညါန့ၣ်နီၤ, အဃိန့ၣ် ဟဲကၤတၢ်ဘီဒ်ဘီဒီးန့ၢ်တၢ်နံၣ် 10 ဘျဲၣ်ဘျဲၣ်အပူၤန့ၣ် ဘၣ်ဒီးတယံာ်တက့ၢ်ဘၣ်နီၤ, န့ၢ်ပှဲၤန့ၢ်ပှဲၤန့ၢ်တဲလီၤတံၢ်ဘၣ် ပခါမၤဆံကလီနီၤတခါန့ၣ် တဘျီဒီး ပတုၤလၢမုၢ်ဟါလီၤ 6 နၣ်ရံၣ်ဘျဲၣ် 7 နၣ်ရံၣ်လီၤန့ၣ် ပှၤလဲၤအိၣ်ကၠိတဝီ ပှၤလဲၤအိၣ်ကၠိဝဲသီခါတပၤန့ၣ်နီၤ, သီခါတပၤန့ၣ်ဟဲလီၤဝဲဒၣ်ဒီးအတကၣ်ဖုပှၢ်, ပှၤကိးဒၣ်ဖုဝါခိၣ် ဖုဝါခိၣ်နီၤ, ဖဲန့ၣ်ကါသးနံၣ်အိၣ် 50 ဘျဲၣ်ဘျဲၣ် အသးနံၣ် ယဲၢ်တွံၤလီၤခံဂၤန့ၣ်, တမီၤဒုန့ၣ် ဖျါဒီး ဖျါဒီးခိၣ်ဒီးဃံဆူၣ်ဝါချဲၣ်အီၤဒီးယဲနီၤ, ပှၤဖုဝါ ပှၤကိးဒၣ်ဖုဝါတဂၤန့ၣ်, တုၤမ့ၢ်အဝဲသ့ၣ်သ့ၣ်ဟဲလီၤတုၤဒီးပှၤသံခီကပၤန့ၣ်နီၤ, ပှၤကွၢ်ဝဲဒၣ် ဖါထါဂဲၤန့ၣ် ကွၢ်သီခါဒီးတကၣ်ဖုပှၢ်ခံဂၤ ပှၤကံၢ်ဃ့ပြးနၤဧၢနီၤ, စးထီၣ်လၢအစုညါခိၣ်န့ၣ်နီၤ, ဒီးအခိၣ်သၣ်ဃံ မ့မ့ၢ်သီခါဒီး ပတဲမးအခိၣ်သၣ်ဃံန့ၣ် အဝဲလူၤကျိဝဲဒၣ်ဧါနီၤ, အခိၣ်သၣ်ဃံလူၤန့ၣ် ပှၢ်ဆဲးလၢအ့ကွဲးဆဲးမနုၤလၢမသ့ၣ်ညါဘၣ်, ပှၢ်ဘၣ်ဒီးတၢ်အူတၢ်ပီဒုးဖးန့ၢ်ယဲနၤဧၢ, ကွၢ်ထီၣ်လၢဖုဝါတဂၤန့ၣ် ပှၢ်ကိးယိၣ်ဘှီကိးကျၢၢ်ခံဂၤဘၣ်ဒီးတၢ်န့ၣ် ကံၢ်ဃ့ပြးအ့ကွဲးလဲၤလဲၤနၤ တဘျီန့ၣ် သီခါအိၣ်တပၤလီၤ မၤတဘၣ်ဘၣ်နီၤ, တဘျီဒီးတၢ်ကဘၣ်လဲၤတၢ်တဝီဃၣ်ဃၢၤသ့ၣ်န့ၣ် ကဘၣ်လဲၤဖးယံာ်ကံညါဒီး, တဘျီဒ်န့ၣ်နီၤ ပှၤသီခါတပၤန့ၣ် ဟီတရၣ်နဲၣ်က့ၤန့ၢ်ဝဲကျဲ နရဲၣ်က့ၤန့ၢ်ထံမး ဝဲမူးမူးနီၢ်နီၢ်ဖဲပှၤ 8 နၣ်ရံၣ်ဘျဲၣ်ဘျဲၣ်တၢ်ဝံၤညါယဲလီၤနၤဧၢ ဃီနီၣ်ရံၣ်ဘျဲၣ်ဘျဲၣ်တၢ်ဝံၤန့ၣ်နီၤ သီခါတပၤန့ၣ်ကွၢ်လီၤဝဲဒၣ်ဖါထါဂဲၤန့ၣ်နီၤ တၢ်ဟီၣ်ဒီးမဲာ်ထံမဲာ်နိဒီးဖိသၣ်လီၤဒီးမၤတဘၣ်နီၤနၤ. တဘျီန့ၣ်န့ၣ် တဝီသးပှၢ်န့ၣ်နီၤ ပကတဲမးတဲဝဲဒၣ် တဝီသးပှၢ်ဝဲလဲၣ် မ့မ့ၢ်ဘၣ်ဃးလၢ အဝဲဒၣ်သီခါန့ၣ်နီၤ ကွၢ်လီၤဝဲဒၣ်သးကညီၤသ့ၣ်မၤတဘၣ်လၢၤဘၣ်. အဃိန့ၣ် ပမ့ၢ်တဲလၢအဖုၣ်န့ၣ်နီၤ မုၢ်ဝါထီၣ်ကဒီးတဂီၤလံနီၤ. မုၢ်ဝါထီၣ်ကဒီးတဂီၤလၢန့ၣ် ပှၤလဲၤဆါမသၣ်က့ၤဝဲဒၣ် မုၢ်အဖါထါဂဲၤအမိၢ်န့ၣ်နီၤ. ပှၤလဲၤဆါမသၣ် ပှၤလဲၤတုၤဝဲတၢ်သွၣ်ခိၣ် ပှၤဒွဲၣ်အူအီၣ်က့ၤဝဲဝံၤဘျီဒုန့ၣ် ပှၤနဲၣ်က့ၤအကျဲ ပှၤဘၣ်န့ၢ်တၢ်မူနီၢ်လီၤ ပှၤဟဲက့ၤလီၤဖဲတဝီသးပှၢ်ဟံၣ်နီၤ ပှၤသ့ဃၢၤစုသ့ဃၢၤခီၣ်လီၤ ပှၤဟဲအိၣ်ဘှံးအိၣ်သါဖဲတဝီသးပှၢ်ဟံၣ်န့ၣ်. တဘျီဒု မ့မ့ၢ်လၢဖုသီခါဒီး အဝဲဒၣ်ဖုဝါခိၣ်န့ၣ် တဲသကိးဒီးတဝီသးပှၢ်န့ၣ်နီၤ ပှၤတၢ်တဲအီၤတကးဖုပှၢ်ဧၢနီၤ မ့ၢ်ဘၣ်ဃးလၢဖိသၣ်ဝဲဒၣ်ဖါထါဂဲၤတဂၤဒ်တၢ်အိၣ်ဒၣ်နံၣ် 10 လီၤ ဖိသၣ်လီၤညါဘီၣ်တလၢတယံၤနၤ. အဃိန့ၣ် အိၣ်လၢဟံၣ်လၢဃီဒီးဘၣ်ဒီးအိၣ်ဝဲတသ့ထဲန့ၣ်ဒီးဘၣ်နီၤ တမံၤတမံၤဂ့ၤဒီး နကမၤယဲလဲၣ် မ့ၢ်နကမၢအိၣ်ဒီးနၤ မ့ၢ်သးကဘၣ်က့ၤကွဲသးဖၠါ တၢ်တဲအီၤ. တဘျီဒု မ့မ့ၢ်တဝီသးပှၢ်တဲအီၤဒီး တၢ်တဲအီၤဖုသီခါ တဲဝဲဒၣ်အံၤဒ်သးမ့ၢ်ဘၣ်တဲဒ်တၢ်သးတၢ်ကမၣ်ယဲလီၤ သးပနၢ်တဒုန့ၣ်ဒီး အတၢ်လဲၤဘျၢၣ်သံဒီးဝဲဒၣ်သးဖိဒိၣ်ခွါဖါထါဂဲၤဒီးအမိၢ်တဒုဂၤန့ၣ် ဃဲဃဲဘၣ်ဒီးနံၣ်မုၢ်နံၤထီၣ်ဘးတဲတဘၣ်ဘၣ်. တၢ်ဒိၣ်မုၢ်ပှၢ်ဒီးကဲဒၣ်ပှၤအဲၣ်ဘူၣ်ထူဘါယွၤယဲလီၤဒီး အဃိသးကဟံးမူဒါ သးကမၤအိၣ်ဒၣ်ဝဲဒီးသး သးကကွၢ်ဖိထီၣ်ဝဲနီၤ သးဖိဒုအိၣ်တဂၤခံဂၤယဲၢ် ဘၣ်ဆၣ်သနာ်က့တဘၣ်နီတမံၤဘၣ်. သးက့ၤထွဲကွၢ်ထွဲဒၣ်ဝဲ မ့ၢ်အိၣ်ဒီးသးဒီးဖံးတၢ်မၤတၢ်သးကသဲၣ်လိနဲၣ်လိအီၤ တဲပှၤတမှံတပျီမ့ၢ်ဟဲဒီးပာ်လီၤထံဖိကီၢ်ဖိဒု ဘၣ်နီတမံၤဘၣ် တၢ်တဲအီၤဖုသီခါ. တဘျီဒု ဖိသီခါလၢဖုဝါခိၣ်က့ၤန့ၣ် ကျဲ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  တဲပိၢ်တဲအယဲၢ်ဘၣ်နီၤနီၤ တၢ်အိၣ်လၢတဝီသးပှၢ်စုပူၤလီၤဒု တဝီသးပှၢ်ကွၢ်ကျဲဘၣ်လီၤ. တဘျီဖုသီခါတပၤန့ၣ်ဒီး အဝဲဒၣ်ဖုဝါခိၣ် အဝဲတကးဖုပှၢ်တပၤန့ၣ် ဟဲက့ၤထီၣ်ဝဲဖဲသီခါဖၠါန့ၣ်နီၤ. ဟဲက့ၤဝဲန့ၣ်နီၤ ပှၤဖဲတၢ်တဟါန့ၣ်အီၤဒ်န့ၣ် ပကတဲမး မ့မ့ၢ်ဖါထါဂဲၤန့ၣ် တဲဝဲတဝီသးပှၢ်န့ၣ်နီၤ တၢ်တဲအီၤတံၤဧၢ မံၤမံၤလၢတၢ်တဟါညါန့ၣ် ဘၣ်ဒီးသးကက့ၤမံဆိဝဲကလၢသးဟံၣ်တပဲာ် တၢ်တဲအီၤ. ဒီးတၢ်တဲအီၤဖိဒိၣ် ဒီးနဟံၣ်န့ၣ် ကခါဒုနမိၢ်တအိၣ်လၢၤဘၣ် တံၤတဲ အဃိတဝီသးပှၢ်ဒီးကွၢ်သးကညီၤ နဟံၣ်ပှၤကူပှၤကညီတအိၣ်နီတဂၤဘၣ် နက့ၤမံဘူးဒီးယီၤတံၤတဲ ပှၤက့ၤမံဘူးအသးတံၤဘၣ်နီတမံၤဝဲလၢ တဲဝဲဒၣ်သးကက့ၤမံ တဲဝဲဒၣ် ခဲဂီၤမးဒီးသးမ့ၢ်ဘၣ်ဟဲအိၣ်လီၤနၤ သးကဟဲအိၣ် တၢ်တဲအီၤ. ဒီးတဝီသးပှၢ်ဒီးတဲပိၢ်တဲအါတသ့ယဲၢ်ဘၣ် တၢ်ဖိဒံဖိသၣ်နာ်က့သ့ၣ် တၢ်ကျၢၤလၢအဲၣ်မိၢ်အဲၣ်ပၢ်မူးမူးနီၢ်နီၢ်လံဒီး အမိၢ်လဲၤပူၤကွံာ်လီၤ ဘၣ်ဒီးပာ်သူၣ်ပာ်သးတသ့ထီၣ်ယဲၢ်ဘၣ်. တဘျီန့ၣ် တဝီသးပှၢ်တဲပိၢ်တဲအါဘၣ်နီၤ တဘျီန့ၣ် ဖါထါဂဲၤန့ၣ် ဟဲက့ၤဝဲလၢဟံၣ်နီၤ ဟဲက့ၤဝဲလၢဟံၣ်န့ၣ် အဝဲဒၣ်ဖီအီၣ်က့ၤမ့ၤတဂၤအီၣ်ဝဲဒီး ဟဲက့ၤထီၣ်ဟံၣ်ပူၤန့ၣ် ပှၤတၢ်ဆိကမိၣ်ဒ်လၢာ်တဘိဘၣ်နီၤ ထံၣ်တမှံက့ၤဖဲအမိၢ်အခီၣ်လီၢ် တၢ်ဟးထီၣ်ဟးလီၤ ဒီးအတၢ်နံၤတၢ်အ့နီၤ ဆ့ၣ်နီၤဘၣ်တနံၤန့ၣ် ဆ့ၣ်နီၤတဲသကိးတၢ်လၢအဖိခွါန့ၣ် အဲၣ်ပှၤဝဲဖိနီၤ ဖါထါဂဲၤန့ၣ်ထံၣ်တမှံယဲၢ်န့ၣ် ပှၤမဲာ်ထံလီၤနီၤ ဘၣ်ပဲာ်ပဲာ်န့ၣ် ဟီၣ်သးတကုာ်မးနီၤ ဟံၣ်ပူၤတဂၤန့ၣ် ဟီၣ်ဝဲတဂၤန့ၣ်နီၤ ပတုၤလၢမုၢ်ဘၣ်လီၤလုၢ်ဆ့ၣ်မၤဆ့ၣ်လီၤအီၣ်မ့ၤအီထံဝံၤလီၤ ပာ်ထီၣ်က့ၤဝဲ မ့ၤဆွံကသူဆွံ ပာ်ထီၣ်က့ၤဖဲဃ့ခိၣ်န့ၣ်နီၤ မုၢ်ဘၣ်လီၤဒွဲၣ်ဒီးပာ်စိခံန့ၣ်တခံဖဲန့ၣ်နီၤ တဘျီဒ်န့ၣ် ပှၤ ဖါထါဂဲၤန့ၣ်က့ၤမံဖဲလီၢ်န့ၣ်နီၤ ကွၢ်လီၤဖဲလီၢ်မံန့ၣ် အမိၢ်လၢညါဒီးတၢ်အဲၣ်ဂၤမူးမူးနီၤခါဘၣ်အိၣ်က့ၤတဂၤလီၤ မၤတဘၣ်လၢၤဘၣ် နဘၣ်ဆိကမိၣ်ဒီးဝဲမိၢ်နီၤ ဆိကမိၣ် ဆိကမိၣ်သးလဲၤတယၢ တယၢတယၢနီၤ တကၠိဖိန့ၣ်လၢလီၢ်ခီလီၢ်န့ၣ် တပနီၣ်ဒိလီၤတဲာ်သးညါကျီဒီး တဘျီဒီးဖါထါဂဲၤန့ၣ်မ့ၢ်တပှၤတၢ်နီၤနီၤ ဖါထါဂဲၤမ့ၢ်တပှၤတၢ်ဘျီဒီး ပှၤအဝဲဂဲၤဆၢထၢၣ်ကွၢ် မရၤလီၤတဝဲ တၢ်အီၣ်မၤဘှ့ၣ်ယုၢ်လၢနီၤ တၢ်တသီၣ်တၢ်တသဲကွၢ်တလီၢ်ခီမ့ၢ်တၢ်လီၤတဲာ် ဆိကမိၣ်ဘၣ်ဒီတဘျီခီကလံၤဟဲတၢ်လီၤတဲာ်ဝဲ ပာ်သူၣ်ပာ်သးဘၣ်နီၤ တဘျီဖီၣ်တလီၢ်ခီမ့ၢ်န့ၣ် က့ၤပာ်တၢ်တလီၢ်ခီလီၢ်နီၤ ဘျီဟဲက့ၤမံဒၣ်နီၤနီၤ ဟဲက့ၤမံ မံမံမံနီၤကတၢ်န့ၣ် ပှၤနီၤ ပကတဲမးလၢဖုၣ်န့ၣ် ဘၣ်လၢဖးဖီမုၢ်တကွၢ်မုၢ်ယဲနီၤ တကၠိဖိန့ၣ် တၢ်ဟဲထီၣ်လၢအဃီလၢန့ၣ် ပြး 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 ပှၤ တၢ်ဟဲထီၣ်ဝဲဃီသးတသးဝံၤတသး တသးဝံၤသးတုၤလၢဟံၣ်ပူၤလီၤ တၢ်ဟဲယီၢ်ဝဲသွဲသီၣ်န့ၣ်နီၤ ကြး ကြး ပှၤ မ့မ့ၢ်လၢဖါထါဂဲၤန့ၣ်နီၤ လၢအတၢ်မံမီၢ်ပူၤန့ၣ်ဒီး ပှၤ လၢခိတကုာ်လၢပျုၤတကုာ်ယဲ တၢ်တဲဝဲဒၣ် ထံၣ်တမှံလၢအမိၢ်န့ၣ်ဟဲက့ၤနီၤ အမိၢ်န့ၣ်ဟဲက့ၤဒီးတနံၤဒ်အံၤနီၤ တၢ်ဟဲက့ၤန့ၣ် ပှၤ တဘျီန့ၣ်န့ၣ် နၢ်ဟူဝဲတၢ်သီၣ်ပြးပြးနၢ်န့ၣ် ဃိထီၣ်လၢခိလီၤ ဝဲနီၢ်သးန့ၣ်နီၤ နီၢ်နီၢ်သးလီၤန့ၣ် မ့ၣ်အူဖးဆါဒီးတၢ်န့ၣ် မ့ၣ်အူတဖျၢၣ်န့ၣ် အတၢ်လီၤပ့ၤစ့လဲၣ် မးတနီၢ်သးလၢၤဘၣ်နီၤ တဘျီဒ်ဝဲကွၢ်တၢ်ဖဲန့ၣ် ဖဲတၢ်ခံးကျါန့ၣ် ဖျါဝဲခံးခံးပီၤပီၤ ခံးခံးပီၤဖျါသူ သူသူ ပှၤဟဲထီၣ်တဂၤန့ၣ် ပှၤဟဲထီၣ်လီၤန့ၣ် အတၢ်ဟးန့ၣ် လီၤဂာ်ဒ်သိးအမိၢ် အဝဲအပိာ်ပာ်တၢ်ဟးထီၣ်ဟးလီၤန့ၣ်နီၤ တၢ်ကီသၣ်ဃံဆူၣ်န့ၣ် တဆူၣ်ထီၣ်ဘၣ်နီၤ တၢ်ရၤလီၤဝဲယဲန့ၣ်နီၤ တၢ်ကူနံၣ်ဒီးတၢ်ဖျါ ကူနံၣ်သီဆ့ကၤဒီးအကွဲးန့ၣ် တၢ်ဖျါဒ်သိးမိၢ်ဆ့ကူဆ့ကၤန့ၣ်နီၤ တဘျီကိးမိၢ် မိၢ် ဘျီဒီးမိၢ်တၢ်န့ၣ် တၢ်တကိးဆၢယံၤဘၣ်နီၤ တကၠိဖိလီၤပှၤ အဝဲပျံၤတၢ်ကယီယီနီၤ ပကတဲမးဖိသၣ်ခဲန့ၣ် ခါနီၢ်ဆံးခါဒီးနီၤ မိၢ်နာ်က့သ့ၣ်ကလၤနာ်က့တၢ်ပျံၤတၢ်သ့လၢပျံၤဝဲဒၣ်ယဲနီၤ မ့မ့ၢ်လၢမိၢ်ကစၢ်နၢ်တကီၢ်ဒီး ဘၣ်ဒီးတပျံၤဝဲယဲဘၣ် တဘျီဝဲအိၣ်ဘၢထီၣ်ခိၣ်န့ၣ်နီၤ အဝဲမံဃဲနီၤ ထိၣ်လီၤမံသးလဲၤလိၤနီၤ တကၠိမ့ၢ်တၢ်ဟဲသီၣ်ပြး ပြး ပြးလီၤတၢ်ဟဲဆ့ၣ်နီၤဖဲကပၤန့ၣ် ဘၣ်ဒီးတၢ်န့ၣ်အမိၢ်နီၢ်ကသ့ၣ် တၢ်သူၣ်အိၣ်သးအိၣ်တလၢၤဖိခွါဒံးက့ဘၣ် တၢ်သူၣ်ကိၢ်သးဂီၤယဲဒီး တၢ်မုၢ်ဒံးထီၣ်ဘးကတၢၢ်နီၤယလၢမၤတဘၣ်ဘၣ် ကနဲအိၣ်မူဒံးခါမးန့ၣ် သူၣ်ကိၢ်သးဂီၤတၢ်ဖိခွါဂီၢ် ဆိကမိၣ်တၢ်လၢခါဆူညါလၢကဟဲန့ၣ် တုၤလၢဝဲသံသတူၢ်ကလာ်ယဲလီၤဒီးပှၤ သူၣ်ယီၤစံးသးယီၤစံးအိၣ်တၢ်ဖိယဲနီၤ တဘျီဒုနီၤ ပှၤ မ့မ့ၢ်လၢဖါထါဂဲၤန့ၣ် အိၣ်ဘၢဒီးခီၣ်လၢယၢ်မူမူနီၤနီၤ တကၠိဖိန့ၣ်နီၤ တၢ်အုၣ်ဒီးယၢ်ဃဲနီၤ တၢ်ဖူလဲၤဝဲခီၣ်နီၤ ပှၤနီၤ တၢ်ဖူလဲၤဒီးခီၣ်န့ၣ် လဲၤမၤချံချံဒ်သိးပှၤကညီသွံၣ်ထံတအိၣ်ဘၣ်ဒီး ပှၤသွံၣ်ကၠိၣ်န့ၣ်သ့နီၤ ပှၤသွံၣ်ကၠိၣ်န့ၣ် ပှၤပှၤစုတပၤန့ၣ် ချံတ့ၢ်နၤနီၤ ပှၤနီၤ တကၠိဖိန့ၣ်နီၤ ဝဲပာ်သးတသ့လၢၤနၤနီၤ ဖါထါဂဲၤန့ၣ် ဂဲၤထၢၣ်စံၣ်တဖိဒီး စံၣ်လီၤလၢကီၢ်လီၤဒီးထိန့ၣ် လဲၤစံၣ်မၤတူၢ်တူၢ်တူၢ်ဝဲဖါတံၢ် ဝဲဖါတံၢ်တဝီသးပှၢ်နီၤ လဲၤကိးဝဲတဝီသးပှၢ်န့ၣ် တၢ်မုၢ်နၤတၢ်ခံးတၢ်ပှၤမံလၢာ်လံဒီး လဲၤထီၣ်စံၣ်ဝဲလၢတဝီသးပှၢ်ဟံၣ်ပူၤန့ၣ် ကျိကျိကျိနီၤ တဝီသးပှၢ်မံအစ့ထီၣ်ဘၣ်ဖၢဒီး ဖီလီၤဖိဒိၣ်ထါဂဲၤဒ်ဒီး တံၤဧၢ ဒီးတဲပြဲၢ်လီၤယၤ တဲပြဲၢ်လီၤယၤ ဒီးတဲပြဲၢ်လီၤနၤဒီးဖဲလဲၣ်ဖိဒိၣ်ဒ်ဒီး ပှၤတမ့ၢ်ဘၣ် တဲဝဲသးမံမံဒီးသးထံၣ်တၢ်ဟဲထီၣ်သူ သူသူန့ၣ် ဒုးဝံအကလၤဒီး သးသူသူ က့မ့ၢ်သးလီၤဃးသးမိၢ်က့ တဲဝဲဒၣ် အတၢ်ဟဲဖီၣ်သးဒ်ပှၤစၢချ့ပံကျါ တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တဝီသးပှၢ်တဲ တၢ်တဲဖိဒိၣ် တၢ်န့ၣ်နမိၢ်အဝံအကလၤလီၤ တၢ်တဲအီၤ အဃိဒီးနမိၢ်န့ၣ်နီၢ်ကသ့ၣ်အံၤန့ၣ် တအဲၣ်ဒိးက့ၤတဘၣ်မၤတဘၣ်ဘၣ် အဃိန့ၣ်ဒၣ်နအိၣ်တီၢ်လၢခံညါဘီၣ်တလၢအဃိဒီး နမိၢ်က့ၤဒုးက့ၤသူၣ်တတိၤသးတတိၤတဘၣ် အဃိန့ၣ် တၢ်သူၣ်ကိၢ်သးဂီၤလၢနဂီၢ်ဒီး အဲၣ်ဂၤဟဲက့ၤ ဟဲ ပကတဲမး အဲၣ်ဒိးဟဲက့ၤကွၢ်အံးထွဲကွၢ်ထွဲနၤက့ တၢ်တဲအီၤ ပှၤတၢ်တဲလိၣ်ပျံၤဘၣ် ပှၤပျံၤဘၣ်မၤဘၣ်နၤ တၢ်လၢတဲပြဲၢ်လီၤကဲလီၤနမၤတဘၣ်နၤ ဖိသၣ်နီၢ်ဆံးလီၤဒီး ပကတဲမးတၢ်ပျံၤတၢ်ဖုးအိၣ်ဝဲန့ၣ်နီၤ တဝီသးပှၢ်တဲကဲ မ့ၢ်န့ၣ်မံလီၤဖါတံၢ်ဖဲ တဘျီန့ၣ် အဝဲမံတ့ၢ်ကဒီးဖဲ ပဝဲဒၣ်ဖါတံၢ်ဖဲန့ၣ်နီၤ ပှၤမုၢ်ဝါထီၣ်လီၤဒီး ပမ့ၢ်တဲလၢဖုၣ်န့ၣ်နီၤ တၢ်ဆၢကတီၢ်န့ၣ်လဲၤတရံးသးတနံၤဘၣ်တနံၤ တလါဘၣ်တလါနၤ ပှၤနၤ မ့မ့ၢ်လၢပကတဲမးဖါထါဂဲၤန့ၣ်နီၤ အိၣ်ဝဲဒၣ်ဒီးတဝီသးပှၢ်န့ၣ် ပှဲၤထီၣ်ဝဲခံနံၣ်နၤနီၤ ကဲထီၣ်ခဲန့ၣ် 12 နံၣ်နီၤ 12 နံၣ်နီၤ ပှၤဖါထါဂဲၤန့ၣ် ပှၤနၢ်လိၤဂ့ၤမးနၤနီၤ ပှၤသူၣ်က့သးပှၢ်မ့ၢ်တဲန့ၣ် မ့ၢ်က့ၣ်ဒီးက့ၣ် ဘျၢဒီးဘျၢ မ့ၢ်သူဒီးသူဝါဒီးဝါလီၤ ပှၤသကိးသမူသကိးနာ်က့သ့ၣ် ပှၤပှၤတဲအ့လံၤ ပှၤတဲဂဲၤလိာ်ကွဲအီၤဆူၣ်မးပှၤတဂၤန့ၣ် ပှၤသူၣ်ဂ့ၤသးဝါဒီးယဲနၤ ဖါထါဂဲၤန့ၣ်နီၤ အိၣ်ဒီးဖဲခံန့ၣ် ပှဲၤထီၣ်ခံနံၣ်လီၤနၤ ပှၤဖါထါဂဲၤန့ၣ်ဆိ တၢ်သးအိၣ်ဒီးတဝီသးပှၢ်ဒီးခံနံၣ်လဲၣ်နၤ သးအိၣ်တမုာ်ဒိၣ်ဒိၣ်လၢနၤဧၢ ဆိကမိၣ်ဆိကမိၣ်အပှၤ ဘၣ်လီၤညီလၢဖၠါဒ်ယဲ ကလဲၤကဲဝဲသဝီဖၠါ ပှၤတဘျီဒီးတဲသကိးတဝီသးပှၢ်န့ၣ်နီၤ ကဲဖါတံၢ်တဲဝဲဒၣ် သးအိၣ်ထီၣ်နၤဒုးပှဲၤဒၣ်ခံနံၣ် သးအိၣ်ယံၤသးတၢ်ကၢၣ်တၢ်ကျူၤလဲၣ် သးဆိကမိၣ်သးသးကလဲၤအိၣ်ညီလၢာ်လၢသီခါဖၠါဒ်တၢ်တဲအီၤ သးကလဲၤကဲညီတဝီဖၠါ ဒီးမ်အဝဲဒၣ် မ့ၢ်တဝီသးပှၢ်တဲအီၤဒီး နလဲၤအိၣ်လၢသီခါဖၠါလဲၤအိၣ်မုာ်အီၤတၢ်တဲအီၤ လဲၤအိၣ်မုာ်တံၤတဲဝဲဒၣ် တဲတၢ်လၢသီခါဖၠါန့ၣ်တဲဝဲဒၣ် ပှၤစံးကါဃ့ရၤမး မ့ၢ်မံနာ်က့ဘၣ်မံလၢဆၢကတီၢ်လီၤ မ့ၢ်အီၣ်နာ်က့အီၣ်လၢစံးကါလီၤ မ့ၢ်ဘၣ်လဲၤဟးက့ၤနာ်က့ နဟးကြီလၢတၢ်လီၢ်လၢယံၤတသ့ဘၣ် တုၤလၢနအိၣ်သီခါဖၠါလီၤန့ၣ် ဖၠါတၢ်န့ၣ်ကဲဒၣ်နမူဒါလီၤ တၢ်တဲအီၤ နကဘၣ်ကနၣ်သီခါကလုၢ် နမၤန့ၢ်ဧါတၢ်တဲအီၤတံၤတဲ ပှၤနီၤတၢ်တဲအီၤ မၤန့ၢ်ဧါတံၤတဲဘၣ်နီတမံၤဘၣ် သးဘၣ်သးလဲၤအိၣ်ဝဲတၢ်တဲအီၤ မ့ၢ်ဘၣ်သးလဲၤအိၣ်ဒီးတၢ်ဂ့ၢ်ကီတအိၣ်ဘၣ် တံၤကျဲးစၢးနၤ ကဲ ဖၠါတံၤခံဒံး တဘျီတဝီသးပှၢ်န့ၣ် ကွဲးထီၣ်ဝဲဖါထါဂဲၤန့ၣ်နီၤ အဝဲခံဂၤန့ၣ်လဲၤထီၣ်န့ၣ် ဒီဖိဒိၣ်ဖါတံၢ်ခံဂၤန့ၣ် လဲၤထီၣ် လဲၤထီၣ်လဲၤထီၣ်တုၤဝဲဖဲဖၠါလီၤဒီး တဝီသးပှၢ်န့ၣ် လဲၤဆ့ၣ်နီၤတဲသကိးတၢ်လၢသီခါပှၢ်ဖဲန့ၣ်တပၤန့ၣ်နီၤ ဆ့ၣ်နီၤတဲသကိးသီခါပှၢ်ဖဲန့ၣ် တၢ်ဂ့ၢ်တၢ်ကျိၤဝံၤလီၤ သီခါတဲ တၢ်ဂ့ၢ်ကီတအိၣ်ဘၣ် အဃိန့ၣ်ဒီး မ့ၢ်ဘၣ်သးဟဲအိၣ်ဒီးသးဟဲအိၣ်သ့ တဘၣ်နီတမံၤဘၣ်နီၤ တဝီသးပှၢ်န့ၣ်တဲသကိးဝဲတၢ်ဒီး ဖုသီခါန့ၣ် နံၤနူနံၤနူနံၤဝံၤလီၤ တဝီသးပှၢ်န့ၣ် အးလီၤဝဲဒၣ် ဖါထါဂဲၤလၢသီခါစုပူၤဝံၤလီၤန့ၣ် တဝီသးပှၢ်န့ၣ်ဟဲက့ၤန့ၣ်နီၤ တချုးဟဲက့ၤဝဲန့ၣ်နီၤ တဝီသးပှၢ်တဲအီၤ ဖိဒိၣ်ဖါထါဂဲၤဧၢ နအိၣ်လၢသီခါ နအိၣ်လၢဖုဝါဒီး မၤနၢ်မ့ၢ်လိၤတံၤတဲ အဃိန့ၣ် နအိၣ်လၢပှၤကၠီၤပှၤကျါယဲမၤမ့ၢ်မုာ်နီၤ ဒီးတံၤတဘၣ်နီတမံၤဘၣ်နီၤ တၢ်သ့ၣ်ညါပာ်ကဲအိၣ်မုာ်နီၤ တဘျီတဝီသးပှၢ်န့ၣ်က့ၤလီၤနီၤ တဝီသးပှၢ်က့ၤလီၤဘျီဒ်နီၤ ပှၤဖါထါဂဲၤန့ၣ် အိၣ်ဒီးဖုသီခါနီၤ ပှၢ်ပၢတုၤလၢမုၢ်ဘၣ်လီၤဘျီန့ၣ် ပှၢ်လီၤဘဲဒ်နီၤ တၢ်ပှၤအိၣ်တၢ်လၢဖၠါမုၢ်န့ၣ် ပှၤအီၣ်မ့ၤန့ၣ် သီခါန့ၣ်အီၣ်မ့ၤဝဲတနံၤဒီးခံဘျီလီၤနီၤ သီခါလၢအဝဲငါပာ်ဝဲဒၣ်စဲးဘၣ်သံလၢကၠီမုၢ်ဒ် အဝဲဒိၣ်တနီၤနီၤမးအီၣ်မ့ၤတနံၤတဘျီမးအိၣ်ဒံးနီၤ ပၢဆိန့ၣ်နီၤ ပှၢ်ဝဲလဲၤသီခါပှၢ်လီၤ တၢ်တဲပှၢ်မ့ၢ်ဖုသီခါ တဲဝဲဒၣ် ပှၢ်သးလီၤဘဲတၢ်လဲၣ် နသးဘၣ်သးအိၣ်လၢမ့ၤနီၤ သီခါကွၢ်ဒီးတၢ်ညါဘီၣ်မ့ၤ မ့ၢ်တအိၣ်လၢဖၠါဝဲတၢ်တဒူၣ်အမ့ၤဒူၣ်အထံအီၤဒီး ပှၢ်ကွၢ်တပ့ၢ်ယံၤဘၣ်နီၤ တၢ်သီခါတဲအီၤဒီး တၢ်တဲအီၤ ကဲတကးဖိနီၤနီၤ ကၠီသးဖိ တဝီဖၠါ အဃိန့ၣ်ဝဲဒီးပအိၣ်လၢဖၠါဒီး ပအီၣ်မ့ၤတနံၤခံဘျီလီၤ မုၢ်ဟါလီၤဒီး ပတအီၣ်မ့ၤလၢၤဘၣ် ဘၣ်ဆၣ်သနာ်က့ နမ့ၢ်သၣ်ဝံၤတဘၢဘၢန့ၣ် နလဲၤလၢဖုဝါန့ၣ်နီၤ လဲၤဃ့အီၣ်ကၠီတကး မ့ၢ်ထံချီ လဲၤအီၣ်သကိး လဲၤတဲသကိးတၢ်ဒီးလၢန့ၣ်တၢ်တဲအီၤ နမ့ၢ်ဘၣ်သးမံဒီး နမံဒီးဖုဃ့သ့သ့လီၤ မ့တမ့ၢ်လဲၤမံဒီးဖုဝါန့ၣ်သ့သ့လီၤ တၢ်တဲဘၣ်နီတမံၤဘၣ် ဖုဝါန့ၣ်မံတၢ်သရီလီၤဆီဆီတဖျၢၣ် န့ၣ် ကန့ၣ်မ့ၢ်ဖဲန့ၣ်လူၤဆ့မၤဆ့လံဒီး တဘျီန့ၣ်ဖါထါဂဲၤန့ၣ်လဲၤ လဲၤလဲၤလဲၤတုၤဝဲသရီဖဲန့ၣ်တဖျၢၣ်ခီၣ်ထၢၣ်ကိး ဝဲဖု ဝဲဖု ဖုဝါန့ၣ်ဘၣ်ဆ့ၣ်နီၤအီထံချီဃဲဃဲဃဲဒီး ဘၣ်လီၤဖုလံဒ်ဒီး ဖုတဲ ကဲကဲ ဟဲထီၣ်ဟဲထီၣ်လၢတီတီ, ပှၤဖါတၢ်ဂဲၤန့ၣ်လဲၤထီၣ်န့ၣ် ဖါတၢ်ဂဲၤန့ၣ်လဲၤထီၣ်လၢဘၣ်လီၤဖုတဲ ဘၣ်မ့ၢ်မ့ၢ်အီၤ, တမ့ၢ်ဘၣ်ဖု တဲဝဲဒၣ်မ့ၢ်ပှၤယသးဝံၤသးလဲၣ်နီၤ ဘၣ်သးအီၣ်မ့ၤလၢမ့ၤဖိထံဖိနၤ ဘၣ်ဆၣ်သနာ်က့ဒီး သးလဲၤတဲပၠးသီခါဝံၤလံနီၤ မ့ၤဖိထံဖိဒုးတအိၣ်လၢၤဘၣ်, ပှၤတအီၣ်ဘၣ်မုၢ်ဟါလီၤ ဘၣ်ဆၣ်သနာ်က့ဒီး ပှၤမ့ၢ်နကၢ်တကၢ်ထါတညံး မ့ၢ်တၢ်အီၣ်တၢ်အိၣ်တကဲးကဲး မ့ၢ်ယဲယဲတၢ်တဲအီၤဖု, ဒီးအိၣ်မ့ၢ်တၢ်တဲအီၤဖုလံ ဘၣ်နီတမံၤဝဲလဲၣ် တၢ်တဲအီၤတၢ်လံၤဖိ, တၢ်ဖုတၢ်တဲအိၣ်ဒီဒူၣ်အကၢ်တကၢ်နီၢ်ကွဲးအ့ၣ်ဧါ, ကၠီပျ့လံအတၢ်အိၣ်ယဲ, ထုးထီၣ်လီၤဒီးအီၣ်သကိးဝဲဒီဖုလံၤခံဂၤန့ၣ်နီၤ ဆ့ၣ်နီၤတဲသကိးတၢ်နံၤနူၤ နံၤနူၤနံၤနူၤနီၤနီၤ ပှၤ ပမ့ၢ်တဲအီၤဒ်န့ၣ် ပကတဲညီလၢအဖုၣ်လီၤနီၤနီၤ, ပှၤ ပကတဲမးဖဲ ပကတဲမးဖါထါဂဲၤန့ၣ် အိၣ်ဝဲဖဲသီခါဖၠၣ်န့ၣ်နီၤ တနံၤဘၣ်တနံၤ တနံၤဘၣ်တနံၤနီၤ, အိၣ်ဝဲပှဲၤထီၣ်ဝဲအနံၣ်န့ၣ် 20 နီၤနီၤ, ပှၤ အနံၣ် 20 တဘျီညါန့ၣ်နီၤ ဖါထါဂဲၤဒ်ဒိၣ်တုာ်ခိၣ်ပှဲၤလံနီၤနီၤ, ပှၤလၢညါ 20 ဒ်ပှၤပာ်လၢပှၤဒိၣ်တုာ်ခိၣ်ပှဲၤလံ ပှၤဒိၣ်ပိာ်ခွါဒ်ဘၣ်ဒုဘၣ်ဒ့နီၤ ပှၤကိာ်ဘိန့ၣ် ဘီထီၣ်န့ၢ်မးယလီၤနီၤနီၤ, ပှၤဖျါညါဒီးဒုၣ်ဒီးဒ့ထီထီမီမီဖးဒိၣ်ဖးထီ, ပှၤမ့ၢ်ခိၣ်သၣ်ဃံဆူၣ်န့ၣ် ဖးထီဘိပၠးတဘိ ပှၤကညီလၢညါတနီၤနီၤဝဲ ကဲဒီးခိၣ်သၣ်ဃံဆူၣ်ထီဒံးဧါ ပိာ်ခွါနာ်က့သ့ၣ်ဂ့ၤန့ၣ်, ဘီဒီးဖဲခိၣ်ဘိလိၤန့ၣ်ဘိနီၤ, ပှၤဒိၣ်ပိာ်ခွါဒ်ပာ်ဖးန့ၢ်ယလီၤနီၤနီၤ, ပှၤတဘျီန့ၣ် တၢ်တနံၤနီၤဒ်န့ၣ် ပကတဲမးဖုဝါခိၣ်န့ၣ်နီၤ မၤဝဲတကွံပျိၢ်ဝဲန့ၣ် ခံခိၣ်သၢခိၣ်ယဲနီၤ တကွံထူၣ်န့ၣ်နီၤ, ကဲတၢ်တဲအီၤ မ့ၢ်ဘၣ်ဃးလၢဖဲလီၢ်ခံတကုာ်န့ၣ် အဝဲသ့ၣ်မၤအီၣ်လၢဃုာ်တစဲးဖိ တၢ်သူၣ်တၢ်ဖျးတစဲးဖိတမှဲးဖိနီၤနီၤ, တဘျီဒ်န့ၣ် ဖုဝါခိၣ်န့ၣ်တဲဝဲဒၣ်ဖါထါဂဲၤန့ၣ်နီၤ တၢ်တဲအီၤတၢ်လံၤဖိဧၢ, အအံၤနကၠီထီၣ်တကွံခံထူၣ်သၢထူၣ်ဖုတဲ နလဲၤသူၣ်လီၤက့ၤလၢဖၠၣ်ခံလီၤတကပၤန့ၣ်နီၤ, အဃိန့ၣ် ဆၢကတီၢ်မ့ၢ်တုၤဒ်နအီၣ်ဘၣ်သၣ်လီၤ, ဘၣ်မနုၤပအိၣ်ဖဲဖၠၣ်နာ်က့သ့ၣ်ဒ်ပတအိၣ်ကလီဘၣ်, ဘၣ်ဃးတၢ်သူၣ်တၢ်ဖျးသ့ၣ်မ့ၢ်ဂ့ၤနီၤ, ဘၣ်ဃးလၢတၢ်သူတၢ်သၣ်သ့ၣ်မ့ၢ်ဂ့ၤနီၤ ပသူၣ်ပာ်လီၤ ဒ်သိးလၢပှၤတမှံၤတပျီၤမ့ၢ်ဟဲ ပှၤဒူပတီၢ်ဖိမ့ၢ်ဘၣ်သးအီၣ်ဒီးအီၣ်ဒၣ်န့ၣ်, ပှၤတဘျီဒ်န့ၣ် မ့ၢ်ဘၣ်ဃးလၢဖုဝါခိၣ်န့ၣ် ဘၣ်ဃးလၢဘျၣ်စါတကပၤဒီး ဘျၣ်မ့ၢ်ချုးမ့ၢ်ဒၣ်ဘျၣ်ပာ်မးမးလီၤ, ဘၣ်ဃးလၢထ့ဝဲဒၣ်ကုဧါ, ထ့ဝဲဒၣ်ဃ့ဧါနီၤနီၤ, ထံနာ်က့သ့ၣ် တမ့ၢ်လၢပာ်ဆါဝဲဒၣ်တမ့ၢ်ဘၣ်, မၤဒၣ်လၢကဟ့ၣ်ဒုးပှၤဒူဖိတဝၢလီၢ်ကီဝဲသ့ၣ်တဖၣ်န့ၣ်လီၤနီၤနီၤ. ပှၤတဘျီဒီး ဖါထါဂဲၤန့ၣ် တဲပိၢ်တဲအါဘၣ်နီၤ, ကၠီထီၣ်လၢပီတူဘိတဘိ, ပီတူတဘ့ၣ်ဒီးအဝဲဒၣ်တကွံခဲန့ၣ် သၢခိၣ်လွံၢ်ခိၣ်န့ၣ် အဝဲလဲၤယီၤဝဲလၢအဃုာ်ခံလီၤတကပၤန့ၣ်နီၤ. ပှၤနီၤ တဘျီန့ၣ် ဖုသီခါန့ၣ်နီၤ ကွၢ်ဃီၤဒၣ်ဃဲ ဃဲဃဲဃဲနီၤ, ပှၤဝဲဖိသၣ်ဝဲဖိသၣ်နၢ်လိၤနီၤနီၤ. တဘျီဒ်န့ၣ် ကိးထံၣ်ဝဲဒၣ်ဖုဝါန့ၣ်နီၤ, သုသ့ၣ်ဘၣ်ဃးဖုဝါတပၤန့ၣ် သီခါတပၤန့ၣ် ကိးထံၣ်သးလံနီၤ, ဆ့ၣ်နီၤတဲသကိးတၢ်မုၢ်ထူၣ်ခါန့ၣ်နီၤ, ပတဲမး မုၢ်ထူၣ်ခါလီၤန့ၣ် အဝဲဆ့ၣ်နီၤတဲသကိးတၢ်ဘှဲဘှဲအီၣ်ပၠးထံချီန့ၣ်နီၤ. ပှၤနီၤ တဘျီဒီး ဖုသီခါန့ၣ် ကွၢ်ဝဲလီၤတဲဝဲဒၣ်ဖုဝါန့ၣ်နီၤ, ပှၤတမ့ၢ်ဘၣ်တကးဖုပှၢ်ဧၢ တဲဝဲဒၣ်, ဘၣ်ဃးဒီးလၢဖါထါဂဲၤတဂၤ မ့ၢ်နဆိကမိၣ်အဂ့ၢ်အကျိၤမၤသးယလဲၣ်နီၤ. မ့ၢ်ဘၣ်ဃးတၢ်လံၤဖိတၢ်ဒီး ပှၤတၢ်သ့ၣ်ညါပာ်ကဲအိၣ်လီၤနၤဧၢနီၤ, ပှၤဂၤ ဘၣ်ဃးသရၣ်သမါ ဘၣ်ဃးလၢသူၣ်က့သးပှၢ်တဲနာ်က့သ့ၣ်ဂ့ၤန့ၣ် ပှၤဝဲပှၤနၢ်လိၤလီၤ. ကဲထီၣ်ပှၤကညီတၢ်သူၣ်ကညီၤသးကညီၤအိၣ်လီၤ နကွၢ်ဃဲဃဲန့ၣ်. အဃိန့ၣ်တဘျီတခီၣ်န့ၣ် သးထံၣ်ယဲ ပှၤဒူဖိတဝီဖိမ့ၢ်လိၣ်အတၢ်မၤစၢၤတဘျီတခီၣ်န့ၣ် အဝဲလဲၤလီၤမၤစၢၤဝဲမုၢ်မုၢ်နီၢ်နီၢ်လီၤနၤဧၢနီၤ. သးကတဲအီၤတဲဝဲ သးထံၣ်သးထံၣ်ယဲန့ၣ်လီၤ. အဃိန့ၣ် ဖိသၣ်ဒီးကဘၣ်မ့ၢ်ဒၣ်ပှၤကညီတဂၤလၢ ပကတဲမးအိၣ်ဒီးတၢ်အဲၣ်တၢ်ကွံ. အဃိန့ၣ်ဒ်န့ၣ် နနၤလၢသးခံဂၤဒီး ပညါပှၢ်တၢ်ဖးဒိၣ်လံနီၤ, ပတၢ် 60 ဘျဲၣ်ဘျဲၣ်လံဒီး ပညါပှၢ်တၢ်ဖးဒိၣ်လံ. အဃိဒီး ပမ့ၢ်အိၣ်ယံာ်ယံာ် ပခိၣ်မ့ၢ်လီၤဘၢဒုန့ၣ် ကကဲထီၣ်တၢ်ကလီကလီလီၤ. အဃိတၢ်သ့တၢ်ဘၣ်လၢကသံၣ်ကပၢ်တအိၣ်ပှၤသ့ၣ်တဖၣ်န့ၣ်မ့ၢ် နဆဲးနဝါနီၢ် အဝဲဒၣ် ပဖုလံၤ အဝဲဒၣ်ဖါထါဂဲၤတဂၤကသ့ဧါတၢ်တဲအီၤ. အဝဲဆိကမိၣ်ဃဲဃဲတၢ်ဘၣ်ကပ့ၢ်ဧါနီၤ တၢ်တဲအီၤဖုသီခါ. အပ့ၢ်လီၤ တၢ်တဲအီၤ မ့တမ့ၢ်ပမ့ၢ်သံသံကလီလီလီၤဒီး အဃိန့ၣ် ပဒူပတဝီပူၤသ့ၣ်မတၤဒီး မ့ၢ်အိၣ်ဒၣ်လၢပှၤ လီၤဆီကဲတဂၤဒီး ပကတဲမးကဟုကယာ်ဝဲဒၣ်ပှၤဒူဖိတဝီပူၤကန့ၢ်တစဲးဖိနၤ. ကနၣ်ထံၣ်ဒီးဃဲဃဲ အမ့ၢ်ဒီးယဲနၤနီၤနီၤ. အဃိန့ၣ် ကသံၣ်ကပၢ်ဒုးအိၣ်ဒီဒူၣ်ညါယဲနၤ. ပှၤ အဃိန့ၣ်ဒီး မ့ၢ်အိၣ်မ့ၢ်သံသံကလီလီနၤဧၢနီၤ တဲသကိးတၢ်နံၤနူနံၤနူဝဲဒၣ် ပှၤတုၤလၢမုၢ်ဘၣ်လီၤဖဲန့ၣ် 3 နၣ်ရံၣ်လီၤဒီး ဖါထါဂဲၤန့ၣ်ဟဲက့ၤလံနၤ. ဟဲက့ၤအီၣ်လုၢ်ထံလုၢ်နိသ့ၣ်ခီၣ်စုသ့ၣ်ခီၣ်ခီၣ်လီၤ လဲၤထီၣ်မၤန့ၢ်သီခါထံချီဒိလီၤပာ်မၤဝဲမုၢ်မုၢ်နီၢ်နီၢ်နၤ. တဘျီဒီးသီခါဒီး အဝဲဒၣ် ဖါထါဂဲၤန့ၣ်နီၤ သီခါဒီးဖါထါဂဲၤလၢ သီခါဒီးအဝဲဒၣ်ဖုဝါန့ၣ်နီၤ ကိးထံၣ်ဝဲဒၣ်ဖါထါဂဲၤနီၤ ဖါထါဂဲၤလဲၤထီၣ်ဝဲန့ၣ် ဖါထါဂဲၤလဲၤလီၤန့ၣ်နီၤ တဘျီန့ၣ်ဖုဝါတဲအီၤ ကဲဖုလံၤ ဖါထါဂဲၤ နဲဒၣ်ဒ်နဒိၣ်တုာ်ခိၣ်ပှဲၤလံ ဖုတဲနအိၣ်ဒီးဖုဒုးတဘျုးနံၣ်လံနၤနီၤ. အဃိန့ၣ် ပခံဂၤဒီးသီခါဖးပှၢ်ဒီး သးဒုးနီၤ အဃိန့ၣ် ပကွၢ်နၤဒ်ပဘၣ်သူၣ်ဘၣ်သးဒိၣ်မး. အဃိန့ၣ် ပကအဲၣ်ဒိးဟ့ၣ်နၤကသံၣ်ကပၢ်လၢကဆဲးနၤကသံၣ်ကပၢ်မ့ၢ်န ကးယၤမ့ၢ်နသူၣ်အိၣ်သးအိၣ်ယၤတၢ်တဲအီၤဖုလံၤ. ပှၢ်နၤဖုတဲဝဲဒၣ် ဘၣ်ကပ့ၢ်ဧါနၤ ပှၢ်ဆဲးလၢကသံၣ်ဒုးကျၢၤပၠးလဲၣ်နၤ ခုအဝဲတမၤတၢ်မၤဒုးဝံၤတၢ်တဲဝဲဒၣ် ဆဲးဘူၣ်ပၠးလဲၣ်နၤ. အလၤနၤ ဆဲးတဘူၣ်ဘၣ်ဒီးကလဲၣ် ဖုတဲဝဲဒၣ် တၢ်လၢကသံၣ်သ့ၣ်တဖၣ်န့ၣ်နီၤ ကဲဒၣ်မ့ၢ်ဘၣ်တဲတၢ်ကတိၤလၢာ်န့ၣ် ကဲဒၣ်ကသံၣ်ပံကသံၣ်ကျၢၤနီၤ. အဃိန့ၣ် ဖုနာ်ကသ့ၣ်တဟဲဟ့ၣ်ဝဲညီကကြီဘၣ် တ တဆဲးန့ၢ်ပှၤကညီကျိာ်ကျိာ်ဘၣ်တဲဝဲဒၣ်. ဘၣ်ဃးလၢကသံၣ်ပံကသံၣ်ကျၢၤသ့ၣ်တဖၣ်န့ၣ် နဆဲးမ့ၢ်ဝံၤန့ၣ် ဘၣ်ဃးလၢပယီၤသ့ၣ်မတၤ ကျိချံကျိသၣ်သ့ၣ်မတၤ, ဘၣ်ဃးလၢအဃဲၤကွၢ်သ့ၣ်မတၤ ဒီကနၣ်အံၤမနုၤကနၣ်အံၤသ့ၣ်တဖၣ်န့ၣ် မၤတန့ၢ်ဘၣ်ဖုတဲ. အဃိန့ၣ် နတလိၣ်ပျံၤဘၣ်တၢ်သ့ၣ်တဖၣ်န့ၣ်. အဃိန့ၣ် ပဟ့ၣ်နၤလၢကသံၣ်ဒီး ပအဲၣ်ဒိးပမုၢ်လၢ်တၢ်လၢခဲဆူမဲာ်ညါဒီး နကဟုကယာ်ဝဲဒၣ်ပှၤဒူဖိတဝီဖိ တၢ်တဲအီၤ. ပှၤဝဲဆိကမိၣ်ဒီးသူၣ်ဃၢသးဃၢမ့ၢ်ဘၣ်ဆဲးဧါ တဆဲးဘၣ်နီၤနီၤ. တဘျီန့ၣ်ဖုသီခါန့ၣ်တဲကဒီးန့ၣ် တၢ်တဲအီၤ, ဖါတၢ်ဂဲၤဧၢနီၤ ဖုတဲ, အံၤဒ်ဝဲဒၣ်ပခံဂၤအံၤဒုး ဖုသီခါဒီးဝဲဒၣ် ဖုဝါဒုးသးပှၢ်ထီၣ်ဖးဒိၣ်လံ တၢ်တဲအီၤ. အဃိန့ၣ် ပခိၣ်လီၤဘၢဒုးကလီၤဘၢစ့စ့မီၢ်ဒုးပတဲတသ့ဘၣ်. အဃိဒီးခါဆူမဲာ်ညါန့ၣ် ဖၠၣ်သ့ၣ်တဖၣ်အံၤဒီး ပကဘၣ်အးလီၤနစုပူၤလီၤ. ပခိၣ်မ့ၢ်လီၤဘၢဒီး နကဘၣ်အံးထွဲကွၢ်ထွဲက့ၤအီၤ, နကၤတၢ်ဘီမ့ၢ်မုာ်ဒီးနကၤသ့သ့, နဘၣ်သးပၢတၢ်ဖဲဖၠၣ်ဟီၣ်ကဝီၤသ့ၣ် နပၢသ့လီၤ တၢ်တဲအီၤ. ဘၣ်မနုၤနမ့ၢ်ဆဲးကသံၣ်ကပၢ်သ့ၣ်တဖၣ်န့ၣ် ခါဆူမဲာ်ညါန့ၣ် ကကဲဘျုးကဲဂီၤလၢနဂီၢ်ဒီဒူၣ်ဒီထၢ နကမၤစၢၤဝဲဒၣ်ပှၤဒူဖိတဝီဖိန့ၣ်. တၢ်ဝဲဆိကမိၣ်ဃၣ်ဃၣ် အၢ တၢ်ဖုမ့ၢ် မ့ၢ်ဘၣ်ဆဲးဒီးဆဲးတထံၣ်နၤ. ကဲ တဘျီန့ၣ်နီၤ မ့ၢ်ဖုဝါန့ၣ် တၢ်တဲအီၤဖုလံဧၢ, အဃိန့ၣ် ပကဆဲးလၢဘၣ်ဃးလၢလါပှဲၤတနံၤန့ၣ် လၢဖးဖီမုၢ်န့ၣ် လါပှဲၤတနံၤန့ၣ် ပဖုကဆဲးန့ၣ်နၤ. ဘၣ်ဆၣ်သနာ်က့န့ၣ် နဖုကတဲပာ်နၤခါအံၤ, တၢ်လၢဆဲးကသံၣ်ကပၢ်ခါအံၤန့ၣ် တမ့ၢ်တၢ်လၢညီညီဘၣ်, နကဘၣ်ဒုၣ်ဒွၣ်ထုတၢ်, နဖုန့ၣ်တဲပျးအီၤဘၣ်ဃးလၢဝဲနံၣ်ပီးဘိဖးလၢ်, ဘၣ်ဃးလၢတၢ်မူၤတၢ်ဘှီးလၢအီၣ်သ့းအီၣ်မ့ၤ တၢ်ထံသ့ၣ်မတၤန့ၣ် တဘၣ်လၢအီၣ်ကြီဘၣ်ဖုတဲ. နမ့ၢ်အီၣ်ဒီးဝဲဂဲၤနၤဖးန့ၣ်လီၤ, တၢ်တဲအီၤ နထံသူၣ်ထံသးတန့ၢ်ဘၣ် တၢ်တဲအီၤ. တဲပျးဝဲတတီၤဘၣ်တတီၤ တီၤဘၣ်တတီၤ အၢ ဘၣ်နီတမံၤဝဲလၢဖုဒုဒၣ် ပတသ့ပၢသ့သးကထံဝဲသးသးထံ တၢ်တဲအီၤ. ပှၤတဘျီန့ၣ် တဲသကိးတၢ်သီခါဒီးဖုဝါဝံၤလီၤဒီး ဖါထါဂဲၤန့ၣ် လဲၤဖံးလဲၤမၤဒီး တၢ်ဖံးတၢ်မၤအိၣ်နီၤ, မ့ၢ်ထိးလီၤဖၠၣ်ပူၤ မ့ၢ်ခွဲးပျီဖၠၣ်ဖးလၢ်ကွၢ်ဝဲ, တၢ်ဖံးတၢ်မၤအိၣ်သ့န့ၣ် မၤခဲလၢာ် ပှၤတဘၣ်လိၣ်မၢလၢၤဘၣ်နၤ. အဃိန့ၣ် တၢ်ဆၢကတီၢ်လဲၤကတြဲၤသးတသီဘၣ်တသီ တသီဘၣ်တသီလီၤန့ၣ် ပှၤပမ့ၢ်တဲလၢဖုန့ၣ် ပာ်လီၤလၢလါပှဲၤတနံၤနၤ. လါပှဲၤတနံၤန့ၣ် ပှၤဒူဖိတဝီဖိဂီၤခီနၤ ဟဲဆှၢမ့ၤခိၣ်ထံခိၣ်နၤ ဝဲတၢ်အီၣ်တၢ်အီဒီးဒူၣ်ဒီထၢနၤ, ပှၤဒူဖိတဝီဖိန့ၣ် ပှၤဘၣ်ဘၣ်သီခါ ပှၤမၤတၢ်မူမူနီၢ်နီၢ်နီၤနၤ. တုၤလၢမုၢ်ဘၣ်လီၤလီၤန့ၣ် ပှၤဒူဖိတဝီဖိတနီၤနီၤဒ်က့ၤလံနၤ. အဃိန့ၣ် တနီၤနီၤဆ့ၣ်နီၤတဲသကိးဒီးတဝီသးပှၢ်န့ၣ်နီၤ, တဝီသးပှၢ်ဒီးဝဲဒၣ်ဖုသီခါန့ၣ်နီၤ, မ့မ့ၢ်လၢဖုဝါခိၣ်န့ၣ် ပှၤကတဲာ်ကတီၤဘၣ်တၢ်လံနၤနၤ. ကတဲာ်ကတီၤမ့ၢ်တကွံသၣ် မ့ၢ်ဃီသၣ် မွ့ဒံးဧါနီၤနီၤ, ကတဲာ်ကတီၤဘၣ်တၢ်ဖိတၢ်လံၤလံ တၢ်တနၤညါအံၤဒီး လါမ့ၢ်ဆဲးခိၣ်ထံဖဲခိၣ်တဒိပှၢ်ဒီး ဘၣ်နီၤ စးထီၣ်တၢ်ရဲၣ်တၢ်ကျဲၤသ့လီၤနီၤနီၤ. ပှၤတကၠိဖိန့ၣ် ဖုဝါန့ၣ် ကတဲာ်ကတီၤတၢ်ဖိတၢ်လံၤ ဖုဝါန့ၣ် ဝဲလဲၤအိၣ်တကၠိနၤနၤ, လဲၤဖဲလဲၣ်လဲၤဖျီသ့ၣ်ညါဘၣ် ကၠီလီၤတၢ်ဖးထီခါဘိၣ်ပၠးတၢ်က့ညါမူမူနီၤနီၤ, လဲၤဖဲလဲၣ်လဲၤဖျီ ပှၤတယာ်တဘၣ်ဘၣ်နၤ. လဲၤဝဲလီၤမၢ်တကၠိဖိလီၤဒီး ဝဲဟဲက့ၤဒီးနၤနီၤ, ဟဲက့ၤဒီးလီၤဒီး အိၣ် ပမ့ၢ်တဲလၢဖုန့ၣ် ပှၤမုၢ်ဟးထီၣ်ယီၤထီၣ် 8 နၣ်ရံၣ်ဘျီဒီး ပှၤဒူဖိတဝီဖိတဝီသးပှၢ်ဒီးက့ၤမံဝဲလၢဟံၣ်ဃီန့ၣ်နီၤ. ဝါ တဘျီန့ၣ် ဖုဝါန့ၣ် ကိးဒၣ်ကဲဖုလံ တၢ်လံၤဖိ ဟဲလၢဖုအိၣ်ကၠိဖိဝဲ, ဖါထါဂဲၤန့ၣ်လဲၤဒီးဘၣ်လီၤဖု, ကဲ တၢ်တနၤညါဒီး နၣ်ရံၣ်ဆၢကတီၢ်တုၤလံဖုတဲ, အဃိန့ၣ် နကဘၣ်ဝဲဒၣ် ready ဘၣ်နသး ခီလီၤဘၣ်တၢ်ခိၣ်မူမူနီၢ်နီၢ်ဒီးတဲဧါ. အၢ န့ၣ် ပှၤတဘျီန့ၣ် ပှၤလါကပီၤလီၤလံနၤ အဝဲသ့ၣ်ခဲန့ၣ် ခီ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 နၤ ပှၤတကၠိဖိန့ၣ် ဖုဝါခိၣ်န့ၣ် ကွၢ်တၢ်လၢမုၢ်ဖးဖီန့ၣ် အါ ပှၤလါတဘ့ၣ်ဒီး ဘူးထီၣ်ဘူးလီၤလၢခိၣ်တဒိပှၢ်လံမးနၤနီၤ. ပှၤအဝဲက့ၤလီၤလၢအခါပူၤန့ၣ် ဟဲထီၣ်ကၠီဝဲထၢၣ်တဖျၢၣ်နၤဧၢနၤ, ပှၤထၢၣ်တဖျၢၣ်နၤဒ်န့ၣ် တၢ်တဲဝဲဒၣ်ထၢၣ်ဃးသံလံနၤဧၢနၤ, ဃးသံလံနၤ. ဘၣ်ဆၣ်နမ့ၢ်ကွၢ်ထံထံန့ၣ် တၢ်န့ၣ်လီၤဃးဒီးတၢ်ဘ့ၣ် တၢ်ဖိတၢ်လံၤဘ့ၣ်တကလုာ်လုာ်ယဲ, တၢ်မၤတၢ်ဖိတၢ်လံၤဒ်လဲၣ်တကလုာ်တသ့ၣ်ညါ ကွၢ်လီၤဃးတၢ်ဘ့ၣ်တကလုာ်ယဲနၤဧၢနၤ. တၢ်မၤဘ့ၣ်တ့ၢ်ဝဲအခိၣ်န့ၣ် မၤဝဲမူမူနီၢ်နီၢ်နၤဧၢ. မ့ၢ်အကိာ်ပူၤန့ၣ် ပှၤတၢ်တဲဝဲဒၣ် ကသံၣ်ကပၢ်ဒ်ပှဲၤထူလီၤ. ကဲဖုလံ, ဝဲဒ်နၣ်ရံၣ်ဆၢကတီၢ်တုၤလံနီၤ, ကဲ ပလဲၤတကီၢ် ပျးဖုခံတဝဲဒၣ်. ပှၤဖါထါဂဲၤန့ၣ် ပျးထီၣ်ဝဲဖုခံန့ၣ် ယီၤထီၣ်လၢဃိးသၣ်တကွံသၣ်ဒီးလဲၤထီၣ်ဝဲန့ၣ်နီၤ. လဲၤထီၣ်လၢတၢ်သၣ်ခိၣ်ကပၤအိၣ်ဒီးဝဲဒၣ် ချၢၣ်ဖးဒိၣ်ဖဲန့ၣ်တခိၣ်နၤ. ပှၤဒီဖုလံခဲန့ၣ်လဲၤနၤဧၢ, လဲၤလဲၤလဲၤတလၢက့ၤတၢ်သၣ်ခိၣ်တကုာ်ဒ်နၤ, ပှၤကွၢ်ဝဲဒၣ်ချၢၣ်ခိၣ်န့ၣ်ဒ် တပြံဝဲဒၣ်ဒ့ဒ်နၤ, ပှၤလၢမုၢ်နံၤမုၢ်ထီၣ်ချံထံချံစိနၤ ဒ့ဒ်ခဲယုၢ်လီၤကူလီၤကညီဘၣ်ယၤလၢမုၢ်နၤတၢ်ခဲအံၤယဲန့ၣ် ပှၤ ဖါထါဂဲၤကွၢ်ဒ်အၢအၢဒီးကၠီထံမၤသးယဲန့ၣ်ဧၢနၤ, ကီဒီး ပှၤဆူၣ်သးယီၤအိၣ်လၢဖၠါယံၤလီၤဒီး ပကတဲမၤတၢ်ပျံၤတၢ်ဖုးဒ်လီၤစှၤဒီးဖးဒိၣ်ညါ, စးထီၣ်လၢနီၢ်ဆံးခါလံဒီး ပှၤတဘျီန့ၣ်အဖုန့ၣ်နီၤ မၤလီၤကဝီၤလီၤဝဲဒၣ်လုၢ်န့ၣ်နီၤ ခ့န့ၣ်နွံဝီနၤနၤဧၢနၤ, ဝံၤလီၤန့ၣ် ပာ်လီၤဝဲတၢ်ဖိတၢ်လံၤလံနၤ, ဖဲမဲာ်ညါန့ၣ် ပာ်လီၤဝဲဒၣ်ပကတဲမး ဒီးဃိးသၣ်တကွံသၣ် ဒီးမွဲဒဲတၢ်ဖိတၢ်လံၤမၤဘၣ်မူနီၤ, လၢအကပၤတ့စုထွဲကပၤန့ၣ် တ့ဝဲနၤစ့ဖိတဖျၢၣ်နၤ, ပာ်ထီၣ်ဝဲလၢတဘုၣ်သဲးသၣ်တၢ်ယၢ်လၢမိာ်ထူမိာ်ခွးဒီးညၣ်သိမၤမူမူနီၢ်နီၢ်နၤဧၢ, အကပၤန့ၣ် ပာ်လီၤဝဲလၢထၢၣ်တဖျၢၣ်နၤ, ကဲဒီးအဖုလံဧၢ အံၤဒ်နၣ်ရံၣ်ဆၢကတီၢ်တုၤလံ တဖုဒဲး, အဃိန့ၣ် တချုးလၢဖုစးထီၣ်တၢ်ရဲၣ်တၢ်ကျဲၤဒံးဘၣ်န့ၣ်နီၤ ဖုဒုးကတဲပလီၢ်ဘၣ်နၤ, နမ့ၢ်ထံၣ်တၢ်တမံၤဂ့ၤတမံၤဂ့ၤနီၤ လီၤပျံၤဂ့ၤလီၤဖုးဂ့ၤနီၤ လီၤတိၢ်လီၤဆီဂ့ၤ ဂ့ၤတက့ၢ် ထွဲထီၣ်လၢဆံချၢတဂ့ၤ, နမ့ၢ်နၢ်ဟူတၢ်ဟဲကိးသီၣ်နၤတမံၤဂ့ၤတမံၤဂ့ၤ နမ့ၢ်ထံၣ်တၢ်တမံၤဂ့ၤတမံၤဂ့ၤန့ၣ် ဖုတဲ, ထွဲထီၣ်ဆံချၢတဂ့ၤအီၤ တၢ်တဲအီၤ. ကဲ ဒၢးဘံၣ်လီၤနစုနီၤ, အဝဲသ့ၣ်ခဲန့ၣ် ဆ့ၣ်နီၤတဝးကံၣ်လီၤခီၣ်ဒီးဒၢးဘံၣ်ထီၣ်ဝဲက့န့ၣ်နီၤ, ဝါ တၢ်ကၠီဖှိၣ်န့ၣ် ဖုဝါခိၣ်န့ၣ် ရိးတၢ်အူတၢ်ပီလံနီၤ, တချုးရိးတၢ်အူတၢ်ပီန့ၣ် အဝဲအုၣ်ထီၣ်ဝဲထၢၣ်တဖျၢၣ်န့ၣ်ခိၣ်နၤ, ပှၤအုၣ်ထီၣ်ဝဲထၢၣ်တဖျၢၣ်ခိၣ်န့ၣ် ကလံၤဟဲမးဝူ ဝါကလံၤဟဲဒ်န့ၣ် နၢမူယၤနၤ ထၢၣ်လၢန့ၣ် နၢမူဒ်သိး ဖီကလံၤ ဖီအမျိုးယနၤ နၢမူပှၢ်ဖီဒ် 12 မျိုးနီၤနၤ, ပှၢ်ဖီဒ်လဲၣ်တကလုာ် နၢမူဆူၣ်တပှၢ်လီၤ နၢမူမုာ်မးတဝဲ, ပှၢ်ဝဲရိးတၢ်အူတၢ်ပီန့ၣ်နီၤ ဘံၣ်လီၤမဲာ်ဃဲ ရိးဒီးရိး ရိးဒီးရိး ရိးဒီးရိးနၤ, ပှၢ်မ့မ့ၢ်လၢပကတဲမးဖါထါဂဲၤန့ၣ် ကွၢ်ဝဲခိၣ်ဃၢၤကလံၤကလးကလံၤကလး ကွၢ်ဝဲအဖုမဲာ်သၣ်န့ၣ် တၢ်ရိးတၢ်အူပီတၢ်ခိၣ်ဟိဒဲးဒီးနၤဧၢနၤ, ဝဲနံၤဒီးကမူကမူမူနၤ ဖဲအဝဲဟးကွၢ်ဒီးဖၢမုၢ်နၤ လၢတၢ်ဒီခိၣ်ဝဲဒၣ်ဖဲပကတဲမးချၢၣ်ခံနၤ တၢ်သီၣ်ပြး ပြး ပြးနၤနၤ, တဘျီန့ၣ်ဖါထါဂဲၤန့ၣ် အဝဲယီၤထီၣ်ကိးဝဲထံၣ်ဝဲဖုမၤဆၢဖိဒီး အံၤနၤ, ထံၣ်ဝဲသ့ၣ် တၢ်သူယုၢ်တဒုန့ၣ်နၤ တၢ်ဟဲလီၤဝဲခိၣ်ခံလီၤလးန့ၣ် မဲာ်သၣ်ချံအိၣ်မးဂီၤဟူလီၤ, အဝဲလ့ၣ်လီၤပျ့ၤတဘိန့ၣ်နီၤ တၢ်တဲဝဲလ့ၣ်လီၤဒၣ် ဘိၣ်ဘိၣ်ကတုၤ ဘိၣ်ဘိၣ်ကတုၤလၢဝဲဒၣ်ဖါထါဂဲၤမဲာ်သၣ်လိၤန့ၣ် ပှၤတၢ်ဟဲဆီယလီၤ, ဘၣ်မနုၤတၢ်လၢတၢ်ဂ့ၤန့ၣ် အိၣ်လၢတၢ်ကီတၢ်ခဲပူၤလီၤန့ၣ် ပှၤတဲဝဲဒၣ်ဒ်ဧါ, ပှၤနၤ တၢ်လ့ၣ်လီၤဘိၣ်ဘိၣ်ကတုၤနၤ ဘိၣ်ကတုၤနၤ ပှၤဝဲသးဒ့ဒီထီၣ်ကယီယီလံနၤနၤ သးဒ့ဒီထီၣ်ကသ့ၣ်ထံသးလီၤပှၤလီၤပှၤတဂၤန့ၣ်နၤ, ထံသးလီၤ, ပှၤတၢ်လ့ၣ်လီၤတၢ်ဟဲဘူးထီၣ် ဘူးထီၣ်န့ၣ် ခိၣ်သၣ်ဃံဖုရူနၤဖုရူန့ၣ် အါထီၣ်ကဝံၤန့ၣ်နၤ ပှၤဒီးလီၤပျံၤလီၤဖုးကွၢ်တၢ်ဃဲ ကွၢ်မ့ၢ်တဘူၣ်ဒီးကွၢ်က့ၤလၢဃၣ်ဃၢၤနၤတၢ်န့ၣ် ပှၤ တၢ်ဂ့ၤအီၤတကၠိၢ်ဖိညါယဲနၤ, တၢ်ဂ့ၤတဖံးအပူၤလီၤဒ်ဘၣ်ဒီး တၢ်ကွၢ်အါ ပှၤတဂၤဒ်ဘၣ်တၢ်ပျံၤတၢ်ဘၣ်နၤနၤ, အဃိန့ၣ်ဘျီန့ၣ် တၢ်ဒုးန့ၣ်တၢ်လီၤမၢ်, လီၤမၢ်ဝဲဟးလူၤကွၢ်ဝဲခိၣ်ဃၢၤတၢ်ဒီခိၣ်န့ၣ် တထံၣ်ဝဲလၢၤဘၣ်နၤနၤ, တၢ်ကၠိလၢဝဲဖုသးပှၢ်န့ၣ် ရိးတၢ်အူတၢ်ပီတကတၢၢ်ဘၣ် တၢ်အူတၢ်ပီဒ်ဖးထီညါဘၣ်ဒီး ကၠီဖဲစုလိၤန့ၣ် လ့ၤဖးထီလ့ၤအိၣ်ဖဲန့ၣ်တကဘ့ၣ်ခံဘ့ၣ်န့ၣ် ပှၤရိးလဲၤလိၤနၤ, ရိး ရိးရိးရိးနၤ ပှၤတဘျီန့ၣ်ဖါထါဂဲၤန့ၣ် ကွၢ်နီၣ်ကပိာ်ကပၤနၤ လၢဖုသးပှၢ်စ့ၣ်ကပၤန့ၣ်နၤ, ဖုဝါခိၣ်ဖဲအကပၤဖဲစ့ၣ်တကပၤန့ၣ်ဒ်န့ၣ်, ထံၣ်ဝဲတၢ်ဆ့ၣ်နီၤဖဲန့ၣ်တဒုနၤနၤ, ပှၤဖးပျဲၢ်ကွၢ်ဒ်တဖျါလၢတၢ်အုးဖးဒိၣ်ဒုနၤနၤ, ပှၤတၢ်အုးဒုဒုန့ၣ် အမဲာ်ထီတၢ်မးနၤ အမဲာ်န့ၣ်က့ၤဘီတခွဲးသးတုၤလၢအဝဲဒၣ်ချၢဃံန့ၣ်နၤ လၢခိၣ်တဒိပှၢ်န့ၣ် ပှၤတၢ်အုးတဒုတပြံတၢ်အုးဝဲဒၣ်နၤ ဖျါညါမးယုၢ်နၤ ပှၤဆိၣ်ဒ်ပှၤမူးမူးနီၢ်နီၢ်ယလီၤ တဘျီန့ၣ် ကွၢ်တဘျီန့ၣ်ကွၢ်ထံဝဲဒၣ်တၢ်အုးတဒုန့ၣ်နီၤ တၢ်အုးတဒုန့ၣ်တၢ်တကွၢ်ဃီၤဘၣ်, တၢ်အုးတဒုန့ၣ် တၢ်ဒၢဘံၣ်ဒီးစုဒ်သိးဝဲဘါတၢ်ယုၢ်လီၤနၤနၤ, ပှၤတဘျီန့ၣ် ဖုဝါန့ၣ် ရိးတၢ်အူပီန့ၣ် ရိးရိးရိး ရိးရိးရိး ရိးရိး ပှၤတုၤလၢရိးဝဲဝံၤဘျီန့ၣ် တၢ်အုးတဒုန့ၣ်တၢ်လီၤမၢ်နီၤ, တၢ်အုးတဒုန့ၣ်တၢ်လီၤမၢ်လီၤန့ၣ် ပှၤ ဖါထါဂဲၤကွၢ်ဒ် ဖုမ့ၢ်ထံၣ်တၢ်အုးဒုတၢ်လီၤမၢ်, တဲဖိတဲအါရၢဖိတဲ အံၤဒ်ဖုဒုးမၤဒ်ဝံၤတမတီၢ်လံနီၤ ကဲ အံၤန့ၣ် ဖုဒုးမၤတၢ်ဝံၤလံဝံၤလံစ့လံတၢ်တဲအီၤ အဃိန့ၣ် ဘ့ၣ်လီၤက့ၤနဆ့ကူဆ့ကၤသ့ၣ်တဖၣ်န့ၣ် နခိၣ်သၣ်ဃံဆူၣ်တဖၣ်န့ၣ် ဘိၣ်ထီၣ်က့ၤအမူးမူးနီၢ်နီၢ် မၤလီၤရၢ်တဂ့ၤတၢ်တဲအီၤ, ပှၤဖါထါဂဲၤနီၤဘ့ၣ်လီၤဝဲဆ့ကူဆ့ကၤန့ၣ် အိၣ်ထီၣ်က့ၤအဖီၣ်ခံဖိတဘ့ၣ်လီၤနၤ, တဘျီန့ၣ် ခိၣ်သၣ်ဃံဆူၣ်န့ၣ် ဘံထီၣ်ဝဲဃဲ ခိၣ်တဒိပှၢ်န့ၣ်တဘိ ကဲ ဃၣ်လၢချၢဃံပူၤဒဲး, ဒီးဒၢဘံၣ်ထီၣ်န့ၣ်စု, ဃၣ်နမဲာ်သၣ်လၢနၤစ့တကပၤန့ၣ် တၢ်တဲအီၤ, ပှၤဖါထါဂဲၤန့ၣ် ဒၢဘံၣ်ဒီးစုလီၤဃၣ်ဝဲလၢနၤစ့တကပၤန့ၣ်နီၤ, တဘျီတဘျီန့ၣ် ဖုဝါတၢ်တဲအီၤ ကဲဖုလံ ready သးလံဧါ တၢ်တဲအီၤ, ပှၤ ready လံနီၤ ကဲတဲကတီၤပာ်သးဝံၤလံ တဲဝဲဒၣ်ကဲ, တဘျီန့ၣ်ဖုန့ၣ်နီၤ အဝဲဒၣ်ဖုဝါခိၣ်န့ၣ် ထုးဝဲဒၣ်လၢထၢၣ်ပူၤန့ၣ် ပလ့န့ၣ် အိၣ်ညါဖဲန့ၣ် သၢပလ့လွံၢ်ပလ့နၤဝဲနၤ, သၢပလ့လွံၢ်ပလ့န့ၣ် ကွၢ်ကွၢ်ခဲလၢာ်ခဲဆ့တၢ်နွံပလ့နၤ, ကွၢ်နွံပလ့န့ၣ် ပှၤပကတဲမး အုၣ်ထီၣ်ဝဲခိၣ်မူနီၤလီၤ ထီၣ်ဝဲလဲၤထးနၤဃဲနီၤ, ကဲဖုကဆဲးလီၤနီၤ သီၣ်သဲလၢတဂ့ၤအီၤ, ဝဲနၤတဘျီန့ၣ် ဝဲရိးတၢ်တီၢ်ပီလံနီၤ ရိးလီၤဝဲဆဲးအီၤဖဲချၢဃံန့ၣ်နီၤ ဆဲးညါကၠိ ကၠိ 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 ကၠိနီၤ ပှၤဆဲးဝဲဒၣ်ချၢဃံန့ၣ်နီၤ ဟနူမၤတဒုနၤဧၢနၤ, ဟနူမၤန့ၣ် ပယီၤကိးန့ၣ် အနူမၤမၠီၣ်မ့ၢ်ဒံးနီၤ, ဝဲဆဲးဝဲဒၣ်ဟနူမၤဂီၤတဒုနၤ ပှၤမ့မ့ၢ်လၢဖါထါဂဲၤန့ၣ်နီၤ ပှၤဝဲဆဲးလီၤချၢဃံန့ၣ် ပှၤမဲာ်သၣ်ထီၣ်ဂီၤမနၤထီၣ်ဂီၤကပၢၤပြိကန့ၢ်ခါမးတၢ်တပဲညါန့ၣ်နီၤ ပှၤကပၢၤမိၢ်ပှၢ်လီၤနၤဧၢ, ဘၣ်ဆၣ်သနာ်က့ အ့ၣ်တဃံမဲာ်ဒီးကီၤလဲၤလိၤနၤနီၤ ကမူသူလီၤနၤ ချၢဃံဒ်သိးဝဲဒီဘ့ၣ်နီၤ တီၤတုၤဒီဘ့ၣ်နၤဧၢ, ပှၤဖုန့ၣ် ဆဲးတဆဲး ဆဲးတဆဲး ဆဲးပၠးခီန့ၣ် ဆဲးပၠးခီခီနၤ, လၢကိာ်ပူၤန့ၣ်ရိးပၠးလၢတၢ်အူတၢ်ပီခီနၤ ဆဲးတဆဲး ဆဲးဆဲးဆဲး ချၢဃံဝံၤလံနၤ ကဲဖုလံ, ဒီးလီၤက့ၤလၢသးနၢပှၢ်တထံၣ်နၤ, ပှၤဆဲးဒီးဖဲသးနၢပှၢ်နၤ ဆဲးတဆဲး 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 ပှၤသးနၢပှၢ်န့ၣ် ဆဲးဖဲအ့ၣ်ကွဲး ဆဲးဝဲအ့ၣ်ကွဲးလံာ်မဲာ်သၣ်ဖျၢၣ်လံာ်ပာ်လံာ်ကျိၤလဲၤလဲၤလီၤတခါန့ၣ်, ဆဲးဆဲးဆဲးဝံၤလီၤနၤ ကဲ ခီက့ၤဒုးဖုဒဲး ဒီးလီၤခီက့ၤဒုးအထွဲတဖၣ်န့ၣ်နၤ, ဒီးခီက့ၤဒုးအထွဲတဖၣ်နၤ ပှၤဝဲဆဲး ဆဲးဆဲးဆဲးန့ၣ် ကဲဒၣ်ဟနူမၤညီလီၤတဒုနၤ, ပှၤ ကဲလၢအစ့ၣ်တကပၤ, ဆဲးဒီးဖဲစ့ၣ်နၤ ဆဲးတဆဲး ဆဲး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 ဝံၤနၤ ကဲဟနူမၤန့ၣ် ဟဲက့ၤညီလီၤကဒါနၤ, ကဲလၢဖံဘၣ်ခိၣ် ဖံဘၣ်ခိၣ်ဖဲဝဲဒၣ်ကပၤဖဲဝဲလဲၤဆဲးကသံၣ်တီၤန့ၣ် ပှၤဆဲးလံနၤနၤ အစ့ၣ်အထွဲတဖၣ်နၤ ဆဲး ဆဲးဆဲးဆဲးန့ၣ် အထွဲတဖၣ်န့ၣ် ဟဲက့ၤညီထီၣ် ဟနူမၤတဒု ဆဲးဒီးလၢအစ့ၣ်လၢပှၤန့ၣ် ဆဲးဆဲးဆဲးန့ၣ် က့ၤညီလီၤကဒါတဒုနၤ ပှၤကိးကျၢၢ်ခံန့ၣ် ပှၤဆဲးစုညါသးခီၣ်ညါသးလၢအပျ့ၤဖးလၢ်ပျ့ၤကိးပူၤန့ၣ်နီၤ, ဆဲးဝဲဒၣ်ခဲလၢာ်လီၤ တၢ်တဲဝဲဒၣ်, က ကံၣ်လၤပူၤသ့ၣ်ဆဲးဝဲကၠီလီၤနၤ, ဘၣ်ဃးလၢကသံၣ်ပံကသံၣ်ကျၢၤသ့ၣ်တဖၣ်နၤ ပှၤဆဲးဆဲးဆဲးတ့တၢ်ညါဒီဒီနၣ်ရံၣ် 1 နၣ်ရံၣ် 2 နၣ်ရံၣ်နၤ, တၢ်န့ၣ်ဘူးထီၣ်လၢဂီၤခီ 2 နၣ်ရံၣ်နၤနၤ, ပှၤဆဲးဝဲဝံၤနၤ, ပှၤဆဲးဝဲဝံၤ, မ့မ့ၢ်လၢဖါထါဂဲၤန့ၣ်နၤ သးတပိာ်မးဟူ ဟူကပၢၤပျဲၢ်ဖျၢၣ်လီၤနဲကံမုၢ်ကျၢၢ်န့ၣ်နၤနၤ ပှၤတဘျီန့ၣ်ဖုတဲကဲဝံၤဒီးတမီတီလံဖုလံနၤ, ကီၢ်ခိးကၠိဖိ, ပှၤတဘျီန့ၣ်ဖုန့ၣ်ထုးထီၣ်ဝဲဒၣ်ထံပူတပူနၤနၤ, ထံပူတပူန့ၣ် ပှၤတ့ဝဲဒၣ်လၢပကတဲမးထံလူၤဒ်သိးဝဲတရူးတၢ်ယၢ်ဒဲကဲးကဲးဝဲဒၣ်, ထံလူၤဘ့ၣ်န့ၣ်နီၤ, ပှၤတဘျီန့ၣ် အဝဲထံပူတပူန့ၣ် အဝဲကပၤန့ၣ် ဆးလၢအ့ၣ်ကွဲးမူမူနီၢ်နီၢ်နၤ, တဘျီန့ၣ်ဖုန့ၣ် အဝဲကမၤတၢ်ကရူးတၢ်အူတၢ်ပီလၢကမၤတၢ်ပြိဝဲဖြူနၤ, ပြိလီၤချၢဃံ ပြိလီၤဝဲကညါသးန့ၣ် ပြိဝဲဝးဝးဒီတဂၤလံမးနၤ, ပှၤကဲဖုလံ အံၤဒ်ဝံၤလံ တၢ်တဲကဲ, ပျးထီၣ်ဖုခံဒံး တၢ်တဲ, အဝဲသ့ၣ်ခံဂၤန့ၣ် ထွဲထီၣ်ဖဲစံချၢန့ၣ်နၤ, ထွဲထီၣ်ဖဲလုၢ်ချၢန့ၣ်နီၤ, ကဲ နဟဲကွၢ်လီၤတၢ်ဖဲတၢ်လီၢ်တတီၤဒ် နကွၢ်တၢ်ဒီခိၣ်ဒ် နထံၣ်တၢ်မံၤမံၤဧါ, ပှၤ တဘျီန့ၣ် ဖါထါဂဲၤန့ၣ် ယီၤထီၣ်ကိးလၢဝဲဒၣ်ချၢၣ်ခံနီၤ, ယီၤထီၣ်ကိးချၢၣ်ခံဒီး ပှၤထံၣ်တၢ်နီတမံၤဘၣ် တၢ်တဲအီၤဖု, ကဲ နမ့ၢ်တထံၣ်တၢ်နီတမံၤဝဲန့ၣ် ကဲ နစိလီၤနခိၣ်ဒံး နကွၢ်လီၤဖဲနခီၣ်ထံးဒံး တၢ်လီၤတိၢ်လီၤဆီအိၣ်ယၤ, မ့မ့ၢ်ဖုန့ၣ် ဖုဒုးကစၢ်တရံးဝဲဒၣ်ချၢၣ်န့ၣ်သၢဝီ တၢ်တဲအီၤ ဖုန့ၣ်ကလံအီၤမးနီၤ, အဝဲယီၤလီၤကိးဃၣ် အဝဲဒီလီၤဝဲကိာ်ဘိန့ၣ်နီၤ, ကွၢ်လီၤဖဲတၢ်ခီၣ်ထံးန့ၣ် ကွၢ်တၢ်ကျံးကျၢၤ မ့ၢ်ဖုဝဲဒၣ်မၢသးကွၢ်ဒီးမနုၤလဲၣ်နၤ, တၢ်မၤဒ်တကးက့ၢ်ကးကိၢ်ယိဘၣ်, ပှၤမၢကွၢ်ဒီးကွၢ်လီၤလၢနၤ, ဖုဝဲန့ၣ် စၢ်တရံးဝဲဒၣ်ချၢၣ်န့ၣ် တဝီခံဝီနၤ ပှၤ ဖဲသၢဝီတဝီန့ၣ် အဝဲလဲၤဟံးန့ၢ်ဝဲဒၣ်နးဘုလၢ်တဘ့ၣ်နၤဝဲနၤ, အဝဲဒၣ်ဒီဖးထီတဘ့ၣ် လၢမုၢ်ဟါလီၤန့ၣ် အဝဲဘိၣ်ပာ်ဝဲန့ၣ် ဟဲပာ်ဝဲလၢချၢၣ်ခီၣ်ထံးလံ, ဘိၣ်ပာ်ဝဲန့ၣ်, တဘျီန့ၣ် ဟဲက့ၤကၠီချၢၣ်ဃံန့ၣ် ထုးဝဲဒၣ်ဘိၣ်လီၤထုးလီၤက့ၤတၢ်က့ညါမူနီၤ ဟဲကၠီချၢၣ်ဃံဃဲနီၤ, ကဲ ဖုလံနထံၣ်တၢ်နီတမံၤဧါ တၢ်တဲအီၤ, နမ့ၢ်တထံၣ်ဃုကွၢ်တုၤနတထံၣ်အီၤ တၢ်တဲအီၤ လိၣ်မၤထီၣ်ခိၣ်ဒံးဘၣ်, ဝဲဒၣ် ဝါ လဲၤနၤဒ်န့ၣ်နၤ ဖုဝါန့ၣ် ကွၢ်ဝဲပှၤတဂၤန့ၣ် ဒိးလီၤကိာ်ဘိလံဧါ, ဒိးလီၤကိာ်ဘိန့ၣ် ဖုဝါန့ၣ် တယါထီၣ်ဒိးလီၤဘၣ်ဘၣ် ပၣ်ပိာ်ပၣ်ပိာ်ပၣ်ပိာ် ဖးပျဲကျီလီၤဝဲဒၣ်ဖဲဒီလီၤတတီၢ် ဖါထါဂ့ၤကိးကျၢၢ်ခံ ကိးကျၢၢ်ခံညါနီၤ ပှၤ အတၢ်လဲၤမၤကပၢၤလၢာ်နၤဝဲန့ၣ်, ဝ့ၢ် ဖါထါဂ့ၤဖုမးဒီး ဒီးဖုဖျီဒၣ် ဒီးမနုၤမနုၤလီၤ နမ့ၢ်ယီၤလီၤကိးကွၢ်ဒီး နပာ်လၢဒီဖးထီတဘ့ၣ်မး, အါလါ ဖုလံ, မ့ၢ်တၢ်တဘျီညါအီၤမံၤလံ, ဖုဒၣ်နကသံၣ်ဒုးကဲထီၣ်လံဒီးတဲ, ကဲထီၣ်လံယလီၤဒၣ်န့ၣ် တယာ်ဘၣ်ဘၣ်လီၤ, နထံၣ်ဧါဒီဖးထီတဘ့ၣ်, ဒီဖးထီတဘ့ၣ်န့ၣ် ဖုကျီနကိာ်ဘိမး နတဘၣ်တၢ်နီတမံၤဘၣ် တၢ်တဲ, ဝ့ၢ် မ့ၢ်အီၤဖုဒုးဝဲ, ပှၤဝဲသူၣ်ခုသးခုလံနၤနၤ, ဖုယါလီၤကိးကျၢၢ်ခံန့ၣ် တလီၤဆီန့ၣ် ပှၤကျီလီၤကါပ့ၤဝဲနၤကဲ, တမံၤတမံၤဒီးဝံၤတမီၤတီလံ ဃၣ်လၢချၢၣ်ခံ ဖုကျီစၢ်ပၠးဒံး ပှၤဒိးလီၤချၢၣ်ခံနၤ, ပှၤဒိးလီၤချၢၣ်ခံဒၣ်သ့ၣ် ဘ့ၣ်ကစၢ်ကစၢ် ဘ့ၣ်စုဘ့ၣ်စုယလီၤ တၢ်ဃဲၤဒီဖးထီတဘ့ၣ် ပှၤကျီလီၤချၢၣ်ခံ နကၠီဝဲယလီၤနၤ, ပှၤ ဖုဝါခီန့ၣ် ကျီဆါထွါထွါထွါ သၢထံၣ်နၤ, ကျီသၢထံၣ်န့ၣ် ပှၤတၢ်တဘၣ်တၢ်နီတမံၤဝဲနၤနၤ, တၢ်မၤချၢၣ်ခံန့ၣ် လဲၤမၤသွဲသွဲသွဲတူၢ်ဘၣ်ဝဲန့ၣ်နီၤ, ပှၤကျီလၢသးန့ၣ် ပှၤအစုအခီၣ် ပှၤကိးစၢ်ပၠးဝဲ ပှၤဆဲးစၢ်ပၠးဝဲနၤ, ပှၤတၢ်တဘၣ်တၢ်နီတမံၤဝဲနၤ ကဲဖုလံ, တဘျီညါန့ၣ် အီၣ်မံၤမုာ်နီၢ်လံနီၤ ကဲ ဖုန့ၣ်ပာ်က့ၤဝဲဒီတၢ်ဖိတၢ်လံၤဝံၤလီၤန့ၣ်နီၤ ကဲ မၤန့ၣ်တဘျုးယၤနီၢ်နွံမီၤ, နီၤ ကဲန့ၣ်နွံပၢၤ, နွံသ့ၣ်နွံပၢၤနၤ, တဘျီတဘျုးယၤမၤထူမၤခွါကလီတၢ်က့ၤဖုတၢ်တဲ, ပှၤဝဲမၤဝဲတဘျုးယၤလီၤကလီတၢ်က့ၤဖုဝံၤန့ၣ်နီၤ ဟံးန့ၢ်ထံဃီနီၤ ဝဲလူကၠီက့ၤအဖုနီၤ ကလီဒီးဖုလီၤဘၣ်လီၤဖုမူနီၤနီၤ ကဲဖုလံနီၤ, တဘျီညါဒုး နတမ့ၢ်ဒီးပှၤမုၢ်ဆ့ၣ်မုၢ်ဂီၤလၢၤဘၣ်နီၤ ဘၣ်ဃးလၢတၢ်အၢတၢ်သီသ့ၣ်မ့ၢ်ဂ့ၤ ကျိချံပှၤသၣ်လၢဃဲၤလၢကွၢ်လၢဘီလၢနးသ့ၣ်တဖၣ်န့ၣ် တဘၣ်လိၣ်ပျံၤတဂ့ၤဖုလံ, ဘၣ်ဆၣ်သနာ်က့ဂ့ၤန့ၣ် နကဘၣ်အိၣ်ဒီးတၢ်ဃူတၢ်ဖိးဒီးတၢ်အဲၣ်တၢ်ကွံ, နကဘၣ်မ့ၢ်ဒၣ်ပှၤမ့ၢ်ပှၤတီလီၤ. မ့ၢ်ကမၣ်န့ၣ်တဲလၢကမၣ်, မ့ၢ်ဘၣ်န့ၣ်တဲလၢဘၣ်လီၤ. ပှၤကမၣ်န့ၣ်တဲလၢဘၣ်ဒ်တသ့ဘၣ် တၢ်တဲအီၤ. အဃိန့ၣ် ဘၣ်မ့ၢ်ဒၣ်ပှၤတီပှၤလိၤ, အဃိန့ၣ် ဘၣ်ဃးလၢသ့ၣ်ဖိမံၤဖိ ပိာ်မုၣ်ပိာ်မၢၤန့ၣ် ဟးမၤကြီတဂ့ၤဖုလံ. ဖုန့ၣ်တဲပၠးတၢ်ဒုၣ်တၢ်ထုးလၢကဘၣ်ဒုၣ်ကဘၣ်ထုးဝဲဒၣ်န့ၣ်နီၤ. တဲပၠးဝံၤလီၤကဲ, ဒ်မုၢ်ဝါထီၣ် 3 နၣ်ရံၣ်လံ ဖုလံ, မံၤမ့ၢ်ဒ်ပက့ၤတခီဖုတဲ, ဘၣ်က့ၤမံထီၣ်ဂံၢ်ဒံးတၢ်တဲအီၤ. ပှၤဘျီန့ၣ်ဒီးဖုလံနၤ ကၠီထီၣ်ဝဲတၢ်ဖိတၢ်လံၤဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဟဲက့ၤနၤနီၤ. ဟဲက့ၤ ဟဲက့ၤ ဟဲက့ၤဒ်သီခါပှၢ်န့ၣ် အိၣ်ခိးလီၤပာ်ခိၣ်ဃဲဃဲနၤ, သီခါပှၢ်န့ၣ် နံၤထီၣ်ကမူကမူနီၤ, သီခါပှၢ်န့ၣ် တဲပိာ်တဲအါလၢၤဘၣ်. ထံၣ်န့ၣ် ပှၤဟဲက့ၤခံဝဲခံဂၤန့ၣ် ဟဲက့ၤလီၤန့ၣ် သီခါပှၢ်န့ၣ် က့ၤမံကဒါနၤနီၤ. ကံမနီၤပှၤမ့ၢ်ဖါထါဂဲၤဒီးဖုဝါန့ၣ် မံနၤ မံမံပၢၢ်တုၤလၢမုၢ်ဝါထီၣ်လီၤနၤ. ပှၤလဲၤကွၢ်တၢ်လၢအဃုာ်ခံလီၤန့ၣ် တကၠိၢ်ဖိတလီၢ်ဖိလီၤ. ပှၤပၢၢ်တုၤလၢသီခါဘၣ်ပၢၢ်ဆိလီၤ ကတဲာ်ကတီၤဝဲတၢ်ဖိတၢ်လံၤနၤ ဝဲပၢၢ်ဝဲပျဲအီၣ်ဝဲသီခါဆိန့ၣ်နီၤ. ပှၤ ဘၣ်ဖဲသီခါပၢၢ်ဆိအဖၢမုၢ်န့ၣ်နၤ တဝီသးပှၢ်န့ၣ်နီၤ ပကတဲ တဝီသးပှၢ်ဒုး မၢလီၤဝဲဒၣ်ပှၤတဝီဖိန့ၣ်ခံဂၤနၤနၤ, ဟဲထီၣ်ကိးဝဲဒၣ်တဝီအဝဲဒၣ်ဖုဝါခိၣ်န့ၣ်နီၤ. အတၢ်ဟဲကၠီတံၢ်တူၢ်တူၢ်ကိးဝဲဖုဝါ, ဝဲဖုဝါနၤ, လဲၤကွၢ်ဖုဝါသရိာ်တအိၣ်ဒီးဖုဝါနၤ တၢ်အိၣ်လၢအဝဲဒၣ်သီခါပျၢ်လ့ၣ်တဖျၢၣ်ဒီး အတၢ်ပၢဝဲဒၣ်သီခါဆိလံနၤ သီခါအီၣ်ဆိဆ့ၣ်နီၤ ခိးဝဲတၢ်ခီၣ်ထံးဒီး ဖုဝါနၢ်ဟူလီၤဒီး မ့ၢ်ဖုဝါဒီးအိၣ်လၢပဝဲခိၣ်တီန့ၣ်, တဘျီန့ၣ် ဖါထါဂဲၤနၢ်ဟူဒီး ဘၣ်လီၤဖါတံၢ်ဘၣ်မံၤမံၤအီၤ, အါလၢဖိဒိၣ်တံၢ်ဒဲး, ကးက့ၣ်ကးကိၣ်တဂ့ၤဒဲးခါခါန့ၣ် တၢ်ဂ့ၢ်တၢ်ကျိၤကိၢ်ကိၢ်ဂီၤဂီၤလီၤခါခါန့ၣ် ဒိၣ်ဒိၣ်မုၢ်မုၢ်လီၤ. အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တဘၣ်ဆဲးခါဒီးဖိဒံဖိသၣ်ဘၣ်. ဖုဝါမၤတၢ်တဲအီၤ, ဖုဝါန့ၣ်အိၣ်သီခါခီၣ်ထံးလံန့ၣ်, ကဲ, လဲၤကိးန့ၢ်ဖုဝါဒၣ် ဘၣ်န့ၣ်အဝဲသ့ၣ်ခံဂၤန့ၣ် လဲၤထီၣ်ဝဲန့ၣ်နီၤ. လဲၤလဲၤလဲၤထီၣ်တုၤဖဲဖၠၣ်ပူၤလီၤဒီး တဲပၠးဝဲဖုဝါတၢ်ဂ့ၢ်တၢ်ကျိၤန့ၣ်ဒီး ဖုဝါဒီးသီခါတၢ်တဲအီၤဒီး တၢ်တဲအီၤဖိဒိၣ် အတမ့ၢ်ဘၣ်န့ၣ်တၢ်အံၤဝဲဒၣ် ဒီးတဝီသးပှၢ်ဒီး လၢမနၤကီးဒီးတမျၢ်ဟဲတမျၢ်တၢ်သ့ၣ်တဖၣ်န့ၣ်ဒီး နသုတဟဲကိးဆိသးလဲၣ်တၢ်တဲအီၤ. ပှၢ်တဲဝဲဒၣ်တယာ်တဘၣ်ယိၣ်ဘၣ် တဲဝဲ တဝီသးပှၢ်တမံၤမ့ၢ်ဒီး နလဲၤလီၤဆိဝဲတဝီပူၤတဲဝဲဒၣ် နလီၤမ့ၢ်တုၤမးဒီး နသံကွၢ်သံဒီးတဝီသးပှၢ်န့ၣ် အံၤဒ်မ့ၢ်ပဟဲကိးနၤတၢ်တဲအီၤ. ပှၢ်တဘျီကဲ သီခါန့ၣ်ပၢၢ်ဆိဝံၤနီၤ သီခါပၢၢ်ဆိဝံၤလီၤ သီခါကၢဝဲဒၣ် သ့ကစုသ့ကခီၣ်ဝံၤလီၤ သီခါန့ၣ် ကျဲကျါခိၣ်ဃဲနီၤ. တဘျီန့ၣ်ဖုဝါတဲအီၤ ကဲဖုလံၤ အဝဲဒၣ် ဖါထါဂဲၤ ဖုတဲ ပျးတၢ်ဖုခံထံၣ် လဲၤပျးဖုခံ ပှၤဖါထါဂဲၤန့ၣ် လဲၤပျးဝဲဖုခံနီၤ လဲၤလီၤ လဲၤလီၤတုၤလၢပသဝီပူၤန့ၣ်နီၤ ပှၢ်ပှၤဒူဖိတဝီဖိကွၢ်ထံညါဖါထါဂဲၤန့ၣ်တဂၤ တဂၤတဂၤနီၤ. ပှၢ်နီၤ ဖါထါဂဲၤတဘျီညါန့ၣ် ကွၢ်ဝဲဒ်သိး တၢ်အိၣ်တၢ်အိၣ်တၢ်ဆိးတၢ်ဟးထီၣ်ဟးလီၤန့ၣ် ပျီထီၣ်တပှၢ်လီၤနီၤ. ဒ်သိးလၢညါန့ၣ် ပကတဲမး ကဲဒၣ်ပှၤကညီတဂၤလၢမုာ်မုာ်ခုၣ်ခုၣ်ဝဲဒၣ် ပှၤတဲနံၤတဲအ့ ပှၤတဲအ့လံာ် ပှၤတဲကလိာ် အိၣ်မးဒၣ်နီၤ. ဘၣ်ဆၣ်သနာ်က့ တၢ်တဘျီညါအံၤန့ၣ်နီၤ ဟဲလီၤန့ၣ် ခါတံၢ်တံၢ်ဒီး လီၤဃာ်ဒ်သိးပှၤဟ့ၣ်အိၣ်လီၤနၤနီၤ. အလီၤပာ်ကဲမးဟဲတၢ်တဘျီညါအံၤ ပှၤကွၢ်ဃဲနီၤ ပှၤတတဲပိာ်အတ့အါယီၤနၤနီၤ. တဘျီဒီးဝဲဖုဝါလၢဖါထါဂဲၤက့န့ၣ် ဟဲလီၤဟဲလီၤတုၤဖဲတဝီသးပှၢ်ဟံၣ်ခီၣ်ထံးလီၤဒီး ဒီးတဝီသးပှၢ်တဲအီၤဖျီၣ် တဝီသးဖုဝါတဲတဝီသးပှၢ်န့ၣ်ဒီး ဖျီၣ်တဝီသးပှၢ်ဒီးဖု တဲဝဲပဒိၣ် အဝဲဒၣ်တမ့ၢ်ဘၣ်ဒီး နဒုးတၢ်ဂ့ၢ်တၢ်ကျိၤကဲသးလီၤ တၢ်န့ၣ်လဲၤကိးမးသးဂီၤနီၢ်ကု ပှၢ်တမ့ၢ်ဘၣ်ဧၢ တၢ်တဲအီၤဖုဝါ အအံၤဒီး ပှၢ်ဒီမုၢ်ပှၢ်ဒီဖိပှၢ်ဒီး အိၣ်ဒီးဖိမုၣ်ဒီးဖိခွါတဂၤ တဲဝဲဒၣ်ပှၤဒီဖိမိၢ်ဒီဖိပှၢ်လွံၢ်ဂၤန့ၣ်ဒီး ဟံၣ်န့ၣ်ဘူးဒီးလၢတဝီဃၢၤတစဲး အိၣ်ဒီးအကျီၢ်ကရၢတကရၢတဲဝဲဒၣ် အအံၤဒီးတမျၢ်ဒီးဟဲမၤသံဝဲသ့ၣ်သ့ၣ်ဒီးတၢ်ကၠီၤအကျီၢ်ကရၢမနုၤကရၢ အကျီၢ်သ့ၣ်တဖၣ်န့ၣ်လၢာ်ကၠီတၢ်တဲအီၤ ဒီးဖုဝါတဲအီၤဒီးတၢ်န့ၣ် တဝီသးပှၢ်ဒီးလၢမနၤကီးနတလဲၤကိးသးဘၣ်လဲၣ်တဲဝဲဒၣ် ပှၢ်တၢ်တဲအီၤဖုဝါဧၢ ဒီးသးနာ်က့သ့ၣ်သးတသ့ၣ်ညါယွၤတၢ်မုၢ်နၤတၢ်ခဲန့ၣ် တၢ်တသီၣ်တသဲယဘၣ်တဲဝဲဒၣ် တမၤတနီၤန့ၣ် တအဲၣ်ဒိးမ့ၢ်သီၣ်သဲဘၣ်ဒီး ပှၤသီၣ်ပှၤသဲတပူၤယဘၣ် တုၤလၢဟံၣ်ဝဲကျီၢ်ဟံၣ်ပနၢ်ဟူလီၤမၤသံဒီးပှၤဟံၣ်ဖိဃီဖိလၢကၠီတဲဝဲဒၣ် အအံၤနာ်က့သ့ၣ်သးမၤတဘၣ်ယဘၣ် သးကဲတဝီသးပှၢ်နာ်က့သ့ၣ်ဒီး ပှၤသးတၢ်ကိၢ်လၢာ်နၤတၢ်တဲအီၤ ကဲ မ့မ့ၢ်လီၤလီၤဆဲးဆဲးခါအံၤဒီး ဖုဝါတဲအီၤတမံၤမ့ၢ်ကျဲလၢအဂ့ၤကတၢၢ်တဘိန့ၣ် တၢ်တဲအီၤအဃိန့ၣ်ဒီး ပကလဲၤမၤဂ့ၤမၤဝါတၢ်က့ၤ ပှၤဒီဖိမိၢ်ဒီဖိပှၢ် ပှၤဟံၣ်ဖိဃီဖိတဒူၣ်န့ၣ် တၢ်တဲအီၤ မ့ၢ်ဝံၤဒီးတမီၤတီၢ်မးဒီး ပကကွၢ်ကျဲၤဒီးသီတမီၤတီၢ် တၢ်တဲအီၤ န့ၣ် ပှၤတဘျီန့ၣ် ပမ့ၢ်တဲလၢဖုန့ၣ် မၤဂ့ၤမၤဝါဝဲပှၤဒူၣ်ဖိထီဖိတဒူၣ်န့ၣ်ဝံၤလီၤဒ်န့ၣ်နီၤ မ့ၢ်လၢတဝီ ဖုဝါန့ၣ် တၢ်တဲအီၤကဲ တၢ်တဲအီၤတဝီသးပှၢ် အအံၤဒုး နဲဒၣ်ဒုး နကဲတဝီသးပှၢ်ဒုး နသုပှၤဒူဖိတဝီဖိဒုး ပာ်ဂံၢ်ပာ်ဘါလၢနသုလီၤနီၤ အဃိန့ၣ် နကဘၣ်ဃုထီၣ်ကျဲတဘိဘိဒီး နခုက့ၤယၤဒူဖိတဝီဖိန့ၣ်နီၤ ပှၢ်န့ၣ် တဝီသးပှၢ်ဒုး ဆိကမိၣ်တၢ်ဃဲၤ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  ပှၤမံၤမံၤဒုး ဘၣ်ဒီးကဘၣ်ကိးထီၣ်ညါပှၤဒူဖိတဝီဖိနီၢ် အဂၤတဆံတဆံဘျဲၣ်ဘျဲၣ်နီၤ ကဘၣ်ခိးဝဲက့ၤန့ၣ် တၢ်တဲအီၤ ဒီးဖုဝါတဲအီၤ ဂ့ၤတမံၤယဲ တဲဝဲဒၣ် ခိးဆိဝဲယၤက့ၤန့ၣ် ပှၤကညီလၢဃုာ်ဒီးလၢပ့ၣ်ပ့ၣ်ဆါဆါ ပှၤကညီနီၢ်ဖးဒိၣ်ဖးထီလၢပျဲၢ်ပျဲၢ်ဆါဆါသ့ၣ်တဖၣ်န့ၣ် တၢ်တဲအီၤ မ့ၢ်ခိးက့ၤ အဃိန့ၣ် ကွၢ်တၢ်လီၤတိၢ်လီၤဆီမ့ၢ်အိၣ် ကီၢ်ဘၣ်ဃးဒီးမ့ၢ်သ့ၣ်ညါလၢတမျၢ်ဟဲန့ၣ် လဲၤကိးသး တၢ်တဲအီၤ တဘျီန့ၣ် ပှၢ်တဝီသးပှၢ်န့ၣ် ဃုထၢထီၣ်ပှၤကညီအိၣ်ဖဲန့ၣ် 12 ဂၤ 13 ဂၤက့နၤဧၢနၤ ပှၢ်ကျိပဲပျိနၤ ကျိတီပျိအိၣ်ယဲၢ်တခိၣ်ခံခိၣ် တၢ်တဲဝဲနၤ လၢဃဲၤလၢကွၢ်သ့ၣ်မတၤမၤဝဲက့န့ၣ် ဃုယွၤလၢဝဲသ့ၣ်တၢၣ်ပီၣ်တၢၣ်ပီဝံၤတဘျီဒီး ဖါထါဂဲၤဒီးဖုဝါခိၣ်န့ၣ် ဟဲက့ၤလၢဖၠါလၢနၤဧၢနၤ ဟဲက့ၤတုၤလၢဖၠါန့ၣ်နီၤ ပကတဲဘၣ်မုၢ်ဘၣ်လီၤမုၢ်ဟါတဘျီလၢန့ၣ် ပှၤ ဖါထါဂဲၤန့ၣ်နီၤ ဘူးထီၣ်လၢကမံနီၤ မ့ၢ်ဖုဝါခိၣ်န့ၣ်နီၤ ဖဲ 8 နၣ်ရံၣ်ဘျဲၣ်ဘျဲၣ်န့ၣ် မံတန့ၢ်ဘၣ်နီၤ ပာ်တၢ်စုလၢမ့ၢ်ပၢ်ခိၣ်န့ၣ်နီၤ ပှၤ ဃၣ်သးလၢအစ့ၣ်တထံၣ်ထံၣ် လၢအထွဲတထံၣ်နၤ ဆိကမိၣ်ဝဲဒၣ်လၢဒူဖိတဝီဖိဒီးတမျၢ်သ့ၣ်တဖၣ်ဟဲမၤတၢထီၣ်တၢလီၤမၤသံမၤဂီၢ်ဒီးတမျၢ်ဒီးပှၤကျီၢ်ဝါပနၢ်သ့ၣ်တဖၣ် ပှၤသူၣ်ကိၢ်သးဂီၤက့နၤ ပှၤဝဲဃၣ်ဝ့ဃၣ်ဝီဃၣ်ဝ့ဃၣ်ဝီနီၤ ပှၤဘၣ်ဝဲဒၣ်ဖါထါဂဲၤတမုာ်တဆူၣ်နၤ ဒီးဖုဒိၣ်လဲၣ် ဒီးနမံတန့ၢ်ဂ့ၤတန့ၢ်တၢ်ကိၢ်နသးဝဲဖု ဘၣ်ယၤနအိၣ်တၢ်လၢဘ့ၣ်ဆ့လံတၢ်ကိၢ်နသးဒံးဧါ ဖုလံၤတဲဝဲ တၢ်ကိၢ်တၢ်ဂီၤတခါအံၤ တဘၣ်ဆဲးဃာ်လၢကလံၤသီၣ်ဂီၤတၢ်ကိၢ်တၢ်ဂီၤဘၣ် တဲဝဲဒၣ်. အဃိန့ၣ် သးသူၣ်ကိၢ်သးဂီၤလၢပှၤဒူဖိတဝီဖိအဂီၢ် တဲဝဲဒၣ်. ဒီးတမျၢ်သ့ၣ်တဖၣ်အၢအၢသီသီ ဟဲလီၤမၤသံမၤဂီၢ်ဒီးပှၤဒူဖိတဝီဖိန့ၣ် တမျၢ်ပှၤတၢ်လဲၤတကးမၤသံဒံး ပှၤကစူၤပှၤကစၢ်ဒံး. တဘျီန့ၣ်ဖါထါဂဲၤတဲအီၤဒီး ဖုတၢ်န့ၣ် ကဘၣ်မၤကယလီၤ တၢ်တခါဒ်န့ၣ် ဖုမ့ၢ်ဘၣ်တဲလၢတၢ်ကတိၤလၢာ်ဒ်န့ၣ်နီၤ ဖုကတဲပၠးနၤသုတၢ်ဂ့ၢ်တၢ်ကျိၤတစဲးဒိဒၣ်. တၢ်ဂ့ၢ်တၢ်ကျိၤလၢညါနံၣ် 10 ဘျဲၣ်ဘျဲၣ်အခါန့ၣ် ဖဲန့ၣ်ခါနကအိၣ်ဖျဲၣ်သီတဲတဘၣ်ဘၣ် မ့ၢ်နအိၣ်ဖျဲၣ်လံဒီး ဖုတယာ်တဘၣ်ဒံးဘၣ် တၢ်တဲအီၤ. လၢညါန့ၣ် တမျၢ်န့ၣ် ဟဲတမျၢ်တၢ်က့ၤတဲဝဲဒၣ်. ဟဲလီၤတမျၢ်ဝဲဒၣ်န့ၣ် ပှၤဒူဖိတဝီဖိခဲန့ၣ်တဲဝဲဒၣ် မ့မ့ၢ်သးဒီး ဖုသီခါန့ၣ် ဖဲန့ၣ်ခါန့ၣ် သီခါပှၤနာ်က့သ့ၣ် တတကးထီၣ်တၢ်ဘီဒံးဘၣ် တၢ်ကဲထီၣ်ပှၤယၤသးဒ်သိးပှၤယံလီၤ. အဃိန့ၣ်ဒီး ပဒီသကိးခံဂၤန့ၣ်နီၤ ပမၤစ့မၤဝံၤမၤစ့မၤသံဝဲဒၣ် ဘၣ်ဃးလၢ တမျၢ်သ့ၣ်တဖၣ်န့ၣ်ဒီး အခ့အပှၤဒီးတဝီဒၣ်အခိၣ်သ့ၣ်တဖၣ်နီၤ ပမၤစ့တနီၤစ့ဖျိးစ့တမှံၤတဲဝဲဒၣ်. အဃိန့ၣ် စးထီၣ်ဖဲန့ၣ် တထံၣ်လၢတမျၢ်ဟဲလီၤ နံၣ် 10 ဘျဲၣ်လၢ 20 လံတဲဝဲဒၣ် သးတထံၣ်လၢတမျၢ်ဟဲလၢၤဘၣ် တဲဝဲ ဘၣ်ဆၣ်သနာ်က့ဒီး ဟဲပၢၢ်ထီၣ်ကဒီးလံ ဖဲမဟါန့ၣ်တဲဝဲဒၣ်. အဃိန့ၣ် သးသူၣ်ကိၢ်သးဂီၤယဲ တၢ်တဲအီၤ. အဃိန့ၣ် ဘၣ်ဆၣ်သနာ်က့ဒီး တဘျီညါန့ၣ် ပှၤဒူဖိတဝီဒီး ပာ်ဂံၢ်ပာ်ဘါ ဒိးသန့ၤသးလၢပှၤလီၤ. နၤနာ်က့သ့ၣ်ဒီး နၣ်ရံၣ်ဆၢကတီၢ်တုၤလံ ဖုတဲ နကဘၣ်သူလီၤနသး ဘၣ်ဃးတၢ်သ့တၢ်ဘၣ်လၢဖုနၤသ့ၣ်တဖၣ်န့ၣ် တၢ်တဲအီၤ. အဖုမၤဘှါတဲဝဲဒၣ် အပှၤဖုလံၤ မၤတဘူၣ်ဒီးယလဲၣ်နၤ, ဖုဒီးဆဲးန့ၣ် နကသံၣ်အီၤန့ၣ် ဖုနာ်အီၤဘူးလီၤဒီး နကဲပိာ်ခွါနဘၣ်ပာ်တဒ်မ့ၢ်ပှဲၤလၢဖုတဲ, နမၤသးယဲၢ်ပ့ၢ်ဝဲလဲၣ်နၤ. မၤဘၣ်နီၤ, ဘျီန့ၣ်တဲသကိးတၢ်နံၣ်နူ နံၣ်နူန့ၣ် မ့ၢ်မ့ၢ်တန့ၢ်ဘၣ်နီၤ, တဲသကိးဒီးဖုလံၤယဲနၤနီၤ. ပှၤဖဲမ့ၢ်ဘၣ်ကွၢ်တဝီသးပှၢ်န့ၣ်နီၤ မ့ၢ်တန့ၢ်ယဲဘၣ်နီၤ, ထံနီၤခီဖဲတိာ်ခိၣ်န့ၣ် အီတဘျုးတၢ်ယဲအီထံချီသ့ၣ်ညါဘၣ်နီၤ. ပှၤတကၠိၢ်ဖိန့ၣ်လၢတဝီကပၤန့ၣ်နီၤ, ပှၤထွံၣ်မီၤတၢ်လံ, မၤကိ အိ အိနၤ, ပှၤတဘျီန့ၣ် ပှၤတဝီဖိန့ၣ် ဟဲစံၣ်ခံဂၤ, ပှၤတဝီဖိဟဲစံၣ်မး တူတူကိးဝဲတဝီသးပှၢ် တဝီသးပှၢ်, ကိးသီဒိဒိ ကိးပ့ၢ်ကသွံကဖးအံၤလီၤ. ပလီၤဒိဖုတဝဲ, အ့ တဝဲ အံၤဒုးတဝီအဝဲဒၣ် တမံၤမညီဂ့ၤဒီး အံၤတမျးဟဲလံ တမျးဟဲလံတဝဲဒၣ်, ဟါ တမျးဟဲလံဧါ, တမျးမ့ၢ်ဟဲန့ၣ် ကဲနသုခံဂၤန့ၣ် နသုလဲၤကိးဖုဝါဒံး နသုလဲၤကိးဖုဝါဒံးတဝဲဒၣ်, လဲၤစံၣ်ကိးဖုဝါန့ၣ် အိ ပှၤဝဲခံဂၤန့ၣ် ခးချ့ဘၣ်ဝဲ လဲၤထီၣ်စံၣ်ဝဲလၢဖၠါန့ၣ်နီၤ, လဲၤထီၣ်စံၣ်တဖၠါဝဲဒၣ် တဝီတဝီသးပှၢ်ဒီးကိၢ်ကိၢ်လၢၤလၢၤယဲနၤ, သူၣ်ကိၢ်သးအပှၤဒီးပှၤခံဂၤဒီးလဲၤလီၤမၢ်စၢၤဒီးဖဲလဲၣ်နၤ, မ့ၢ်လဲၤကိးဝဲညီန့ၣ် လဲၤဒ်လီၤမၢ်စၢၤဒီးထံၣ်နၤ, ပှၤနၤ အံၤမၤတယဲလဲၣ်နၤ, အံၤဒီးကွၢ်ဒီးဘၣ်ဒီး ပယီၤသ့ၣ်တဖၣ်တထံၣ်ဟဲလီၤက့ မ့ၢ်ဟဲလီၤန့ၣ် ကပာ်သန့ၤသးကမၢပယီၤသ့ၣ်တဖၣ်အံၤမၤစၢၤတထံၣ် မ့ၢ်တဟဲဝဲဒီးခဲမုၢ်ဆ့ၣ်ဘၣ်လဲၤကိးဝဲဒၣ် ဃ့တၢ်မၤစၢၤလၢ တမျးသ့ၣ်တဖၣ်န့ၣ်အိၣ်ဒံး, လၢပယီၤသ့ၣ်တဖၣ်န့ၣ်အိၣ်ဒံး, ဟဲဃ့တၢ်ခိတၢ်သွဲမးမးဒီး ဃ့တၢ်မၤစၢၤကန့ၢ်ယၤသၢနၤ ဆိကမိၣ်ဝဲ, သ့ၣ်ညါသ့ၣ်ခီသးယဲဒီးပာ်ဝဲဒၣ်ယဲန့ၣ်, ပှၤ တယံာ်မးပှၤဒူဖိတဝီဖိန့ၣ်နီၤ ကၠီၣ်ဖိန့ၣ် ကျီပာ်အိၣ်လီၤ, ပှၤကိးတဝီသးပှၢ်ဟံၣ်ဝဲလဲၣ် တဝီသးပှၢ်ဟံၣ်တဝဲဒၣ်, ပှၤဒူဖိတဝီဖိတနီၤန့ၣ်နီၤ လၢစံၣ်ချုးသ့ၣ်တဖၣ်န့ၣ် စံၣ်ထီၣ်လၢတဝီဃၢၤန့ၣ်ဒီး ဖိဒံဖိသၣ်န့ၣ် လၢပှၤကျါလၢသ့ၣ်ကစိဝၣ်ကစိခိးကွၢ်စူၣ်ဝဲဒၣ်န့ၣ်နီၤ, ပှၤတဝီသးပှၢ်မ့ၢ်အဖိမါန့ၣ်နီၤ ပှၤအဖိမါန့ၣ် စံၣ်ဝဲလၢတပီၤကျါသ့ၣ်ကျါဝၣ်ကျါန့ၣ်နီၤ ပှၤတဝီသးပှၢ်ကွၢ်တၢ်အါလိာ်ညါလၢၤဘၣ်, တဝီသးပှၢ်ညီလီၤထၢဒီးစံၣ်လီၤမၢ်ဝဲဒၣ်ခဲကျါန့ၣ်နီၤ ပှၤမ့မ့ၢ်လၢပှၤခံဂၤန့ၣ် ပှၤတကၠိၢ်ဖိန့ၣ် လဲၤလဲၤလဲၤလၢတကၠိၢ်ဖိလဲၤတၢ်တုၤမးယဲနၤ လဲၤတၢ်တၢ်ကုဝဲဖုဝါ, ဝဲဖုဝါနၤ, ပှၤဖုဝါန့ၣ်တမံၤဒီး ပှၤတၢ်ကိၢ်တၢ်ဂီၤထီၣ်ယဲနၤ ဒီးကနၣ်ဒၣ်မးဟဲကိးဒီး ဟဲဆၢထၢၣ်ကွၢ်ဒီးဘၣ်လီၤတၢ်တဲအီၤ, အ့ ဖုဝါဧၢ မံၤမီၢ်ဒ်လဲၤလီၤကွၢ်တဝီပူၤဒ်အံၤဒ်တမျးဟဲလံ တမျးလံ, ဟါ တမျးဟဲလံဧါ, ပှၤတမျးဟဲန့ၣ် ဖုဝါန့ၣ်ကဲထၢဒီး ဒီဖးထီတဘ့ၣ်နၤ, ဒီဖးထီအိၣ်တဘ့ၣ်ခံဘ့ၣ်ယဲနၤ, ဟ့ၣ်လီၤဝဲဒၣ်ဖးထါဂဲၤန့ၣ်နီၤ, ထါဂဲၤဖုတဲ, အံၤမံၤမီၢ်နကဘၣ်ပျးဖုခံနီၤ တၢ်တဝီညါ ပှၤပျးတပျးယၤမၤတဘၣ်ဘၣ်နၤဝဲဒုး, သ့ၣ်ညါသးလၢကသံၣ်ကပံကသံၣ်ကျၢၤဒုးအိၣ်လံနၤ ဘၣ်ဆၣ်သနာ်က့တၢ်လဲၤခီဖျိယဲန့ၣ် တအိၣ်ဒုးပှၤ သူၣ်ပိၢ်သးဝးသးတနီၤတကဲးယဲနၤဧၢနၤ တၢ်တဲဝဲ, ကသံၣ်တထီၣ်ဒံးဘၣ်ခါ ပှၤ ဖးထါဂဲၤဖီၣ်ထီၣ်ဒီဘ့ၣ်န့ၣ် ဆှီလီၤဖဲယၤဒ့လိၤန့ၣ်ဃဲနၤ, ပှၤအဖုနၤသ့ၣ်ဖီၣ်ထီၣ်ဒီတဘ့ၣ်ဒီး ဆှီလီၤဒ့လိၤဃဲနၤ, ကဲ လဲၤနဲၣ်ပျးဒ်အိၣ်ဖဲလဲၣ်တဝဲဒၣ်, ပှၤဝဲသ့ၣ်န့ၣ်ဟဲက့ၤလီၤလံနီၤ သၢဂၤလွံၢ်ဂၤန့ၣ်နီၤ ဟဲက့ၤလီၤ ဟဲက့ၤလီၤတုၤဝဲတဝီခိၣ်ထီၣ်န့ၣ် ကွၢ်တၢ်ဃဲ ဃဲဃဲဃဲနၤ ပှၤ တမျးနၤ ပှၤနၤ ဖုပှၤခိၣ်န့ၣ် ဆိကမိၣ် ဟဲတမျးဖဲမဟါကီးဒီး ဟဲကဒီးတဒိၣ်ဒံး ပှၤဘၣ်ဒီးလီၤဃးလၢပာ်ဖှိၣ်ထီၣ်သးနၤဧၢနၤ, ဟဲညါအိၣ်ညါဂၤ 30 ဘျဲၣ်ဘျဲၣ် 40 နၤ ပှၤဒီးကျိတဝၢ်နၤဧၢနၤ, ဝ့ၢ်ဒီးကျိဝၢ်တဂၤခိၣ် ဂၤခိၣ်တဂၤတမၢပျံၤနၤ ကၠီၤစီခံတဂၤတခံတဂၤတခံဒီး တနီၤနီၤလၢခိၣ်ဆၢန့ၣ် ထံၣ်ဒၢးယါလၢကသ့ၣ်ယဲနၤဧၢ အခိၣ်န့ၣ်အိၣ်ဖဲန့ၣ်သၢဂၤ, ပှၤခိၣ်ဖဲန့ၣ်သၢဂၤနၤဧၢ ပှၤနၤ ဝဲသ့ၣ်ဘၣ်ဒီးတမျးခံဖုဝဲပာ်ဖှိၣ်လိာ်သးနၤဧၢနၤ, ဝဲတပတဲမး ပှၤဒူဖိထီဖိဆ့ၣ်နီၤတၢ်ခီၣ်ထံးနၤ ပှၤခးပီၣ်ဝဲဖဲကျိ တၢ်တၢ် ကျိဖုၣ်ဝဲချံအိၣ်ဃုဖျၢၣ်ဆၢမး, ပှၤ မ့မ့ၢ်လၢဖုဝါခိၣ်န့ၣ် ကွၢ်ဃီၤဃဲ ဃဲဃဲဃဲနၤ ကဲ ဖုလံ မံၤမံၤလၢကံၣ်ဆၣ်တရံးလၢတပာ်ဖုတဲ အလဲၤဘူးအဖုလံ, အလါနၤလဲၤတဘူၣ်လၢကလဲၤနၤဖုတဲ, ဖုတဲနၤဝံၤလံ နၤဖုတဲဝံၤလီၤတၢ်တဲအီၤ, အန့ၣ် ပှၤလဲၤဝဲန့ၣ်နီၤ လဲၤစၢ်တရံး စၢ်တရံး ဘူးဒီးကွၢ်တဘူးတယံၤနၤ ပှၤတမျးသ့ၣ်ဒီဂီၢ်နၤဧၢနၤ, ပှၤတၢ်တဲဝဲဒၣ် ဟဲတမျးတဘျီညါ တထံၣ်မၤသံမၤဂီၢ်ပှၤဒူဖိတဝီဖိယံၤဘၣ်, ဘၣ်ဆၣ်သနာ်က့န့ၣ် ပှၤကၠီဝဲဒၣ်ပှၤကျီၢ် ပှၤပနၢ်သ့ၣ်တဖၣ် အိၣ်ညါ 70 80 ဘူးဒီးလၢအကယၤန့ၣ်နၤဧၢ, ကဲ ကိးထီၣ်ဝဲဖှဲးစ့သ့ၣ်တဖၣ်န့ၣ်, မံၤမံၤဒီး ပန့ၢ်ဝဲပှၤကျီၢ်ပှၤပနၢ်သ့ၣ်တဖၣ်ဒီးအဂီၢ်လံ, ဖျိးထီၣ်တၢ်တဲအီၤ ပှၤ အဝဲသ့ၣ်ဒၣ်ဝဲဒၣ်နီၣ်ထီၣ်ပှၤကျီၢ်သ့ၣ်တဖၣ်န့ၣ် တၢ်ဒီဒူၣ်ဒီထၢန့ၣ်လဲၤတဖိတဘူးတယံၤဘၣ် တၢ်တဲဝဲဒၣ် ဟဲလီၤဒီဒူၣ်ဒီထၢ တၢ်လီၤလီၤသုးကျိၤဒီကျိၤညါယဲဒီး, ကဲထီၣ်ဖဲတဝီဃၢၤဖဲတဖၣ်န့ၣ်နီၤ ကဲထီၣ်ဝဲန့ၣ်နီၤ, ပှၤဖုဝါန့ၣ်ကွၢ်ဃီၤဒီးဖးထါဂဲၤမ့ၢ်သး ကဲဖုလံ, မံၤမံၤပျးဖုခံ လဲၤစ့ၣ်ပျးဝဲခံဒဲး, ဒီးဖု လဲၤစ့ၣ်ပျးဝဲခံလဲၤဘူးဧါ, အဝဲတဲလီၤလံနၤ လဲၤဘူးလဲၤဘူးတၢ်နၤ အါနၢ်ပဒိၣ်ပဒ့ၣ်လၢလၢယဲ ကဲဖုဒဲးလဲၤတခီ ပှၤဖးထါဂဲၤန့ၣ် မၤတဘၣ်ဘၣ်နၤ တၢ်ဃုထၢဒိၣ်ဘၣ် ပျးထီၣ်ဝဲဖုဖးဝါခိၣ်ခံနီၤ, လဲၤပျးတဘိတယံၤ တဘိတယံၤ ပှၤက့ၤနီၣ်ကျီၢ်သ့ၣ် ပှၤမ့ၣ်အူန့ၣ် ပှၤဂီၤကပြုၢ်ပာ်နၤဧၢနၤ, ဂီၤကပြုၢ်ကးလီၤနၤ ပှၤလဲၤဝဲတဘိတယံၤ တဘိထီၣ်တအၢ ထီၣ်ဖဲပှၤဖးဒိၣ်ဖဲန့ၣ်နီၤ, ထီၣ်ဖဲပှၤဖးဒိၣ်ဖဲန့ၣ် လဲၤပျးဝဲ လဲၤပျးပှၤပျးပှၤအတၢ်လဲၤယံၤထီၣ်ယံၤထီၣ်လီၤန့ၣ် ပှၤလိၤညါလီၤဘၣ်နၤဧၢ, တဘျီန့ၣ် ဖုဝါခိၣ်န့ၣ် ဆၢထၢၣ်ကွၢ်တၢ်တူၢ်လီၤနၤ ဆၢထၢၣ်ကွၢ်တၢ်ဃဲ ဃဲဃဲအပှၤ, ကွၢ်ဝဲဒၣ်တမျၢ်တဖှဲးဒီး အတၢ်က့ၤထီၣ်ထိအခိၣ်လၢလဲဖးဒိၣ်ခံဖျၢၣ်န့ၣ် ခီၣ်ထံးတဘျီဒီး အတၢ်ကဘၣ်က့ၤဝဲဒၣ်တတီၤညါသ့နၤ, ကဲဖုလံ, တမံၤတမံၤဘၣ်ဒီးပလူၤတချုးလၢၤဘၣ်, ပလူၤတသ့လၢၤဘၣ်, ပှၤကညီအပှၤအနီၣ်ဂံၢ်အါထီၣ်ဝဲဒၣ်, ဟဲတၢ်တဘျီညါအံၤ, အဃိန့ၣ် သးတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် ပှၤတမျၢ်သ့ၣ်တဖၣ်အံၤဒ်န့ၣ် ဟဲဃုာ်ဝဲဒၣ်ပှၤတမျၢ်ဝဲဒၣ်ပှၤကျီၢ် ပနၢ်သ့ၣ်ဝဲကက့ၤကွဲလၢလ့ဖးဒိၣ်ခံဖျၢၣ်န့ၣ် ကကၠိလီၤတၢ်တဲအီၤ, အဃိန့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် လိၣ်ကိၢ်ဘၣ် ဖုခီၣ်လီၢ်လဲၤလဲၤလီၤ, ဖုလၢညါဃုအီၣ်ဃာ်တၢ်ဘျဲ ပှၤတဘျီဒီး ဖါတၢ်ဂဲၤတဲအီၤဖု, မ့ၢ်ဘၣ်ဃးလၢတၢ်န့ၣ် နကဲမိၤဆိလီၤသးဒ်ညါ, အမိၤဆိသ့ၣ်န့ၣ်တမိၤဆိဝဲသ့ၣ်န့ၣ်လီၤ တၢ်တဲအီၤဖုတဲ, ဖုနာ်က့တၢ်လဲၤခီဖျိဒီဒူၣ်ညါ, ဘၣ်ဆၣ်န့ၣ် တၢ်ဆၢကတီၢ်တအိၣ်ဘၣ်လၢဖုကစ့ပၠးနၤန့ၣ်, လၢခံမး, ကဲ က့ၤတခီတၢ်တဲအီၤ, ကွၢ်နီၣ်ကွၢ်ဃာ်ကျဲဝံၤလံ, တဘျီန့ၣ်ခံဂၤန့ၣ်ဟဲက့ၤနၤ, ဟဲက့ၤဟဲက့ၤတုၤလီၤဖဲသဝီဝံၤန့ၣ် ပှၤတၢ်မၤဘှ့ယုၢ်လၢ်နၤ, တၢ်မၤဘှ့ယုၢ်လီၤဒီး ပှၤတဝီဝဲဒၣ်ဖုဝါခိၣ်န့ၣ် လဲၤဝဲလၢတဝီသးပှၢ်ဟံၣ်ဃီန့ၣ် ကိးဝဲတဝီသးပှၢ် ဝဲတဝီသးပှၢ် ဝဲဖိဒိၣ်, ပှၤတဝီသးပှၢ်တကိးဆၢတၢ်နၤ, ကိးလၢလိၤနၤ ဖုဝါကိးန့ၣ် ဝဲတဝီသးပှၢ်, ယၤလီၤ ယၤဖုဝါလီၤ ဖုဝါလီၤဒိၣ်နၤ, ယၤလီၤဖါတၢ်ဂဲၤ ပဟဲခံဂၤတၢ်တဲအီၤ, ပှၤတၢ်ကိးဆၢဒီးဟံၣ်လီၢ်ခံလၢဘုဖီပူၤနၤ, ဟၢ နၤလီၤဖုဝါ, သးလီၤတၢ်တဲအီၤ ဟဲက့ၤထီၣ်သု ဝါ, တဘျီတဝီသးပှၢ်ဟဲက့ၤထီၣ်ဘုဘုဖီပူၤန့ၣ် ဝဲကဲကနဲဘုဘ့ၣ်ခၣ်သးလဲၤလဲၤနၤဧၢနၤ ဘုချံမနၤချံန့ၣ်, ဝဲန့ၣ်တၢ်တဲအီၤ နမၤယလီၤဒၣ်န့ၣ် လဲၤမၢလၢဘုဖီပူၤအီၤ, ပှၤဒိၣ်နၤလၢပျံၤထီၣ်စ့ထီၣ်ယဲၢ်ဝဲဒၣ် ဟးကံၣ်တဘၣ်လၢၤဒီး လီၤစဲးစဲး သးဝါနီၣ်ဖဲဘုဖီပူၤန့ၣ်, ဒီးပလီၢ်, တမျၢ်စၢ်စံၣ်လၢာ်လံဧါ, တမျၢ်ယဲတစံၣ်ဘၣ်တဲဝဲဒၣ် တၢ်က့ၤကွဲဝဲကျီၢ်ပနၢ်အိၣ်ညါ 70 80 ဘူးထီၣ်လၢကယၤညါတဲဝဲဒၣ် တၢ်က့ၤထီၣ်ကွဲလၢပှၢ်ဖးဒိၣ်ပူၤန့ၣ် ပှၤတဝီသးပှၢ်န့ၣ် ခိၣ်နီၢ်ဃ့ဒၣ်ဘၣ်မၤက့ၤဒီးယလဲၣ်နၤ တမျၢ်သ့ၣ်တဖၣ်န့ၣ် ဟဲတဝီဝံၤတဝီတဝီဝံၤတခီ ကွၢ်ဃ့ဝဲတၢ်ဟ့ၣ်ကူၣ်ဟ့ၣ်ဖးလၢ ဝဲဒၣ်ဖုဝါအိၣ်န့ၣ်နီၤ, ဖုဝါန့ၣ်တၢ်တဲအီၤပှၤ ခါခါလီၤလီၤဆဲးဆဲးဒီး ယတသ့ၣ်ညါဒံးဘၣ်တၢ်တဲအီၤတဝီသးပှၢ်, ဘၣ်မနုၤခါခါန့ၣ် အဝဲသ့ၣ်သ့ၣ်န့ၣ်အပှၤအါတၢ်တဲအီၤ, အဃိဒီးနကဲတဝီသးပှၢ်ဒီး နတၢ်သ့တၢ်ဘၣ်လၢဂုၤဂၤဂၤတကအိၣ်မံၤမံၤဧါ, ပှၤနၤ တဝီသးပှၢ်န့ၣ် ကၠိမီၤဃဲးဃဲး အပှၤမ့ၢ်လၢဂုၤဂၤတအိၣ်ဘၣ်နၤ ဘၣ်ဆၣ်သနာ်က့န့ၣ် ခဲမုၢ်ဆ့ၣ်န့ၣ် သးကလဲၤလၢပယီၤစဲးခါဒံး, ဘၣ်ဆၣ်သနာ်က့ဒီး ဘၣ်လဲၤဒီဒီမူထူၣ်ညါတဲဝဲဒၣ်, လဲၤလဲၤဟဲက့ၤဒီးကဘၣ်ဒီဒီနံၤညါ, အဃိန့ၣ် သးကလဲၤဃ့ဝဲဒၣ်တမၤစၢၤဒံး, မ့ၢ်မၤစၢၤက့ၤ မၤသံမၤဂီၢ်က့ၤ မ့ၢ်ခးဝဲဒၣ် တမျၢ်သ့ၣ်တဖၣ်ဒံး ဒီး တဝီသးပှၢ်တဲကတၢၢ်လီၤ တဝီသးပှၢ်ကွၢ်လၢဖါထါဂဲၤစုလိၤအိၣ်ဒီးဒီတဘ့ၣ် ဒီးဖီလီၤထါဂဲၤတံၤတဲ, နနမၤလၢဒီတဘ့ၣ် နမၤမၤလီၤ, မၤနီၤလၢသ့ၣ်ညါတံၤတဲဝဲဒၣ် ဒီတဘ့ၣ်သးဟးကၠီၤစဲးသးယဲ သးဆိကမိၣ်သးသးကကျီဝ့ၢ်, သးမ့ၢ်ဘၣ်ကျီဒီးတမျၢ်သးကကျီထံဒီး ပှၤနၤတဲအ့လံာ်နတဲလီၤနံၤနၤဖးကၠူၣ်နၤဖုတဲ နကျီကဒါဘၣ်ကဘူၣ်ဒီးနၤ, ဘျီဒီးဖါထါဂဲၤန့ၣ် တဲပိၢ်တဲအါဘၣ်နၤနၤ, အိၣ်ဝဲဘှ့ၣ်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 ဃိဒိဃဲးန့ၣ်, တဘျီဒီးဖုဝါခိၣ်ဝဲဖီၣ်လီၤဝဲဒၣ်တဝီသးပှၢ်ဖံဘၣ်ခိၣ်န့ၣ် ဖဲးဖဲးဖဲးအါပှၤတၢ်တဲအီၤဖိဒိၣ် တဝီသးပှၢ် သးဖုလံၤဖါထါဂဲၤန့ၣ် နဆိကမိၣ်ဆံးတသ့လၢၤဘၣ်နၤ သးမ့ၢ်ဘၣ်တဲနၤလိၤန့ၣ် ကဲဝဲ သးဝဲဒၣ်သးစၢၤသးသွဲၣ်လီၤတဘျီညါအံၤန့ၣ်, အဃိန့ၣ် ဘၣ်မနုၤဃိလဲၣ် ဘၣ်သ့ၣ်သ့ၣ်န့ၣ် ဘၣ်ဘၣ်တဘၣ်ဘၣ်န့ၣ် ခါဆူမဲာ်ညါန့ၣ် ကကဲထီၣ်န့ၢ်နတၢ်ဂံၢ်တၢ်ဘါဖးဒိၣ်ညါ တဲပျးယဲမးဒီးတဝီသးပှၢ်ဒီး တဲပိၢ်တဲလီၤကဲကျါခိၣ်ကျဲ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 နၤ, ဒီး မ့ၢ်ဘၣ်ဃးဒီးလၢ ပကတဲမး မ့မ့ၢ်လၢ ဝဲဒၣ်ဖုဝါခိၣ်တၢ်တဲအီၤကဲ မံၤမ့ၢ်တၢ်တဟါညါကိးဖှိၣ်ပှၤတဝီဖိန့ၣ်, ပှၤကိးတဝီတဝီဖိလံနၤ တဝီသးပှၢ်ကိးဖှိၣ်တဝီဖိ ပှၤတဝီဖိတနီၤဟဲက့ၤဘူးဘူးတဘူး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  ကွၢ်ကၠီလၢတဝီလၢတပှီၤကျါ လၢသ့ၣ်ကျါဝၣ်ကျါလၢတဝီဃၢၤန့ၣ် ကွၢ်ကၠီလၢတၢ်က့ၤကျါန့ၣ် သူသူတလီၤဆီတဲပြဲဟဲကွၢ်ကၠီဒီးနၤ ကွၢ်တၢ်တမျၢ်တအိၣ်လီၤလၢပှၤတဝီဖိဟဲက့ၤလံနၤ တနီၤနီၤန့ၣ် ဟဲက့ၤတဟီၣ်တယၢၤနၤနီၤ, မၤတဘၣ်ဘၣ်တၢ်ကျီၢ်သ့ၣ်မတၤဒီး ပှၤကၠီတၢ်ဒီဒိၣ်ဒီးတနၤဂ့ၤပှၤဂ့ၤဒ်ဟီၣ်တၢ်ဟီ, တၢ်ကျီၢ်တဒုဒုတမ့ၢ်အပှ့ၤဘၣ်ဘၣ်အံၤဒီးနီၤ, အပှ့ၤဖးဒိၣ်ညါဒီးကျီၢ်ပနၢ်န့ၣ် ပှၤကၠီတၢ်ဒီကရၢတနီၤနီၤဒီဒိၣ်ဒီထၢလီၤဒ်ဟီၣ်ဝဲယလီၤနၤနီၤ, ဃ့တၢ်မၤစၢၤတဝီသးပှၢ်လီၤလၢနီၤ ပှၤ တဝီသးပှၢ်ဧၢနၤ, အဒုး ပှၤတမျၢ်ဒ်ကၠီဒီးပကျီၢ်ပနၢ်လၢပကဖံးအီၣ်ပကမၤအီၣ်က့ၤယလဲၣ် ပကထဲးစ့ထဲးလီၢ်သ့ၣ်တဖၣ်အံၤ, အဒုးနဘၣ်မၤစၢၤဘၣ် တဝီသးပှၢ်ဧၢ တၢ်တဲ ပှၤနီၤတဝီသးပှၢ်တဲအီၤ ကဲကဲကဲ အိၣ်ဘှံးအိၣ်ဘှီၣ်အိၣ်ဘှံးအိၣ်ဘှီၣ် ခါခါန့ၣ် သးနာ်က့သ့ၣ်ဒ်သးခိၣ်နူာ်ဃ့လဲၤလိာ်သးတၢ်ကူၣ်လၢညါယလီၤ, သးကဲတဝီသးပှၢ်နာ်က့သ့ၣ် သးတၢ်သ့တၢ်ဘၣ်လၢအဂုၤအဂၤတအိၣ်အံၤဘၣ် ဒ်သးဘၣ်မၤစၢၤနၤတၢ်သ့ၣ်တဖၣ်န့ၣ်, ဘၣ်ဆၣ်သနာ်က့သးကဃုကျဲတဘိဘိ, အဃိန့ၣ် သးကယွဲထီၣ်ပှၤကညီခံဂၤ, ခဲမုၢ်ဆ့ၣ်န့ၣ် သးကမၢလဲၤပၠးသးခံလၢပယီၤစဲးခါန့ၣ်ထံၣ် သးကလဲၤဃ့တၢ်မၤစၢၤလၢပယီၤစဲးခါန့ၣ် ပှၤကိးထီၣ်ဝဲန့ၣ် ပှၤတဝီဖိန့ၣ်ခံဂၤ, ကဲ နသုခံဂၤန့ၣ်နီၤ, ခဲမုၢ်ဆ့ၣ်နသုဘၣ်လဲၤပၠးသးခံ တၢ်တဲအီၤ, အဃိန့ၣ် ပလဲၤတဟဲက့ၤန့ၣ်ကဘၣ် လၢမုၢ်ဟါလီၤညါ တၢ်တဲအီၤ, အၢန့ၣ် တဲပၠးဝဲရဲၣ်လီၤပၠးသိၣ်လီၤပာ်ဝဲ ဖျါလီၤပာ်တၢ်ရဲၣ်တၢ်ကျဲၤဝံၤလီၤဒ်န့ၣ် ပှၤဖုဝါဒီးဖါတၢ်ဂဲၤန့ၣ်ဟဲက့ၤနၤ, ဟဲက့ၤလၢကျဲခီခီတဲပၠးတၢ်ခီခီနၤ ပှၤတၢ်တဲအီၤဖု တတမျၢ်သ့ၣ်တဖၣ်အါအါဂီၢ်ဂီၢ်ဒီးလဲၣ်, မ့ၢ်ယထံၣ်မးခိၣ်အိၣ်မးဖဲန့ၣ်ခံဂၤသၢဂၤတဂၤမၤပျံၤဒီးဆဲးယီၢ်ကံၣ်ဃ့ပြးမး, အဖုန့ၣ်နီၤ ဟဲက့ၤလၢကျဲတတုၤလၢဘၣ် တတုၤလၢဖၠါဒံးဘၣ်ခါတဲပၠးဝဲဒၣ်န့ၣ်နီၤ, တမျၢ်သ့ၣ်တဖၣ်န့ၣ် တၢ်တဲအီၤဖုလံ, တမျၢ်တနီၤနီၤခိၣ်န့ၣ်နီၤ မ့မ့ၢ်လၢအခိၣ်သ့ၣ်တဖၣ်န့ၣ် တနီၤနီၤန့ၣ် အါတက့ၢ်လၢအိၣ်ဒီးကသံၣ်ပံကသံၣ်ကျၢၤယလီၤ, ဆိကမိၣ်ဆံးဘၣ် တနီၤနီၤအိၣ်လီၤကဆီပျုၢ်သိပှၤ ဆူၣ်ရးမးတၢ်သ့ၣ်တဖၣ်န့ၣ်ဝဲဒၣ်, ဘၣ်ဆၣ်သနာ်က့တလိၣ်ပျံၤဘၣ်ဖုတဲ, ဖုမ့ၢ်ဘၣ်တဲတၢ်ကတိၤလၢာ်န့ၣ် ပှၤသ့ၣ်တဖၣ်န့ၣ် ကသံၣ်ကပၤန့ၣ် ထိၣ်သတြီၤနၤတသ့လၢၤဘၣ်, ကဲဝဲဒၣ်အဖိလီၤ, လၢနကသံၣ်လၢပကသံၣ်န့ၣ် ကဲဒၣ်ပှၤဖးန့ၢ်ညါတၢ်တဲအီၤ, အဃိန့ၣ်မ့ၢ်ဘၣ်တဲဒ်သိးတၢ်ကတိၤလၢအယွဲၢ်တုၤ ဝဲဒၣ် level ဒ်သိးလီၤမ့ၢ်နီၤနီၤ. အဃိန့ၣ်န့ၣ် မ့ၢ်ဘၣ်မၤလၢအညီန့ၣ်ဖုတဲ ဖဲဖုအထၢၣ်တဖျၢၣ်န့ၣ်အပူၤန့ၣ် ဖဲထၢၣ်ဖးဃးတဖျၢၣ်အပူၤန့ၣ် အိၣ်ဒီးတဘျုးယၤအိၣ်ဒီးခံမီသၢမီဒီး တဘျုးယၤလီၢ်လံၤသ့ၣ်တဖၣ်န့ၣ် နကမၢထီၣ်န့ၣ်တၢ်တဲအီၤ နကမၢထီၣ်န့ၣ် မ့တမ့ၢ်နပြိဝဲဒၣ်တမျးသ့ၣ်တဖၣ်န့ၣ် မဲာ်သၣ်သ့ၣ်မ့ၢ်ဂ့ၤ, မ့ၢ်နကွဲးအချၢဃံဒီး တဘျုးယၤသ့ၣ်မ့ၢ်ဂ့ၤန့ၣ် အကသံၣ်န့ၣ်လီၤစၢ်တဘျီဃီလီၤတဲဝဲဒၣ်. လီၤစၢ်တဘျီဃီန့ၣ် နကွၢ်ကျဲဂ့ၤ စ့ပြးလီၤတၢ်တဲအီၤ, နမၤဂ့ၤန့ၢ်တဘျီဃီလီၤတၢ်တဲအီၤ နကွၢ်ကျဲန့ၣ်. ပှၢ်နၤဖါတၢ်ဂဲၤဆိကမိၣ်တၢ်ကလံၤကျါ ပှၢ်တၢ်တဲအီၤဖု, မ့ၢ်နတၢ်ဒီးအဝဲမ့ၢ်မၤတဘျုးလၢပှၤယါဒ်မၤဝဲန့ၢ်ဝဲသ့နီၤ, အန့ၢ်ညီဘၣ်ဖုလံၤတဲဝဲဒၣ်. တၢ်သ့ၣ်တဖၣ်န့ၣ် တၢ်အူတၢ်ပီတပိၤတပိၤနာ်က့ တမ့ၢ်လၢပှၤမၤလိတၢ်တဂၤတဂၤတဒ်သိးဘၣ် တၢ်တဲအီၤ. အဃိန့ၣ် တလိၣ်သူၣ်ကိၢ်သးဂီၤတဂ့ၤ. ဒီးဖုဒၣ်န့ၣ် တဘျုးယၤဒီးခံမီသၢမီမ့ၢ်လၢမၤယလီၤ, တလိၣ်ဘၣ်တၢ်တဲအီၤဖုလံၤ. လၢခံလၢလာ်န့ၣ် ဖုန့ၣ်ကသဲလိာ်နၤတၢ်အူတၢ်ပီဒံး ဘၣ်ဃးလၢတဘျုးယၤမနုၤယၤကဒုးတ့ဒီးတၢ်အူတၢ်ပီအကၠိကၠိကမီၤသ့ၣ်တဖၣ်န့ၣ်, ကတဲကတဲတုၤဖဲဖဲခီၣ်ထံးဒီးကဲ တုၤလၢဖဲခီၣ်ထံးလံ လၢခံဒီးခိးကွၢ်ဒီးတၢ်အိၣ်သးဒီးခဲမုၢ်ဆ့ၣ်ဒံး, တဝီသးပှၢ်လဲၤဃ့တၢ်မၤစၢၤလၢပယီၤသ့ၣ်တဖၣ်န့ၣ် အိၣ်ကန့ၢ်ယၤနီၤ. ပှၢ်နၤတဘျီန့ၣ် အဝဲသ့ၣ်ဒီဖိဒိၣ်ဖးအဝဲဒၣ်ဖုလံၤခဲန့ၣ်နီၤ မံဝဲဒၣ်န့ၣ် မ့ၢ်တဲလဲၤဖုနီၤ ပတုၤလၢမုၢ်ဝါထီၣ်လီၤဒီး တဝီသးပှၢ်န့ၣ် ကိးနီၣ်ဝဲဒူၣ်ဖိထီၣ်ဖိခဲန့ၣ်ခံဂၤ တဲပျးဝဲဖိမါန့ၣ်နီၤ ဒ်သးကလဲၤဃ့တၢ်မၤစၢၤလၢ ဝဲဒၣ်န့ၣ် ဝဲဒၣ်ပယီၤစဲးခါန့ၣ်နီၤ, တၢ်သ့ၣ်ညါသးပယီၤဝဲဒၣ်ခိၣ်ဖဲန့ၣ် တဂၤခံဂၤယဲၢ်ဒီး တၢ်တဲဝဲနီၤ တၢ်ဟဲဃ့တၢ်ခိတၢ်သွဲမးမးဒီး သ့ၣ်ညါသးယဲၢ်အသးနီၤ, ဒွးတၢ်လၢကဲဒၣ်ပှၤသုးဖိလီၤဒီး ကလဲၤဃ့တၢ်မၤစၢၤသး, တၢ်ပယီၤဒီးပယီၤဒီး တၢ်မ့ၢ်ပှၤကညီဒီးနီၤ, ပှၢ်ဝဲလဲၤလံနၤသၢန့ၣ်နီၤ ခံဂၤန့ၣ် ပျးထီၣ်တဝီသးပှၢ်ခံန့ၣ် လွဲ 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 ပှၢ်ပမ့ၢ်တဲလၢဖုန့ၣ် လဲၤတုၤမးဖဲပယီၤစဲးခါအံၤနၤ, ပှၢ်ပယီၤသ့ၣ်တဖၣ်န့ၣ် တၢ်တဲဝဲဒၣ်လဲၤတၢ်တဘျီညါအံၤန့ၣ် ပယီၤသ့ၣ်တဖၣ်အံၤ ပှၢ်မဲာ်သၣ်မၤဟ့ယိလီၤနၤ, သူၣ်အ့န့သးအ့န့ဘၣ်သးမၤသံတကဲလၢၤဘၣ်, ဘၣ်မနုၤဖဲမနၤကီးတနၤန့ၣ် တၢ်တဲဝဲဒၣ် အဘၣ်ဆၢၣ်မဲာ်ဒီးဝဲဒၣ် ဒုၣ်ဒါတဒူၣ်ယဲၢ် မ့ၢ်တမျးဟီ မ့ၢ်ပှၤကညီသုးဧါ တဲတဘၣ်ဘၣ်နၤနီၤ, အဃိန့ၣ် ပယီၤန့ၣ် အသုးဝဲန့ၣ် သံဝဲန့ၣ် အိၣ်နွံအဃိ ဂၤ 10 ယဲၢ်နၤ, အဃိန့ၣ် အဝဲသူၣ်သ့ၣ်သူၣ်သးတမုာ်ဘၣ်, လဲၤတုၤဝဲ တဝီသးပှၢ်လဲၤတုၤလၢထံၣ်တဝီသးပှၢ်ဘျီန့ၣ် ဖီၣ်ဝဲတဝီသးပှၢ်တဘျီဃီဒီး ပှၢ်မၤဒိးမၤဒၢခးပယိၤတဲာ်ဝဲန့ၣ်န့ၣ် ပှၢ်မၤဒၢယီၢ်လၢခီၣ်ဖံးသုးန့ၣ်နီၤ, ပှၢ်တဝီသးပှၢ်ဟီၣ်သးပှၢ်န့ၢ်မးနီၤ တဝီသးပှၢ်တဲ အ့ ဒီးမၤဒီးဝဲယဲၢ်လဲၣ်နၤ ပကဃ့တၢ်မၤစၢၤဒီး ဟဲ နန့ၣ်ငပှ့ၤ တၢ်တဲငပှ့ၤနီၤ နသ့ၣ်ညါတဲလီၤ, ပယီၤလၢညါမ့ၢ်န့ၣ် ကိးဝဲဒၣ်ပှၤကညီလၢငပှ့ၤလီၤနၤ, ပယီၤသုးပှၤကညီသုးန့ၣ် ကိးဒၣ်လၢငပှ့ၤလီၤ, အဃိန့ၣ် ကဘၣ်မ့ၢ်ဒၣ်ငပှ့ၤ နကဘၣ်မ့ၢ်ဒၣ်တၢ်မဲာ်ချံလီၤ, ဘၣ်မနုၤတၢ်လီၢ်တၢ်ကျဲဖဲစဲးခါတဖျၢၣ်အီၤဒ်န့ၣ် ပှၤတသ့ၣ်ညါနီတဂၤဘၣ်, ပှၤဟဲတဘၣ်နီတဂၤဘၣ်, ပှၤဟဲဘၣ်တၢ်အိၣ်နၤနၤတဂၤလီၤဒီး, အံၤဒ်နကဘၣ်ကဲတၢ်မဲာ်ချံ, နကမၢပှၤဟဲကူၣ်သံဝဲဒၣ်ပှၤသ့ၣ်တဖၣ်န့ၣ် အံၤသးခံသးပှၤသံဖဲမၤကီးန့ၣ် နွံအဃိဂၤ 10 ညါ, နကမၤကယဲၢ်လဲၣ်, အံၤဒီးတဝီသးပှၢ်တဲမ့ၢ်သးဘၣ်တဲဝဲဒၣ်, အဃိန့ၣ် ပကဟဲဃ့တၢ်မၤစၢၤ, တၢ်မၤစၢၤ မၤငၣ်လံငၣ်ထိနၤ မၤဒၢမၤတဂၤမၤတဂၤနၤ, ပှၢ် ပယီၤမၤဒၢတ့တၢ်အုၣ်လိာ်တဲတခြီၣ်နၤ, ပှၢ် ပမ့ၢ်တဲလၢဖုန့ၣ်နီၤ မ့ၢ်လၢတဝီသးပှၢ်မးန့ၣ် အိၣ်ခိးကွၢ်လီၤတဝီသးပှၢ်အခိၣ်န့ၣ်နီၤ, လၢန့ၣ်န့ၣ် ပှၤဖီၣ်တဝီသးပှၢ်လံဒီး, ပှၤဖီၣ်တဝီသးပှၢ်လံ, အမါခိးခိးခိး မုၢ်ဘၣ်လီၤမုၢ်ခံးလီၤတကဲနၤနီၤ, မုၢ်ဘၣ်လီၤမုၢ်ခံးလီၤဒီး ဒီးယကွၢ်ဒီးဝၤတဂၤဒီးတဟဲက့ၤဝဲလဲၣ်, တဝဲကလဲၤဃ့တၢ်မၤစၢၤဒီးလဲၤဝံၤဒီး မုၢ်ဘၣ်လီၤကဟဲက့ၤဒီး အံၤမုၢ်ဟါလံတထံၣ်ဟဲက့ၤဘၣ်နၤဧၢ, တဘျီမၤတဘၣ်ဘၣ်နၤနီၤ အိၣ်ခိးအိၣ်ခိးပတုၤလၢမုၢ်ဝါထီၣ်နၤ, ပတုၤလၢမုၢ်ဝါထီၣ်လီၤဒီးမၤတဘၣ်လီၤဒီး မၤတဘၣ်လၢၤဘၣ်လီၤဒ်န့ၣ် ပှၤလဲၤဃ့တၢ်မၤစၢၤလၢဖုဝါန့ၣ်နီၤ, ဖုဝါလၢဖါတၢ်ဂဲၤန့ၣ်ဟဲလီၤတၢ်လံနၤဧၢ, ဖုဝါလၢဖါတၢ်ဂဲၤဟဲလီၤဘျီဒီး ဖုဝါတဲအီၤဒၣ် ဖိဒိၣ်မုၣ်, ဒီးနဝၤတဝီသးပှၢ်န့ၣ်လဲၤလၢမဟါကီးဂီၤခီန့ၣ်လံ, နတဲမဟါကီးတဟဲက့ၤတယံာ်ဘၣ်နီၤ, ပှၢ်တဟဲက့ၤဘၣ်တၢ်တဲအီၤဖုဝါဧၢ, မၤတယဲလဲၣ်ဒီးအတၢ်လဲၤမ့ၢ်လီၤမၢ်လၢကျဲကၠိကၠိဟါ, ပှၤတဝီဖိလၢအဃၢၤလီၤတဲဝဲဒၣ် အပှၤတဝဲဒိၣ်မုၣ်ပှၢ်တယၤတဘၣ်ဘၣ်, ဒီးတမျးအါမနုၤအါယဲအံၤတဲဝဲဒၣ် လဲၤလၢကျဲမ့ၢ်တမျးမၤသံလံဟါ, မ့ၢ်လဲၤတုၤအတယၤတဘၣ်နၤ, ပှၤဖုပှၢ်ကံန့ၣ် အမါအံၤန့ၣ်အီၤဒီး နသးဒီနကီးန့ၣ်န့ၣ်ဒၣ်န့ၣ်, တၢ်တဂ့ၤတဝါဝဲန့ၣ် ပှၤတကးထီၣ်ပှၤကီးယဲန့ၣ်ဘၣ်, ပှၤတယၤဘၣ်ဒီးသးတၢ်ဆိကမိၣ်ထီၣ်ယဲန့ၣ်ဒီး ပှၤပျံၤပှၤမၤယဲပှၤ, တဘျီဒီး ကဲ, မ့ၢ်ဖုဝါဒီးကွၢ်ဝဲဒၣ်တၢ်ဂ့ၢ်ကီဒီး အပှၤတၢ်ဝဲအိၣ်သးဝဲလိၤညါဘၣ်, ကဲမံၤမံၤန့ၣ်နီၤ ပကလဲၤလူၤပၠးဝဲဒၣ်တဝီသးပှၢ်န့ၣ်ဒ် ခီလီၤဒ်တၢ်လီၢ်တတီၤန့ၣ်, အဃိန့ၣ် ပှၤကညီလၢသူၣ်အိၣ်သးအိၣ် ပှၤသူၣ်နၢၤသးနၢၤ ပှၤသူၣ်တံၢ်သးတံၢ် ပှၤသူၣ်ဒူသးဒူသ့ၣ်တဖၣ်န့ၣ် ကလဲၤပၠးသးခံအိၣ်တဂၤယါ, ပှၤပိာ်ခွါလၢဒူဒူကိးကိးသ့ၣ်တဖၣ်န့ၣ်နီၤ အိၣ်လၢပဲပျိန့ၣ် အိၣ်တဂၤခံဂၤနီၤ ပှၤအဝဲဆၢထၢၣ်အိၣ်တဂၤတဂၤကွၢ်ဒ်အိၣ်ညါဂၤ 10 တဂၤ 12 ဂၤယဲနၤဧၢနၤ, အဖုတဝဲ, မံၤမံၤန့ၣ် ပှၤတဝီဖျၢၣ်ဃီလၢတဝီသးပှၢ်ဒီးတၢ်မၤစၢၤဝဲပာ်ဝဲဒီးဒ်ဖိလီၤဒီး ပလီတၢ်ကီတၢ်ခဲတသ့ပှဲၤသ့မၤစၢၤဝဲလီၤဒီး, အံၤဒ်ပကမ့ၢ်ဘၣ်လူၤဒီးပကလူၤစၢ်ပၠးထံတဲဝဲဒၣ်, ပှၤကဲမ့ၢ်န့ၣ်ဂ့ၤလံတဲဝဲဒၣ်, အဃိန့ၣ်ဒီး အိၣ်ခိးဃာ်သးခ့ကၠိဖိတၢ်တဲအီၤ, ကဲ, ထါဂဲၤဖုဒဲး နက့ၤထီၣ်ဟံးန့ၢ်ဒီခဲန့ၣ်ခံဘ့ၣ် ဖုခါဝဲန့ၣ် ပှၤဖါထါဂဲၤန့ၣ်က့ၤကံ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 လီၤမၢ်ဝဲဟဲလီၤလံနၤ, ပှၤလီၤဘှံးလိာ်နၤ ပှၤစံၣ်ပှၤတလီၤဘှံးဘၣ်စ့ၢ်နၤ ကသးဃိသးဃဲၤနီတစဲးလိာ်နၤ, ကဲ ယီၢ်ဒ့လိာ်န့ၣ် ဒီရၣ်တဘ့ၣ်နၤ, ပှၤတဝၢဖိန့ၣ် အိၣ်ဖဲန့ၣ် 12 ဂၤနီၤ. ခံခဲန့ၣ်ဒုး ပဲာ်ပျိၣ်တီပျိၣ်ပၢ်ဖဲန့ၣ် တခိၣ်ခံခိၣ်လီၤ. လၢဆၢန့ၣ် အိၣ်လၢဃဲၤလ့ကွၢ် မၤလၢချံကွၢ်လံန့ၣ် ပှၤသ့ၣ်တဖၣ်န့ၣ် တၢ်စုတၢ်ကဝဲၤတအိၣ်ဒီး ပှၤပျးတဝၢဖုဝါခိၣ်ဒီး အဝဲဒၣ်ဖါထါဂဲၤခံန့ၣ်နီၤ. လဲၤလံ လဲၤ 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 ပတဲမးပှၢ် တနၢၤကျဲယဲၢ်ဝဲန့ၣ် လဲၤ လဲၤ လဲၤကွၢ် လဲၤကွၢ်ယဲၢ်န့ၣ် ပှၢ်မုၢ်ဘၣ်လီၤဖဲန့ၣ် 3 နၣ်ရံၣ်န့ၣ် လဲၤတဘူးတယံၤန့ၣ် ကွၢ်ကၠိတၢ်ပယီၤဆဲးခါဖျါယဲၢ်န့ၣ်. ပှၢ်ပယီၤဆဲးခါလၢန့ၣ် တၢ်ဖးဒိၣ်ဖုညါယဲၢ်န့ၣ် ကွၢ်ယဲၢ်မးဒီးပယီၤဒုးဘၣ်ဒီးကအိၣ် 70 80 ညါလၢတၢ်လီၢ်တတီၤန့ၣ် ပှၢ် ကွၢ်ဒီးဖဲန့ၣ်အပှၢ် ဖုဝါန့ၣ် ခါမၤဆဲးဃဲၤဃဲၤကွၢ် တၢ်တဲအဖိဒိၣ်သ့ၣ်ကၢ်လံၤသ့ၣ် သးကွၢ်လၢတၢ်အိၣ်သးဝဲဒုးဘၣ်ဒီး ပယီၤဒုးဘၣ်ဒၣ် ကဘၣ်ဖီၣ်ဝဲဒၣ် ပတဝီသးပှၢ်လီၤ တၢ်တဲ တဝီသးပှၢ်မ့ၢ်တၢ်ခီၣ်လီၢ်သ့ၣ်တဖၣ်ဟဲတုၤဖဲလီၤဒီး မ့ၢ်လၢဂၤဟဲတထံၣ်ဒီး အိၣ်ဒီးဖဲပှၤသၢဂၤန့ၣ် ခီၣ်လီၢ်ကဘၣ်တုၤလီၤ. အဃိန့ၣ် မံၤမ့ၢ်န့ၣ် မုၢ်ဆါခီလ့တက့ၢ်ယဲၢ်ဒုး ပလဲၤလီၤတသ့ဘၣ်. အဃိန့ၣ် ပကွၢ်အိၣ်ဆိဘၣ်စၢၤတၢ်အိၣ်သး ပတုၤလၢမုၢ်မ့ၢ်ဟါမးသးကလဲၤလီၤ. ဘၣ်ဆၣ်သနာ်က့န့ၣ် နသုတရၢၢ်န့ၣ် သုတလိၣ်လဲၤလီၤတဘၣ်. ပကလဲၤလီၤဆိဒီးသးဖုလံၤခံဂၤလီၤ. သးတၢ်လံၤဖိဝဲဒၣ် ဖါထါဂဲၤခံဂၤလီၤ. အဃိန့ၣ် လၢခံန့ၣ် သုအိၣ်ဖဲဘၣ်စၢၤကဲလံ သုတလိၣ်လဲၤဘၣ် တၢ်တဲအီၤ ခွါကၠိဘၣ်စၢၤကျဲယဲၢ်န့ၣ်ကဲလီၤ. န့ၣ် ပမ့ၢ်တဲလၢဖုၣ်န့ၣ် ပှၢ်အဝဲသ့ၣ်န့ၣ် ခီ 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 မုၢ်လီၤနုာ်လၢကစၢၢ်ချၢထိၣ်ဖိလံၣ်ဖိအမး တ့တ့ဝ့ၢ်အက့ၤထီၣ်မံလၢသ့ၣ်ခံလံနီၤ. ပှၢ်ခိးတၢ်လၢ ပှၤခိးတၢ်သ့ၣ်တဖၣ်န့ၣ် အဂီၢ်ဒ်ပှၢ် တၢ်ဆၢကတီၢ်ဖဲန့ၣ် 1 နၣ်ရံၣ် 2 နၣ်ရံၣ်န့ၣ် လၢအဝဲသ့ၣ်သ့ၣ်ဂီၢ်န့ၣ် ပကတဲမးပှၢ် လီၤလီၤဒီဒီနံၤဒီဒီနၤဒီဒီနံၣ်မးယံၤလီၤ. ပှၤခိးတၢ်အဂီၢ်မ့ၢ်ပှၢ်ယဲၢ်ရၤမးနၤ အဝဲသ့ၣ်ခီ ခီ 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 ခီန့ၣ် ပှၢ်မုၢ်ဟါလီၤတဝ့ 8 နၣ်ရံၣ်န့ၣ်နၤ 8 နၣ်ရံၣ်န့ၣ် ဖဲန့ၣ်လါကပီၤလီၤယဲၢ် ကမူၣ်ကမူၣ်ကမူၣ် လါကပီၤ လါကပီၤလီၤတဒိၣ်ဘၣ် တၢ်လါတမ့ၢ်လါပှဲၤဒီး လါခဲန့ၣ်တက့ၢ်လီၤနၤ ကပီၤလီၤဒုး ခဲခဲကပီၤပီၤခဲကပီၤဖဲန့ၣ် ပယီၤစဲးခါနၢသ့ၣ်မၤကပီၤမ့ၣ်အူပ့ၣ်န့ၣ် ပံလ့ပံလ့မၤဝဲဒၣ် ပတဲမၤစိခံမနၤခံဒီးကပြုၢ်ပာ်အံၤလီၤဒီးဖဲန့ၣ်နီၤ တဘျီန့ၣ်ကဲဖုလံ ကတဲာ်ကတီၤသးလံအဖုတဲ ပှၢ် ဖါထါဂဲၤန့ၣ် ယုၢ်လီၤထုးဘၣ်ဒံးကြီနၤ ပှၢ် တဘျီညါဒုး ဘၣ်မၤပှၢ်တၢၢ်လီၤသ့နၤဖုဒုးဝဲဒၣ် တၢ်ဃုထၢဒိၣ်လီၤဒီး ဘၣ်ဆၣ်သနာ်က့ဒီး ပကဘၣ်မၤစၢၤလီၤပသးလီၤနၤနၤ ဝါ တဲကတၢၢ်လီၤန့ၣ် ခံဂၤန့ၣ် လဲၤလီၤစံၣ်ဒုးနၤနၤ လီၤစံၣ်ဝဲတဝီဖုန့ၣ် လဲၤလီၤစံၣ်ဝဲပယီၤစဲးခါဖုန့ၣ် ပှ့ၢ်ပယီၤန့ၣ် ထံၣ်လီၤဝဲဒ်န့ၣ် ပှ့ၢ်ပှၤခံလီၤ ခံဂၤဟဲကၠီၤ ဟဲစံၣ်လီၤပျၢ်ဃၢန့ၣ် ဟဲကၠီၤစံၣ်လီၤဒီးဒီးနၤ လၢခါန့ၣ် ဘိးဘိးထီၣ်တံၢ်န့ၣ် တၢ်သီၣ်မၤကျါ ပှၢ် ခးသီၣ်ကျါန့ၣ် လၢကျါန့ၣ် ဖါထါဂဲၤန့ၣ် သီခီဘိတထံၣ်ဃီန့ၣ် တိၤဖြါနၤ ပှ့ၢ်ကၠိန့ၣ် ဝ့ၢ်မီကိရံသီၣ်လံနၤ ပရံန့ၣ် ပှၢ်တၢ်သီၣ်ဒီးပူၤလၢပလါန့ၣ် ကျီပီလံနၤနၤ ဝ့ၢ်ဒီးပှၤဒူဖိတဝီဖိကွၢ်ဒ် ဒီးမ့ၢ်ပှၤခံဂၤန့ၣ် အဲၣ်ယၤလဲၣ်နၤ လဲၤလီၤဘိးဘိးဒီးပှၤခးသ့ၣ်ထီၣ်လိာ်နၤ မ့မ့ၢ်ခးလၢယံၤန့ၣ်ပိနၤ တၢ်န့ၣ် မ့ၢ်ခးအဘူးန့ၣ်တပိဘၣ် မ့ၢ်ခးလၢယံၤန့ၣ်ပိ မ့ၢ်ပိနာ်က့သ့ၣ်န့ၣ် တၢ်တဲဝဲဒၣ် လီၤဃးဒ်သိးလၢပှၤသးတအိၣ်ဘၣ် လီၤဃးဒ်သိးဒီးကျိချံဘၣ် အိၣ်ဖဲဘျးအ့ၣ်ယိယိန့ၣ်တၢ်န့ၣ် ခးပိနာ်က့သ့ၣ် တၢ်တဘၣ်ဘၣ် တၢ်တဘၣ်နီတမံၤဘၣ်မးတၢ်န့ၣ် ပှၢ်ဒီးကွၢ်ဒီးတၢ်ခဲန့ၣ် လဲၤထီၣ်ကျီဝဲကၢပၤနီၤ ပှ့ၢ်လဲၤထီၣ်ကျီ လဲၤထီၣ်ကျီကၢပၤဝဲလဲၣ် လဲၤထီၣ်ကျီဝဲဒၣ်ပယီၤန့ၣ်နီၤ ပှ့ၢ်ပယီၤသ့ၣ်တဖၣ်န့ၣ် ပလၢပလါသ့ၣ်တဖၣ်န့ၣ် ပယီၤသ့ၣ်တဖၣ်န့ၣ် ဟဲဃီၤဘိးဘိးနၤ ပှ့ၢ်ခးဝဲကျါဒီး ခးတဘၣ်နၤ တဘျီန့ၣ် ပှ့ၢ်ကွၢ်ကလီၢ်ခံန့ၣ် ဝဲထဲးဝဲခိၣ်သၣ်ဃံန့ၣ် ထးန့ၣ်ကျီန့ၣ် ပှ့ၢ်ခံန့ၣ် ကျီဝံၤကျီဝဲန့ၣ် ပယီၤန့ၣ်ခးလဲၤလိာ်ခးဒ်နၤ ဝ့ၢ်ထုးလၢဒီလၢဃဲၤလၢကွၢ်တနီၤနီၤနၤ ဟဲစံၣ်ဝဲဖါထါဂဲၤလီၢ်ခံန့ၣ် ဟဲစံၣ်မးတူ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 ဖးပဲကျီလၢဖဲဖါထါဂဲၤ ကိးတၢ်ခံဒီးကိးတၢ်ခံဆီ အဝဲဆီထံၣ်န့ၣ် အဝဲတၢ်တနုာ်နၤ ဖါထါဂဲၤကွၢ်လီၤဒ်အါ န့ၣ်တဂၤထံၣ်လီၤလၢရီဒီး ကဲရီဖါထါဂဲၤကွၢ်လီၤခံ ဖါထါဂဲၤထဲး ဖါထါဂဲၤ ထဲးလၢက့နီၢ်ခံန့ၣ်ထး လၢထးလီၤပြူန့ၣ် ဖါထါဂဲၤကျီလီၤကိးဘိန့ၣ်ထူနၤ ပှ့ၢ်ပယီၤနာ်က့သ့ၣ် ပှ့ၢ်ပလူပလါန့ၣ် ကွၢ်အံၤဒီး အပှၤသ့ၣ်သံအါသံအါကွ့ၢ်ကွ့ၢ် တကၠိဖိန့ၣ် လၢဖါထါဂဲၤလီၢ်ခံလၢဟဲစံၣ်လီၤက့ၤန့ၣ် ပှၢ်ပှၤတဝီဖိဟဲလီၤက့ၤတၢ်န့ၣ် တကၠိဖိန့ၣ် ကျိပိၢ်ဖဲန့ၣ်ထံၣ်ခံထံၣ်ယဲနၤနၤ ပှၢ်ပှၤတဝီဖိန့ၣ်သံဖဲန့ၣ်ခံဂၤ သံခံဂၤန့ၣ် ဘၣ်ဒိဘၣ်ထံးအိၣ်ဖဲန့ၣ်ခံဂၤသၢဂၤယဲနၤနၤ ပှၢ်ကွၢ်လိာ်ညါလၢၤဘၣ် လၢန့ၣ်ခံဂၤဒီး ပှၤခးတဘၣ်နီတမံၤလၢပယီၤထံၣ်လၢဒီး ပယီၤခးတၢ်သံဖဲန့ၣ်ခံဂၤန့ၣ် ပှၤတဝီဖိအါလိာ်ညါဘၣ် မံၤမံၤဒ်လိၣ်လဲၤလၢၤဘၣ် လဲၤဒ်သံကလီၤလီၤ တဲဝဲဒၣ်ခိးက့ၤကဲလံ အဝဲသ့ၣ်ဖဲန့ၣ် ဟဲက့ၤခိးဒီးဖဲတၢ်က့ၤကျါန့ၣ်နီၤ ပှၢ်ပယီၤသ့ၣ်တဖၣ်န့ၣ် တကနၣ်ဃုာ်လၢ ကနၣ်ဃုာ်လၢတၢ်ခံဂၤန့ၣ်ဒီး ခံဂၤန့ၣ် ဟဲထီၣ်လဲၤလိာ်ခးလဲၤလိာ် ဟဲထီၣ်လဲၤလိာ်ခးလဲၤလိာ် တဘၣ်နီတမံၤ ပှၢ်ကျီဝံၤကွၢ်ဒုးဒုး မ့ၢ်တဲလၢဖုန့ၣ် ပှၢ်ဒုးကျီဒုးကျီဒုးကျီ ညိတဲာ်ခွးတဲာ်ခးပၢၢ် ညိတဲာ်ဝဲကျီခးပၢၢ်ထိတဲာ်အါ ယၤတပှၢ်တၢၢ်ဒ်နၤ ပှၢ် ပယီၤန့ၣ်အိၣ်ထီၣ်ဖဲန့ၣ် 20 ဘျဲၣ်ဘျဲၣ် 30 ယၤနီၤ ပှၢ် သ့ၣ်တဖၣ်န့ၣ် စံၣ်ဖျိးက့ၤနၤ မၤတပ့ၢ်လီၤနၤ ကျီလဲၤလိာ် ကျီတနုာ်ခးလဲၤလိာ် ခးတထီၣ် ခးမ့ၢ်ထီၣ်ခးတန့ၢ်အါ မၤလၢၤဘၣ်န့ၣ် နအိၣ်ခိးဒီးလီၤကိးဘိလီၤသ့ၣ်န့ၣ် ပယီၤန့ၣ် စံၣ်အမလံအမလါသ့ၣ်ညါဘၣ် မ့ၢ်လၢစီၤပၤငဲၤတိၢ်ကွံာ်ညီလံနၤ ပှၢ်စံၣ်ဝဲတၢ်က့ၤ တမ့ၢ်ပတဲက့ၤအီၤနၤ တၢ်တဲအိၣ်ယဲဒီး ပဘၣ်တဲယဲလီၤ လီၤဒီး တၢ်စံၣ်ဝဲတဃာ်ကျါန့ၣ် 20 30 ယၤ ပှၢ်ပယီၤဒုး သွံၣ်လီၤကပြုၢ်ပာ်ဖဲစဲးခါပူၤန့ၣ်နီၤ ပှၢ် ကွၢ်ဝဲတၢ်အိၣ်ဘှ့ၣ်ယုၢ် ပှၢ်ခံဂၤန့ၣ် ပှၢ် ဖါထါဂဲၤဒုးတဘျီညါ ပှၢ်လိၤန့ၣ်ကသွံလီၤရီၤရီၤရီၤ ကသံၣ်ထီၣ်နၤဧၢနၤနီၤ တဘျီညါပလၢၢ်ဘၣ်လံနၤ အကသံၣ်န့ၣ် အတၢ်သဟီၣ်မၤသးယဲလဲၣ်နၤ သ့ၣ်ညါနသးလံနၤဧၢ ပှၢ်တဘျီညါသူၣ်ဒူသးဒူထီၣ်လံနၤဧၢနၤ တၢ်လဲၤခီဖျိလၢကျီဖးန့ၣ်လီၤနၤ လၢညါဒ်တၢ်တမၤသံမၤဂီၢ်ညါ ကျီတၢ်ကံစုခီၣ်စုယဲဒီး ပှၢ်လဲၤလီၤတံၢ်န့ၣ် ဃုဝဲဒၣ်တဝီသးပှၢ် လဲၤလီၤဃုလဲၤလီၤဃုတဘၣ်နၤ ကိးဝ့တဝီသးပှၢ်, ဝ့တဝီသးပှၢ်နၤ, ဝ့ဖါတံၢ်နၤ ကိးလဲၤလိနၤခံဂၤန့ၣ်, ကိးဟးဃုဟးဃုဟးဃု ထံၣ်လၢပှၤတ့ထီၣ်ကပိာ်ဂၤန့ၣ်နၤ တလီၤဆီဒီးပှၤတ့ထီၣ်ထီကပိာ်ဒီး လဲၤကွၢ်ဒ် တဝီသးပှၢ်ဒီးပှၤတဝီဖိခံဂၤန့ၣ် နကွၢ်နီၣ်ဂ့ၤတဘၣ်ဒီး နကွၢ်နီၣ်ဘၣ်ဂ့ၤဖဲဆ့ကူဆ့ကၤညါပြံညါပြဲဒီး မ့မ့ၢ်လၢအကစၢ်န့ၣ် အုၣ်လုာ်အုၣ်လၢမဲာ်သၣ်တဲာ်တခြီၣ်နၤ မံလုာ်မံလၢဘှ့ၣ်သွံၣ်လီၤကပြၢနၤ ညီတဲာ်တၢ်န့ၣ်နၤ တၢ်ကွၢ်နီၣ်တဘၣ်လၢၤဒီး ဒီးတဝီသးပှၢ်နၤ ဖုဧါ အတၢ်ဟီလိာ်ညါဒီးတၢ်န့ၣ် တဘျီဒီး ပှၢ်နၤဖုဝါကွၢ်ဒီး ပှၤသၢဂၤတသံဘၣ်အိၣ်တ့ၢ်က့ၤလီၤ. တၢ်ဒီးဘၣ်ဒီးခဲမုၢ်ဆ့ၣ်ဒီး ဘၣ်ဒီးဖုဝါမ့ၢ်တဟဲဘၣ်ဒီး ခဲမုၢ်ဆ့ၣ်ဒီး ပယီၤမၤသံယီၤသံသ့ၣ်သၢဂၤန့ၣ်က့ၤလီၤနၤ. ပှၢ်ပှၤသၢဂၤတသံအိၣ်တ့ၢ်န့ၣ် ဘၣ်မံလၢမံလၢအုၣ်လၢအုၣ်လၢတမီၢ်ဒီး ဘၣ်ဒီးမ့ၢ်က့ၤလၢဒူသဝီဒီး ဘၣ်ဒီးကဘၣ်က့ၤအီထံအူလဲၤဘျၢပိာ်အသးနၤနီၤ. ကဲ တဘျီန့ၣ် မ့မ့ၢ်ဖါထါဂဲၤဒီးဖုန့ၣ်နီၤ ပှၢ်ယီၤထီၣ်ဝဲဟဲက့ၤတွံၢ်ဝဲကပံၢ်ကပၢ် ကပံၢ်ကပၢ်တုၤဝဲတဝီဖိလီၤနၤ. တၢ်တဲအီၤ ဖိဒိၣ်သ့ၣ်ကၢ်လံၤသ့ၣ် ဟဲမၤစၢၤတဝီသးပှၢ်ဒံး မၤစၢၤတဝီသးပှၢ်ဒံးနၤ. ပှၢ် တဘျီန့ၣ် ပှၤဟဲကွဲထီၣ် ပှၤဟဲယီၤတဝီသးပှၢ်လံနၤ. ပှၢ် တၢ်တဲအီၤဖု ပှၢ် နသုခံဂၤအိၣ်ဒီးကသံၣ်ကပၤသ့နၤနီၤ. ဝံၣ်ပှၤခးတဘၣ်နီတမံၤဒီး ပှၤကျီတဘၣ်နီတမံၤဒီး တဲဝဲဒၣ်. တၢ်ဂ့ၢ်တၢ်ကျိၤန့ၣ် အရ့ဒိၣ်လီၤ တၢ်တဲအီၤ ဖိဒိၣ်သ့ၣ် ကၢ်လံၤသ့ၣ် မ့မ့ၢ်လီၤလဲၣ် တၢ်ဂ့ၢ်အရ့ဒိၣ်လံ တဲဝဲဒၣ် တဝီသးပှၢ်အိၣ်ဒီးကသံလီၤဒီးလံအီၤဒီး ကပံၣ်ကကိၣ်ဒံးတၢ်ရ့တၢ်တဲအီၤ က့ၤကွဲကၠီ က့ၤယီၤကၠီ ပှၢ်ပှၤဒူတဝီဖိလၢကျါ ပှၢ်တၢ်တဲအီၤဖု ဖဲလၢလီၢ်ခံန့ၣ် ပှၤသံလၢခံဂၤန့ၣ် တၢ်တဲအီၤ ဘၣ်ဒိဒံးအိၣ်ဒံးသၢဂၤဒံး. ဒီးသုမၤတၢ်ပိၢ်စၢ်ယလဲၣ်, ယတဲသုတအိၣ်ဖဲတၢ်လီၢ်ခံဒီး မၤစိၤမၤစဲးတဂ့ၤဒီး, အဃိန့ၣ် သုမ့ၢ်အိၣ်ဃိဃိကဒိန့ၣ် ဘၣ်လီၤ ပလဲၤမၤခံဂၤန့ၣ်သ့လီၤ တၢ်တဲအီၤ လိၣ်သူၣ်ကိၢ်သးဂီၤဘၣ်, နမၤတၢ်သံအါထီၣ်တဘျီဒီးမၤထီၣ်ကၠီလီၤ. အုတယၤတဘၣ်ဆိသးလဲၤမၤစၢၤနၤန့ၣ် တၢ်တဲအီၤ, ကးက့ၣ်ကးကိၣ်ကဲက့ၤတခီ တၢ်တဲအီၤ. ပှၢ်ပတဲနၤ တဝီဖိန့ၣ် ဟဲက့ၤကၠီဝဲဒၣ် ပယီၤသုးအကျိန့ၣ်အိၣ် နွံခိၣ်ဃိးခိၣ်ခိၣ် ဟဲက့ၤကၠီဝဲတဂၤတခိၣ်န့ၣ် မ့ၢ်ဘၣ်တဲဒၣ်ကတိၤလၢာ်န့ၣ်နီၤ, ဟဲက့ၤကၠီမၤတဂၤတခိၣ်နၤဝဲနၤ တၢ်ကျိချံပှၤသၣ်ကျိ အိၣ်တီၢ်ဖဲန့ၣ် ဒီဒူၣ်ဒီထၢဒီး တကၠီဝဲအါဂီၢ်ကၠီဖဲတဂၤတခိၣ်အံၤလီၤနၤ. ဟဲက့ၤယီၤလံနီၤ ဟဲက့ၤယီၤ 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 ပှၢ် ပှၤဖိမုၣ်တကွၢ်မုၢ်ဧါ ပတဲမးဖဲန့ၣ် ဂီၤခီခံနၣ်ရံၣ်ဒီး က့ၤတုၤဝဲမးဖဲတဝီပှ့ၤနၤ ပှၢ်က့ၤလီၤတုၤဖဲတဝီပှ့ၤန့ၣ် ပှ့ၤထိၣ်ကိးလံၣ်ကိးမနၤကိးကလါနၤဝဲနၤ, ထိၣ်ကိးလံၣ်ကိးမနၤကိးကလါနၤ ပှ့ၤတဝီသးပှၢ်ဟဲက့ၤ တဝီသးပှၢ်မါန့ၣ်ထံၣ်လီၤတဝီသးပှၢ်န့ၣ်နီၤ ဒီးဟီၣ်ဒီးယၤဝၤတ့တဲပှၢ်နၤ တဝီသးပှၢ်က တဲက့ၤတထီလီၤဒီး တၢ်တဲဝဲဒၣ်ပှၢ်ပျံၤလီၤကျး ပျံၤလီၤကျးကၠီဒီး ပှၢ်တဘျီန့ၣ် ပှၤမၤကၠီက့ၤဝဲသ့ၣ်သ့ၣ်န့ၣ် ပှၤမၤပှ့ၤပှၤပျဲအီၣ်က့ၤကသံၣ်ကပၤနၤဝဲဒီးထံအူထံပီနၤ ပှၢ်ပှၤမၤဝဲမူမူနီၢ်နီၢ်နၤဝဲနၤ. အဝဲအိၣ်အိၣ်အိၣ်ပၢၢ်တုၤလၢမုၢ်ဝါထီၣ်နၤနီၤ, ပှၢ်ပၢၢ်တုၤလၢမုၢ်ဝါထီၣ်လီၤန့ၣ်နီၤ ဖုဝါဒုးသ့ၣ်ညါဝဲဒၣ်လံ. မ့မ့ၢ်လၢတၢ်တဟါညါအံၤန့ၣ် တမျးသ့ၣ်တဖၣ်န့ၣ် ကဘၣ်ဟဲက့ၤဒံး, ဘၣ်မနုၤတမျးသ့ၣ်တဖၣ်န့ၣ် ကဘၣ်ဟဲက့ၤန့ၣ် အဃိန့ၣ် ခီဖျိလၢတဝီခံလီၤတကုာ်န့ၣ် ပှၤကညီလၢအိၣ်ဒီးအကျိာ်ပနၢ်သ့ၣ်တဖၣ်န့ၣ် အိၣ်ဒီးဒီဒူၣ်ဒံး, တမျးသ့ၣ်တဖၣ်န့ၣ် ဒွးဝဲဒၣ်လၢပှၤတဝီတဖျၢၣ်အဝဲသ့ၣ်သ့ၣ်န့ၣ် တမျးဒၣ်ညီ, ဟဲတမၤဒီးပှၤဒူဖိတဝီဖိသ့ၣ်တဖၣ်တၢ်မၤတဘူၣ်ဘၣ်နီၤ, ဆိကမိၣ်ဒၣ်ယဲန့ၣ်နၤနီၤ. တဘျီန့ၣ် ဖုဝါဖျဲလီၤလံနၤ, ကဲနီၤ ဖိသ့ၣ်လံၤသ့ၣ် ပုၢ်သ့ၣ်ဝဲၢ်သ့ၣ်နီၤ ဒိၣ်ဖုသ့ၣ်ဒိၣ်မုၢ်ပှၢ်သ့ၣ်, မ့ၢ်ဘၣ်ဃးလၢတၢ်တဟါညါအံၤန့ၣ်နီၤ ပှၤကညီလၢအိၣ်လၢအကျိဝၣ်သ့ၣ်တဖၣ်န့ၣ် သုကတဲာ်ကတီၤဘၣ်န့ၣ်သုသး, အဃိန့ၣ် ယနာ်လၢတမျးသ့ၣ်တဖၣ်တၢ်ကဘၣ်ဟဲလီၤမူမူနီၢ်နီၢ်လီၤ. အဃိန့ၣ်လၢပှၤဒူဖိတဝီဖိလၢဘၣ်ဒိဘၣ်ထံး ဘၣ်ဃးလၢတဝီသးပှၢ်သ့ၣ်မတၤဒီး ဆူးဆါသ့ၣ်တဖၣ်ဒီး အိၣ်ဘှံးထီၣ်ဝဲ အိၣ်သးထီၣ်ဝဲမူမူနီၢ်နီၢ် အဃိန့ၣ်တလိၣ်ကိၢ်ဘၣ်. မ့မ့ၢ်သးဒီးသးဖုလံၤဖါထါဂဲၤခံဂၤန့ၣ် ပခံဂၤန့ၣ် ပကအိၣ်ခိးဖဲတဝီခံလီၤန့ၣ်လီၤ. အဃိန့ၣ်သုန့ၣ် အိၣ်ခိးဘၣ်လၢတၢ်ခဲကျါလၢသ့ၣ်ကဆိးဝၣ်ကဆိး သုမ့ၢ်ထံၣ်လၢတၢ်မ့ၢ်ပြၢထီၣ် သးလဲၤသးလံၤခွါမ့ၢ်စးထီၣ်တၢ်ရဲၣ်တၢ်ကျဲၤန့ၣ် သုယါဘၣ်လီၤတၢ်တဲအီၤ. အဃိန့ၣ်သးနာ်လၢတၢ်ကဘၣ်ဟဲသပှၢ်ကတၢၢ်လီၤတၢ်တဲအီၤ. န့ၣ် ပှၤန့ၣ်ပှၤဒူဖိတဝီဖိသ့ၣ်တဖၣ်န့ၣ် လၢအိၣ်ဒီးကျိဒီးဝၣ်လၢဟံၣ်ပယီၤကျိသ့ၣ်တဖၣ်န့ၣ် ကတဲာ်ကတီၤဘၣ်သးလံသ့တဘျီညါအံၤ. ပှၤ အဃိန့ၣ် အီၣ်မ့ၤအီထံ ပမ့ၢ်တဲလၢအဖုၣ်န့ၣ်နီၤ, ပမ့ၢ်တဲလၢအဖုၣ်န့ၣ် ပှၤမုၢ်ဟါလီၤတုၤန့ၣ်နီၤ, မုၢ်ဟါလီၤတုၤထီၣ်န့ၣ်န့ၣ် ပှၤပကတဲမးဖါထါဂဲၤဒီး အဖုဖုဝါခိၣ်နီၤ အိၣ်ဝဲလၢဟံၣ်ဖဲန့ၣ်တဖျၢၣ်ဖဲတဝီခံလီၤန့ၣ်နီၤ. မ့မ့ၢ်လၢပှၤဒူဖိတဝီဖိဒီးအိၣ်ဝဲဖဲသ့ၣ်ခီၣ်ထံးဝၣ်ခီၣ်ထံး က့ၣ်ခူသူၣ်ခံလံၤန့ၣ်သ့နီၤ. ပှၤဒီးပကၠိအ့ၣ်တၢ်ဃၣ်ပျးဒီး မ့ၢ်ဖုဝါမ့ၢ်တဲဒၣ်တၢ်မ့ၢ်မ့ၢ်နီၤယၤနီၤ, တမျးမ့ၢ်တဟဲဝဲဒ်ခိးဒီးနၤထွံၣ်သံနီၤ ပကၠိအ့ၣ်တၢ်ဃၣ်ပျးဝဲ သကိးတဲ ပဒိးပဒ့ၣ်တၢ်ရ့ဒိၣ်ဒၣ်, ဖုဝါန့ၣ် ဘၣ်ဃးလၢပှၤဝဲန့ၣ် တလ့ၤတပျၢ်နီတဘျီဘၣ်ပှၤဝဲတၢ်တဲအီၤ. ဒီး ပှၤ တဘျီန့ၣ် အဝဲသ့ၣ်န့ၣ် အိၣ်ခိး အိၣ်ခိးဖဲ 8 နၣ်ရံၣ်ဘျဲၣ်ဘျဲၣ်လီၤန့ၣ် ပှၤ တၢ်တဲဝဲဒၣ်တမျးန့ၣ် ဟဲလီၤတပှၢ်ကတၢၢ်နၤဧၢနၤ, ဟဲဒီးတဘျီညါ ဟဲဒီးတၢ်တဲဝဲဒၣ်အိၣ်တၢ်ဂၤ 20 ဘျဲၣ်ဘျဲၣ်လီၤ. အမူဒါလၢညါန့ၣ် ဘၣ်ဒီးတၢ်ခွဲးဒီးသးခံဖုန့ၣ် လဲၤကဒါလၢန့ၣ်တဖု ဟဲဒီးလၢတဖုနၤဧၢ တၢ်တဲဝဲဒၣ် ဟဲဒီးဂၤ 20 ဘျဲၣ်နၤ ပှၤအိၣ်ဒီးအခိၣ်တဂၤဒီးခိၣ်ခီၣ်ထံးတဂၤနၤဧၢနၤ, ပှၤခိၣ်ခီၣ်ထံးန့ၣ် ကံၣ်ဃ့ပြးအံၤလီၤ တၢ်တဲဝဲဒၣ် အခိၣ်ခီၣ်ထံးန့ၣ် မ့ၢ်အခိၣ်ကဒိၣ်န့ၣ် ကံၣ်ဃ့ပြးအံၤနၤ, ပှၤဒူဖိတဝီဖိန့ၣ် ဟဲလီၤ ပှၤတမျးန့ၣ် ဟဲလီၤဒ်နၤ ကိးပသူကီးဒီး ဟဲ သုကျီၢ်သုပနၢ်သုကဘၣ်ဟ့ၣ်ဧါ တၢ်တဲ ခးပိၢ်မ့ၢ်ကျိပၢ်ပၢ်နၤ. ပှၤတဘျီန့ၣ် ဖါထါဂဲၤဒီးဖုန့ၣ် ကွၢ်ဝဲတၢ်အိၣ်သးလိၤညါဘၣ်နီၤ, တချုးလၢတၢ်ခဲလၢာ်ခဲဆ့ဒ်ဝဲ လဲၤသးအၢအၢသီသီဒိၣ်န့ၣ်လီၤဝဲဒ်သးကဘၣ်ယၤလၢနၤ, ကဲဖုလံ ညီလီၤတခီတဝဲဒၣ်. ပှၤတကၠီဖီန့ၣ် ဘၣ်ထါဂဲၤဒၣ်ဖုန့ၣ်ညိလီၤလံနီၤ, ညိလီၤကျီဒၣ်ပတမျၢ်သ့ၣ်တဖၣ်နီၤ, ပှၤတကၠီဖီန့ၣ် ပှၤဒူဖိတဝီဖိကျီပှၤဘၣ် ဘၣ် ဘၣ်နီၤ, ပှၤတမျၢ်သ့ၣ်ခးခး ပှၤဒူဖိတဝီဖိခးခးနီၤ, ခးနာ်က့သ့ၣ်ခး ပှၤဒူဖိတဝီဖိတၢ်အိၣ်တၢ်ခဲကျါ တၢ်ခဲကျါ တထံၣ်မနုၤတထံၣ်လၢသ့ၣ်ဖးဒိၣ်ဝၣ်ဖးဒိၣ်ခးကြီခးတဘၣ်ယံၤဘၣ်နီၤ. ပှၤလၢဖါထါဂဲၤဒၣ်ဖုန့ၣ် ဒီပၢ်ဝါဖဲန့ၣ် ဒီဖါထီဖဲန့ၣ်တဂၤတဘ့ၣ်န့ၣ် ကျီလံနီၤ, ပှၤကျီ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  တၢ်တဲအသံလၢာ်ကၠီအိၣ်ဒီးခံဂၤနီၤ, အိၣ်ဒီးအခိၣ်ဆၢၣ်တဂၤ ဒီးအခိၣ်ကတၢၢ်တဂၤနီၤနီၤ. ပှၤ မ့မ့ၢ်လၢအဖုန့ၣ် ယၤဝဲဒၣ်လၢအခိၣ်ဆၢၣ်န့ၣ် မ့မ့ၢ်လၢဖါထါဂဲၤန့ၣ် ပအုးလၢအခိၣ်ကတၢၢ်ဒုန့ၣ်, ပှၤအဖုန့ၣ် ပအုးဝဲဒၣ် ပအုးပအုးပအုး ပှၤတမၤဝဲဒၣ် ခိၣ်ခီၣ်ထံးန့ၣ် တၢ်သံယံၤလီၤနီၤ တၢ်တဲဝဲဒၣ်, အိၣ်ဒီးလၢအခိၣ်တဂၤဒီး တဘျီဒီး ဖုမ့ၢ်ဖုဖါဝါ ဖုဝါန့ၣ် တဲပိၢ်တဲအါဘၣ်န့ၣ် ဖုဝါန့ၣ်ဒီး ကွၢ်ဝဲဒၣ်ဖါထါဂဲၤယၤန့ၣ်နီၤ ဆ့ၣ်နီၤခိးဝဲဃဲ နာ်ဝဲအဖုတကဲလံ နာ်ဝဲအလံၤခွါစုတကဲလံဒီး ပှၤဒူဖိတဝီဖိကွၢ်ဒ်လီၤကမၢကမၣ်ယံၤနီၤနီၤ. ပှ့ၢ်ခံဂၤန့ၣ်နီၤ တၢ်ယါပှၤတကျီသးဃဲၤခိၣ်တီန့ၣ် ကျီသးတနုာ်နီၤ တပှၤကနိလံနီၤ ခံဂၤန့ၣ် ပှၤနၤမၤဒၢယၤမၤဒၢနၤကနိနၤကွံာ်ယၤကွံာ်နီၤ ပှၤ ဖါထါဂဲၤန့ၣ်နီၤ ဒ့ဆူၣ်ထီၣ် အဝဲဒၣ်ဒ့ကိၢ်ထီၣ်န့ၣ် ဒ့ဆူၣ်ထီၣ် ဒ့ကိၢ်ထီၣ်န့ၣ် ဒ့ဆူၣ်နီၤ ပှၤကွံာ်ပာ်ဝဲတမျၢ်ဃိန့ၣ် ဘၣ် ဘၣ် တမျၢ်န့ၣ် တၢ်တဲဝဲဒၣ်တၢ်ဆဲးဝဲဒၣ်ဘၣ်ဃးလၢကဆီပျုၢ်သိယဲ ကဆီပျုၢ်သိန့ၣ် ကထိၣ်သတြီၤဒီးဝဲဒၣ် ဟးနူၣ်မးကသံၣ်ပံသံၣ်ကျၢၤန့ၣ် ကၠီၣ်ထံသးဝဲသ့ၣ်နၤနီၤ လၢန့ၣ်အစုၣ်ထီၣ်ဘၣ်ဖၢဒီး ပှၤကွံာ်ပဲအၢဟုဝဲကၠီၣ်ထံသး ဝ့ၢ်ဖိသၣ်တဂၤအံၤဆူၣ်တၢ်လံနီၤ ပှၤကနိကနိတလီၤကွံာ်ပဲကွံာ်ပဲတန့ၢ်နီၤ ပှၤ ပုၢ်ဝါခိၣ်န့ၣ် ကွၢ်ဃဲဃဲယဲၢ်မးလၢတဘျုးဃဲဃဲဃဲနီၤ တတဲမးခီဃဲဃဲနီၤ တလီၤဆီဒီးပှၤကွၢ်ထိပှဲၤထိဒီး ပှၤတဝီဖိသ့ၣ်ဟဲဘူးလီၤဘူးလီၤကွၢ်ဝဲဒၣ်လံနီၤ ဟဲတလီၤဆီကွၢ်ပှဲၤထိနီၤ ပှၤဒူဖိတဝီဖိဖဲခိးတၢ်သ့ၣ်တဖၣ်န့ၣ် ခိးကွၢ်တၢ်တဂၤ တဂၤတဂၤနီၤ ပှၤခံန့ၣ်ယၤလံနီၤ ယၤယၤယၤလီၤ ပှၤ ဘၣ်ဒီးမ့ၢ်ယၤလၢလီၤယၤဒီးယၤပဲာ်ဒံးပဲာ်နီၤ ယလၢတၢ်ဆၢကတီၢ်နီၤနီၤ ဖါထါဂဲၤဆိကမိၣ်ဝဲဒၣ် ဖု ကွံာ်ဃီၤဖဲနတဲတၢ်တခါန့ၣ်ထံၣ်ဖဲတၢ်တမီခံမီန့ၣ်ထံၣ် ဖုနီၢ်ဖုန့ၣ်ကွံာ်ဒီးဖုန့ၣ် ကွံာ်ဃီၤန့ၣ် ဖါထါဂဲၤ ဖါထါဂဲၤ ဖီၣ်ဖါထါဂဲၤ ယဲၢ်ဒၣ်ခံန့ၣ်ခံမီသၢမီ ဖါထါဂဲၤပြိဝဲသ့ၣ်ထုးဝဲဒၣ် အဝဲဒၣ်တမျၢ်ခိၣ်န့ၣ်ထံၣ်နီၤ ဖီၣ်ဝံၤဒ်န့ၣ် ပှ့ၢ်တကၠီဖိန့ၣ် မဲာ်သၣ်ချံခံသူလီၤဃံထံးခံထၢၣ် လီၤဃံထံးခံထၢၣ်လီၤဒ်ပှၤ အတၢ်ဘိၣ်ကသးပ့ၤနီၣ်သးနီၤ ကသးပှဲၤကုၢ်နံၤ ကုၢ်နံၤ ခိၣ်နံၤလီၤဘှံး ပှၤတၢ်န့ၣ်လီၤဃးဒီး ပှၤစုလီၤဘျ့ခီၣ်လီၤဘျ့န့ၣ် ဃိတနံၣ်ဂ့ၤတနံၣ်လီၤနီၤနီၤ ကသံၣ်န့ၣ်လီၤကၢ်တဘျီဃီလီၤနီၤ တၢ်တဲဝဲ ပှၤနီၤ တဘျီဒီး ဖါဖုတၢ်တဲအီၤ ကဲဖုတဲ လီၤလံဧါတၢ်တဲအီၤ အလီၤလံလီၤလံဖုတဲဝဲ အပြးတဲဝဲဒၣ် ပှၤထံဆးထံဆးတဲဝဲဒၣ် ကဲ နကဲကိးစၢ်ဝဲအစုတစဲး မ့ၢ်သံနုာ်ယၤဝံၤတဲအီၤ ပှၤထါဂဲၤကိးဒ် အပှၤနုာ်နုာ်နုာ်ဒၣ်ဖု မ့ၢ်နုာ်န့ၢ်ဝဲဝဲဒ်ကသံၣ်ဟးဂီၤလံတၢ်တဲအီၤ ကသံၣ်ဟးဂီၤလံ ကဲ ဖုလံ တမံၤတမံၤန့ၣ် မၤသ့ဒံးတဂ့ၤအီၤဖုတဲ တဲဝဲ တဲတကတၢၢ်ဒံးဒီး လၢပှၤဒူဖိတဝီဖိတၢ်သူၣ်ဆါသးဆါဝဲဒၣ်ပှၤတမျၢ်သ့ၣ်တဖၣ်န့ၣ်ဒီး ဒ်န့ၣ်အီၤဒ်န့ၣ် ဖုတဲမၤသ့ဒံးတဂ့ၤဒီး တဲတကတၢၢ်ဒံးဒီး ပှၤဒူဖိတဝီဖိန့ၣ် စုချဲၣ်ခီၣ်ချဲၣ်ယဲၢ် လၢဝဲတဂၤန့ၣ် ဟဲကၠီၤဝဲသ့ၣ်တလၢာ်ဖးဒိၣ်ဖျၢၣ်ဝဲကၠီၤလီၤဝဲတဖဲ တမျၢ်ခိၣ်န့ၣ် ခိၣ်သၣ်ဃံဖး ခိၣ်နူာ်ပၢလီၤဝဲအဲၣ်လီၤနီၤ ဒီးတၢ်တဲအီၤဒီး ဖုတဲ ဖုဝါခိၣ်တၢ်တဲအီၤဒီး ဖိဒိၣ်သ့ၣ် တဲသုမၤသ့ဒံးတဂ့ၤဒီး ပကဒီးကအဲၣ်ဆိဒီး တၢ်သုလဲၤမၤသံအီၤကၠီနီၤ ဖု မၤဘၣ်တဲဝဲဒၣ် လၢဒီး မၤသးဒ်သးကျီၢ်သးပနၢ်သ့ၣ်တဖၣ်န့ၣ် တၢ်တအိၣ်ထီၣ်နီတဒုလၢၤဒီး သးသူၣ်ဟ့သးဟ့အသးဘၣ်မၤသံဝဲတဲဝဲဒၣ် ပှၤသ့ၣ်တဖၣ်န့ၣ် ဘၣ်မၤသံခဲလၢာ်တဲဝဲဒၣ် တမၤလိသူၣ်ကညီၤသးကညီၤရ့ တနီၤနီၤန့ၣ် မၤသံပှၤဒူဖိတဝီဖိထံဒီး တဖုန့ၣ် တဲပိၢ်တဲအါလၢယီၤနၤ ကဲကဲကဲ မ့မ့ၢ်မ့ၢ်ဒီး ပှၤခူၣ်လီၤက့ၤ ဝဲတၢ်တဲအီၤ ပှၤတဘျီန့ၣ် ပှၤစၢၤပာ်ပူၤလံနီၤ ပတုၤလၢမုၢ်ဝါထီၣ်လီၤန့ၣ် ပှၤခူၣ်လီၤတၢ်ပူၤလံနီၤ ပှၤခူၣ်လီၤတၢ်ပူၤန့ၣ် သီခါပှၢ်တပၤန့ၣ် တၢ်ဟဲနဲၣ်န့ၣ်အကျဲမူးမူးနီၢ်နီၢ်ယလီၤ တၢ်တဲဝဲနၤနီၤ သီခါပှၢ်န့ၣ်ဟဲ ဘၣ်မနုၤတၢ်ဂ့ၢ်တၢ်ကျိၤကဲထီၣ်သးသ့ၣ်တဖၣ်န့ၣ် သီခါန့ၣ် တအဲၣ်ဒိးမၤဆိလၢၤဘၣ် ခီဖျိလၢတဲဝဲဒၣ်ဖုဝါလၢ ခါခါန့ၣ် သးကဲထီၣ်က့ၤ သးကါထီၣ်ထူဘ့ၣ်ယွၤဘ့ၣ်လံ သးကဲသီခါလံ သးမၤလၢဖၠါဒံးယါလီၤ ဘၣ်ဆၣ်သနာ်က့ တၢ်ခဲလၢာ်ခဲဆ့န့ၣ် အးလီၤက့ၤဝဲဒၣ်လၢဖါထါဂဲၤဒီး အဝဲဒၣ်ဖုဝါအစုပူၤလီၤ ဘၣ်မနုၤကဲဒံးပှၤယၤသၣ်အဃိဒီး အဝဲကြၢးတကြၢးမၤစၢၤက့ၤဒီး ကဲထီၣ်တၢ်လၢအဂ့ၤလီၤမးနီၤနီၤ ပှၤခူၣ်လီၤဘၢ ပှၤမၤလီၤဘၢက့ၤ ပှၤနဲၣ်ကျဲဝံၤနီၤ တဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်ဝဲဒၣ်မ့ၢ်မုာ်ခုၣ်ခုၣ်နီၤ တထံၣ်လၢတမျၢ်ဟဲလၢၤယဲၢ်ဘၣ် တဘျီန့ၣ် အဝဲသ့ၣ်အိၣ်ဒီးဝဲတနံၤနံၤတသီသီ တနံၤနံၤတသီသီနီၤ ပှၢ်တဝီသးပှၢ်သ့ၣ်တဘျီညါ ပှၢ်ဘျါထီၣ်က့ၤမူနီၢ်လံနီၤ အီၣ်ထီၣ်က့ၤမ့ၢ်ထံဖိဝံၤလံနီၤ ပှၢ်တၢ်တဲဘၣ်အီၣ်မ့ၤဆူၣ်ထံဘျၢလါတၢ်န့ၣ် ပှၢ် ဘၣ်တနံၤန့ၣ် ဖါထါဂဲၤဒီးဖုန့ၣ် ဆ့ၣ်နီၤတဲသကိးတၢ်ဖဲသရိာ်ပူၤန့ၣ်နီၤ ဆ့ၣ်နီၤတဲသကိးနံၤနူနံၤနူဒီးတၢ်ကိၢ်ခါက့နၤ တၢ်ကိၢ်ခါလံတက့ၢ်နၤ ပှၢ် ပှၤဒီသကိးခွါခံဂၤန့ၣ် ဒီသကိးဒီးဖါထါဂဲၤအံၤလီၤ ဟဲကိးဝ့ၢ်မိၢ်မၢ်ခွါ ဝ့ၢ်ခွါ ဝ့ၢ်ကိး ဟဲဒွဲလဲၤဟးလၢကွဲးယၤတၢ်တဲ ဒီးလဲၤဟးဖျိးတဝဲဒၣ် ဒီးလဲၤဟးလၢလဲၤပျးသးခံတၢ်တဲ ဘျီကွၢ်ဝဲဖုဝါမဲာ်လီၤဒီး ဖုဝါဒီးကျဲၤကျဲၤခိၣ်ကျဲၤကျဲၤ မ့ၢ်ဘၣ်သးလဲၤလၢကွဲးလဲၤလၢကွဲး တဲဖိသၣ်ခွါဒီးဘၣ်ဟးအိၣ်သကိးမုၣ်ကနီၤယဲနၤ ဖုဝါန့ၣ်ဒွးယဲမး ပှၢ်နၤ တဘျီဒီးဖါထါဂဲၤန့ၣ် လဲၤပျးဝဲဒီသကိးခံနီၤ လဲၤလဲၤလဲၤတုၤလီၤဖဲဃုာ်တီၢ်ဝဲဒၣ်စ့ကတီၢ်ထံးန့ၣ် ပှၢ်ပှၤအီၣ်တၢ်ထံတဒူၣ်တဒူၣ်တဒူၣ်န့ၣ် မုၣ်ကနီၤတနီၤနီၤ ပှၢ်ခိးကွၢ်တၢ်အိၣ်ယဲ ပှၢ်ပမုၣ်ကနီၤတၢ်တဲဒၣ် ကအဲၣ် အဝဲဒၣ်ဖါထါဂဲၤအိၣ်ယဲနၤ ဖါထါဂဲၤန့ၣ်မၤဘၣ်နီၤ လဲၤဆ့ၣ်နီၤဝဲလီၤသကိးဝဲန့ၣ်နီၤ အသကိးန့ၣ်အီၣ်တၢ်ထံခွံးခွံးအီၣ်ပျးလ့ပ့ၤဝဲန့ၣ်နီၤ ဒီးတၢ်တဲဟီၣ်လီၤခွါထါဂဲၤ အိၣ်မး နတယၤနီၢ်ခွဲးဧါ သးတယၤဘၣ် တဲဝဲဒၣ် သးတအီသံးအီမ့ၤဘၣ် တၢ်တဲအသးဝဲဒၣ်န့ၣ် နအီၣ်တၢ်တဲအီၤ မ့ၢ်သးတအီၣ်ဘၣ်, အတကိးအီၣ် နခွဲးယခွဲး နခွဲးယခွဲးလီၤပှၤ အသကိးန့ၣ်မူထီၣ်နီၤ, အသကိးန့ၣ်မူထီၣ်လီၤဒီး ပှၤတၢ်တဲအီၤခွါအါ နအီၣ်တကွဲး နအီၣ်တကွဲး နလီၤမိၢ်သံနၤ ပှၤတဲဆါဝဲဖးထါဂဲၤန့ၣ်နၤ ပှၤ အဟ့ၣ်ဒီးအီၣ်ညါတခွဲး တတီၤဒံးဘၣ်နီတမံၤဘၣ် ဆိကမိၣ်ဝဲ, အဝဲယါထီၣ်ဝဲတၢ်ထံဖဲန့ၣ်တခွဲးနီၤ, ပှၤတုၤမ့ၢ်ဝဲယုၢ်လီၤဝဲတၢ်ထံဖဲန့ၣ်တခွဲးလီၤန့ၣ် မဲာ်သၣ်ကပျီထီၣ်နၤဧၢနၤ တဘျီညါ အလိၤန့ၣ်ဟဲကလၢာ်လံနၤဧၢ, လိၤန့ၣ်ဟဲကလၢာ်နၤ ပှၤတဘျီညါဒ်ဝဲအီၣ်တခွဲးအါ ဒ်လီၤမ့ၢ်ဒ်လီၤမ့ၢ်ဒ်ဝဲ ပှၤဝဲယါနၤတခွဲး ယါတခွဲး နၤတခွဲး ယါတခွဲးနၤ ပှၤတဘျီညါဖးထါဂဲၤဒ်မဲာ်သၣ်ခံးသူလီၤလံနီၤ, မဲာ်သၣ်ခံးသူတကၠိဖိန့ၣ် ဖးပျဲၢ်ဂဲၤထီၣ်မၤညါရီၤနၤ, ဂဲၤထီၣ်ရီၤလံမဲာ်သၣ်အိၣ်မးဟ့ယိၤနၤတကၠိဖိ ပှၤတဘျီညါကသံၣ်ထီၣ်လံနၤ ကသံၣ်ထီၣ်လံနၤ တဘျီတကိးသ့ၣ်တဖၣ်န့ၣ် ဒီးတဝီဘၣ်ကတဲမးဒီးပှၤဆါတၢ်ထံၣ်ယဲန့ၣ် လၢပဒိၣ်, ဒီးပဒိၣ်တဘၣ်တမံၤအီၤဒ်တဲ, ပှၤဝဲအ့ၣ်တဃံးမဲာ်ညါကရံးကရံးန့ၣ် အပှၤပ့ၢ်ဘၣ်တၢ်တဲအီၤခွါဧၢ, ဘၣ်နီၤလီၤခွါ, မံၤမ့ၢ်ဒီးမၤဒိၣ်လိာ်သးရ့အီၤတၢ်တဲအီၤ, ပှၤသ့ၣ်န့ၣ် ပအီၣ်လၢတၢ်နၢ်ပၢၢ်တၢ်အဲၣ်တၢ်ကွံ ပအီၣ်မုာ်ဒီးလီၤတၢ်တဲအီၤ မံၤမ့ၢ်ဒီးအ့ၣ်လိာ်ကၠီၤက့လိာ်သုသးရ့အီၤ, ဖါတံၢ်န့ၣ်တၢ်တဲကဒီးဟဲန့ၣ်နီၤ, ပှၤဖးပျဲၢ်ပှ့ၤဒီးဟဲ မၤသ့မၤသ့မၤသ့တဲဝဲဒၣ်, ပှၤတဲကတၢၢ်န့ၣ် ဖးပျဲၢ်လီၤထီၣ်စံၣ်လၢတၢ်ခံန့ၣ် ဝ့ၢ်နီၤ တဘျီန့ၣ် ဖးထါဂဲၤန့ၣ် လီၤထီၣ်စံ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 ၣ်တုၤဝဲဒၣ်တၢ်တခိၣ်န့ၣ် ခီၣ်ထံးန့ၣ် ပှၤညိထီၣ်လၢ အဝဲဒၣ်ပကတဲမး ထီၣ်ညိထီၣ်ဝးမၤဝဲဒၣ် တၢ်တခိၣ်န့ၣ် ထီၣ်ညိထီၣ်ညိတလီၤဆီဒီးတၢ်အၢထီၣ်သ့ၣ်ခံန့ၣ် ဝ့ၢ်ပှၤကွၢ်ဒ်အၢအၢဒီး ကွၢ်ဒ်လီၤကမၢကမၣ်အံၤန့ၣ် အထီၣ်ဝဲဒၣ် တၢ်တခိၣ်န့ၣ် အခံန့ၣ် ချဲၣ်ချဲၣ်တပှၢ်နၤဧၢနၤ, ချဲၣ်တကးဒီးလီၤကမၢကမၣ်ဒိၣ်န့ၢ်ဒံး တၢ်ထီၣ်န့ၣ် ဝ့ၢ်အိၣ်လၢ တၢ်ခံန့ၣ်ညိလီၤထူ, ညိလီၤထီၣ်စံၣ်ဒီး ထီၣ်စံၣ်တဝီညိလီၤ ခံဝီညိလီၤနၤ ပှၤကၠိဖိန့ၣ် ဘၣ်ဒီးဖဲန့ၣ် ကသံၣ်ကိးဒီးကန့ၣ် ပကတဲမး, ပှၤမ့မ့ၢ်လၢအကစၢ်ကသံၣ်ထီၣ်ဒုးဒၣ်ယၤဒၣ်ယဲန့ၣ် အတၢ်လဲၤသးတမံၤ, လၢအဝဲတၢ်အီၣ်တၢ်မူၤတၢ်ဘှီးသ့ဖိမ့ၤဖိသ့ၣ်တဖၣ်န့ၣ် အတၢ်ထီၣ်န့ၣ် လဲၤကဒီးသးတမံၤလီၤ. အဃိန့ၣ် ပၢၢ်တုၤလၢမဲာ်ခံးသူတပှၢ်တၢၢ်န့ၣ် ထံသးတန့ၢ်လၢၤဘၣ်တခါန့ၣ် ကွၢ်နီၣ်ကွၢ်ဃာ်တၢ်တဘၣ်လီၤနၤ, တကၠိဖိန့ၣ် ခးပာ်အုးဝဲဒၣ်ပှၤဃီတခိၣ်န့ၣ် ပှၤဃီခးပာ်အုးဝဲဒၣ်ပှၤတၢ်တခိၣ်န့ၣ်, ခးပာ်အုးန့ၣ် ခံထံၣ်အသၢထံၣ်အဘၣ်ဘၣ်ဘၣ်န့ၣ် ခံန့ၣ် ခံထံၣ်သၢထံၣ် တကၠိဖိန့ၣ် ပှၤတၢ်တခိၣ်န့ၣ် လီၤကိးညါဘျီန့ၣ် ဟူ အပိာ်မုၣ်တနီၤစံၣ်ကၠီဒီး ပှၤပှၤတမူတကိးနီၤဒီး စံၣ်ကွၢ်ကၠိဒီးလၢအယံၤန့ၣ် ပှ့ၢ်ပှၤပျံၤအီၤကၠီဒီးနၤ, ပှၤကဲ အီၣ်တၢ်ထံအီၣ်တၢ်ထံဝဲ အီၣ်ဘျဲဘျဲ ဟဲကၠီအါထီၣ် ဟဲကၠီအါထီၣ်နၤ, ပှၤတမူတကိးတကွၢ်လိၤညါလၢၤဘၣ် မံၤမ့ၢ်ဘၣ်လဲၤကိးဖုဝဲလီၤနၤ, ပှၤပှၤလဲၤစံၣ်ကိးဖုဝဲလံနၤ ပှၤလဲၤစံၣ်တူတူမ့ၢ်တဲဖုန့ၣ် လဲၤစံၣ်တုၤမ့ၢ်ဖဲဖျီကရၢပူၤညါနၤ, ကိးဝဲဖုဝဲ ဝဲဖုတဲဝဲ, ဘၣ်လီၤ, တဝဲအံၤလဲၤကွၢ်တဝဲဒၣ်နလံၤခွါဖးထါဂဲၤတဂၤဒ် တဘၣ်ဒီးမနုၤလဲၣ်နၤ အံၤတခးပာ်အုးဝဲဒၣ်ပှၤတၢ်ထူၣ်န့ၣ် ကၢ်လၢာ်ကၠီလံနၤ, ပှၤ တကၠိဖိအဖုနၢ်ဟူဝဲယထံၣ်န့ၣ် အဖုန့ၣ် ပှၤ သ့ၣ်ညါတဘျီဃီနၤဧၢ, အတၢ်လဲၤဟးကလိာ်ကွဲတဘျီညါ အတၢ်ကဘၣ်အီၣ်သံးအီၣ်မ့ၤဒီး တုၤလၢထံသးတန့ၢ်ဘၣ်ဒီး ပှၤ တဘျီန့ၣ် အဖုန့ၣ်ကမၢထီၣ်ဝဲထံအူတခွးနၤ, ထံအူတကမၢနၤ တဲပိၢ်တဲဝဲကၠီထီၣ်လၢ အဖဲပကတဲမးဒ်သိးလၢပှၤမၤပကၠီလံၤဝဲဖးလဲၢ်တဘိနၤဧၢ ဖးထီတဘိနၤ, အလဲၤစံၣ်လၢကျဲန့ၣ် ပှၤတဲထီၣ်ဖု ဖုတဲတသ့ဘၣ် တဲတသ့တၢ်ကိာ်ပူၤအိၣ်ဒီးထံကမၢတကမၢဒီး ပှၤဟဲက့ၤမးတူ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  ဟဲက့ၤတဘိတယံၤဒီးဖးထါဂဲၤန့ၣ် ပှၤဖးထါဂဲၤထံၣ်ဒီးဖုလီၤန့ၣ် ပှၤ ပတဲနၤဝဲထံသးကွၢ်နီၣ်ဖုတဘၣ်လီၤနၤဧၢနၤ လၢသံးဖိမ့ၢ်တၢ်သံးန့ၣ် ပှၤမၤတဂ့ၤ ကိးကွဲးဒီးမၤဟးဂီၤတၢ်ကၠီတၢ်မးနၤ ထံၣ်ဒီးဖုန့ၣ် ဟဲက့ၤတဖိန့ၣ် ဟဲက့ၤတဖိလၢတၢ်တဲပိစါန့ၣ် ဘၣ်ဒီးဟဲက့ၤတဖိဖီၣ်ဖုမ့ၢ်ချုးကစၢၢ်လီၤဖုဒီး လၢကဟဲဖီၣ်ဒီးဖုန့ၣ် အဖုပလဲၤပီၣ်ချ့ အဖုန့ၣ် ပြီဝဲသ့ၣ်မဲာ်သၣ်လၢထံအူန့ၣ် ဖီၣ်န့ၣ် ဖီၣ်န့ၣ် အဖုန့ၣ်ဖျီၣ်လီၤဒီးဝဲဒၣ် ပကၠီတဘိန့ၣ် ဖးပျဲၢ်လီၤဃ့ပြူၤနၤ ပှၤ အဖုန့ၣ်သ့ၣ်ညါဝဲန့ၣ်မးနီၤ တၢ်လၢကသံၣ်ထီၣ်သ့ၣ်တဖၣ်ဒီးကဘၣ်မၤဝဲကလဲၣ် အဖုန့ၣ်သ့ၣ်ညါဝဲန့ၣ် ပှၤ အတၢ်လဲၤန့ၣ် ကသးဝဲကနံၤကနံၤကနံၤ အတၢ်မံကမၣ်ဘၣ်သးလီၤဃာ်တနီၣ်သးလၢၤဘၣ်နၤဧၢနၤ တၢ်မၤဒီးအကသံၣ်န့ၣ်တဟးဂီၤဘၣ် အတၢ်မၤ အဖုန့ၣ်မၤပျၢ်က့ၤဝဲတၢ်လီၤ အိၣ်ဒီးက့ၤလၢဝဲဒၣ်တၢ်အကၠိအမူၤသ့ၣ်တဖၣ်လီၤနီၤ ကဲကဲကဲ ဖိဒိၣ်သ့ၣ် မ့မ့ၢ်က့ၤထီၣ်ကၠီဆိဝဲလၢပှၤဒဲပူၤဒံး ပှၤဖါတံၢ်ဒဲကစၢ်န့ၣ် ဟဲက့ၤထီၣ်ပာ်လၢဒဲပူၤဒံး ပှ့ၢ်ကွၢ်ဒီးသူၣ်တနီၤသးတနီၤကၠီဒီး ဒီးတၢ်ဒီခိၣ်ခိၣ်ဒီးခးပၢၢ်ဒံးကၢ်ချီးဒံး ပမံတၢ်ယၤနၤ ထံၣ်ဒံးမဲာ်ချံယဲဒီး ပှၤ ဘၣ်နၤဝဲက့ၤလီၤနၤ ပှၤတဘျီန့ၣ်ဖုန့ၣ် ဖုဝါန့ၣ် ဖးအဲၣ်ဝဲဒၣ်ဖးထါဂဲၤညါနီၤ ထိးသူဝဲလီၤယီၢ်ဝံၤလီၤ ပှၤ ပတဲမးနီၤ အိၣ်ဖဲန့ၣ်မုၢ်ဟါလီၤဖဲန့ၣ် 3 နၣ်ရံၣ်ဘျဲၣ် 4 နၣ်ရံၣ်လီၤဒီး ပှၤဖးထါဂဲၤနီၢ်သးကိၣ်တူၢ်ယူၤမးယဲနၤ ဒီးဖုတဲဝဲဒၣ်သးဘၣ်နီၤလီၤဒီးတယၤတၢ်ခီၣ်တၢ်ခံဘၣ်လီၤနၤ ဖုလံၤ နဖုတဲနၤလံ တၢ်တဲအီၤ အဃိန့ၣ် ဘၣ်ဃးလၢသံးဖိမ့ၤဖိန့ၣ် အီတဂ့ၤ အီတဂ့ၤနီၤ ပှၤဒီးတၢ်တဲအီၤ သးဆိကမိၣ်သးသးတအီဘၣ်ဒီး တမူတကိးကမၢန့ၢ်ဆူၣ်တဲဆါဂၤတၢ် သးဆိကမိၣ်သးသးကအီတခွဲးလဲၣ် သးအီထံၣ်န့ၣ်လၢၤဖးထီသးတနီၢ်သးလီၤ တၢ်ဒီးသးနီၣ်ဂ့ၤသးခါလီၤ သးတဲနၤလံ တၢ်တခွဲးနာ်က့ၤ တၢ်လၢမ့ၢ်မံၤတၢ်သံးတၢ်မူၤတၢ်ဘှီးတလိၣ်အီဘၣ် တဘျီန့ၣ် ဖုဝါန့ၣ်တဲဝဲဒၣ်ပှၤသူၣ်က့ဝဲဖိဒံဖိသၣ်သူၣ်က့သးပှၢ်ဖဲန့ၣ်န့ၣ် တၢ်တဲအီၤ လၢခံလၢလာ်သုမ့ၢ်အီသံးအီမ့ၤသ့ၣ်မတၤဒီး တဘၣ်လိၣ်ကိးဘူးကိးစဲးဝဲဒၣ်သးလံၤခွါတဂ့ၤ တၢ်တဲအီၤ ဒ်သိးနသုထံၣ်အသိးန့ၣ် သုသ့ၣ်ညါလီၤ သုမ့ၢ်မၤဘၣ်ဖုးအဘျီအဘျီဒီး မ့ၢ်မၤသံဘၣ်ဖုးသုဒုးပှၤသးပြဲးတုၤန့ၣ်သုတသ့ယဲၢ်ဘၣ် အဃိန့ၣ် တၢ်တဘျီညါဒီး ကဲသုတၢ်သိၣ်လိလီၤ အဃိန့ၣ် တိၢ်နီၣ်မၤဃါအီၤ အဃိန့ၣ် မ့ၢ်သံးဖိမ့ၤဖိန့ၣ် တဘၣ်လိၣ်မၤစိးမၤစဲးတဂ့ၤ တၢ်တဲအီၤပျဲထီဘိတဂ့ၤ န့ၣ် ပှၤတမူတကိးစၢ ကွၢ်ထီၣ်ဝဲဒၣ် ဖါထါဂဲၤလၢန့ၣ် တနီၤနီၤ ကနီၤခီတနီၤသူၣ်ချံသးချံလီၤကၢဒီး ကဲကဲ ဖုတၢ်က့ၤတခီက့ၤတခီ ပှၤဟဲက့ၤဒီးဝဲဒၣ်နၤနီၤ, ဟဲက့ၤဒီးဝဲဒၣ်အဖၠါဒီးန့ၣ်နီၤ ပမ့ၢ်တဲလၢဖုန့ၣ် အိၣ်ဒီးဝဲန့ၣ် တနံၤနံၤတသီသီ တနံၤနံၤတသီသီနီၤ ပှၤ သီကါဒၣ်ပှၤတမှံၤဟဲဒီးတဂၤနၤဧၢနၤ, ပှၤတမှံၤတမ့ၢ်လၢပှၤယံၤပှၤယီၤဘၣ် ကဲဒၣ်သီခါပှၢ်တပၣ်န့ၣ် အဒ့ဖိနၤ အတၢ်န့ၣ်သးန့ၣ်ဃိဒီး 40 ဘျဲၣ်ဘျဲၣ် ဘူးဒီးလၢ 55 န့ၣ်နၤ အဒ့ဖိတဂၤန့ၣ်နီၤ, ဟဲထံၣ်လိာ်သးလၢဖုသီခါန့ၣ်န့ၣ် နထံၣ်ဖုသီခါလၢနၤ ဖုသီခါတဲသကိးဒီးထံၣ်ဒီးဒ့ဖိတၢ် အဒ့ဖိန့ၣ် အိၣ်ဒၣ်လၢတဝီဃၣ်ဃၢၤန့ၣ် တၢ်လီၢ်တတီၤယံလီၤနီၤ တကဘၣ်လဲၤအိၣ်တသီခံသီကျဲယံၤတၢ်တဲဝဲဒၣ်, အဒ့ဖိသ့ၣ်တမ့ၢ်လၢ ထမဒါအံၣ်စဖရယံၤဘၣ်, အဒ့ဖိဝဲဘၣ်ဃးလၢကသံၣ်ပံကသံၣ်ကျၢၤသ့ၣ်ဖးန့ၣ်လီၤ ဘၣ်ဒီးတၢ်န့ၣ် ကသံၣ်တခိၣ်ဃီထဲတဘၣ်နီၤ တၢ်အူတၢ်ပီသ့ၣ်ပှၤထံဆးယံလီၤနၤဒ့ဖိဝဲ, အဃိန့ၣ်သီခါန့ၣ်ဒီး တၢ်တဲအီၤဒီး မ့ၢ်ဘၣ်သးဟဲအိၣ်သးဟဲအိၣ်သ့နီၤ အိၣ်က့ၤကဲကၠီသး ကဲဒၣ်တဝီဖၠါ ကဲဒၣ်ဖၠါ ကၠီတကၢ်ဖၠါတကၢ်ဖဲသ့သ့လီၤ, အဃိန့ၣ် ဘၣ်ဃးလၢဖုဝါဒ်န့ၣ် သီခါန့ၣ်ကိးထီၣ်အီၤ အဝဲဒၣ်ဘၣ်ဃးလၢဖါထါဂဲၤန့ၣ် အိၣ်ဝဲဖဲဖၠါလူဝဲတဖျၢၣ်န့ၣ်နီၤ သီခါန့ၣ်တကိးထီၣ်ဘၣ်, တဲဒၣ်ဖါထါဂဲၤန့ၣ် တဲဝဲဒၣ်ဖုဝါန့ၣ်နီၤ ကဲတၢ်တဲအီၤတကးဖုဝါဧၢ, အဃိန့ၣ်သးဒ့ဖိဒီးဟဲတုၤလံနီၤ အဝဲဒၣ်နတကိးခွါဂၤ, အဃိန့ၣ်မံၤမ့ၢ်ဂ့ၤန့ၣ်နီၤ ဖါထါဂဲၤဒ်အံၤဒ်ဝဲဒၣ်ပသးပှၢ်တၢ်ဖးဒိၣ်လံနီၤ ဖါထါဂဲၤဒ်ပကအးလီၤက့ၤဝဲဒၣ်လၢ သးပုၢ်ဒ့ခွါတဂၤအစုပူၤန့ၣ်နီၤ မ့ၢ်တၢ်ကအံးထွဲကွၢ်ထွဲအသးကမၢလဲၤအိၣ် မ့ၢ်မးသးကမၢအံးထွဲကွၢ်ထွဲအီၤ တၢ်တဲအီၤ ဒီးပုၢ်ဒ့ခွါဘၣ်နီတမံၤလဲၣ် တၢ်တဲအီၤသီခါ, မံၤမ့ၢ်ဒီး တဲနလံၤခွါန့ၣ် သးမ့ၢ်ဘၣ်ကွၢ်ထွဲသးကွၢ်ထွဲတဘၣ်နီတမံၤဘၣ်နီၤ, ပှၤတဲပျးယဲမူနီၢ်လီၤန့ၣ် ပကတဲမး မ့ၢ်ဖါထါဂဲၤန့ၣ် ပှၤကိးဖါထါဂဲၤ, ပျီလၢပှၤပျၢတဲသကိးဝဲဒၣ်လၢသီခါပှၢ်ဒီး အဝဲအဒ့ဖိန့ၣ် တဲသကိးဒၣ်နံၤနူ နံၤနူ နံၤနူနီၤနီၤ ပှၤ, ပကတဲမး ဖဲသ့ၣ်တဲသကိးဒၣ်ဖဲန့ၣ်နီၤ လံာ်ဟဲတဘ့ၣ်နၤဧၢနၤ လၢတဝီသးပှၢ်စုပူၤန့ၣ်, ပှၤလံာ်ဟဲတဘ့ၣ်လီၤဒ်န့ၣ် တဝီသးပှၢ်ကွၢ်လီၤဝဲဒီး ပှၤတမျးဟဲဒူၣ်နၤဧၢနၤ, တမျးတဒၢတဒူၣ်န့ၣ် အဝဲဆှၢလီၤလံာ်နၤဧၢနၤ, ဆှၢလီၤလံာ်ဝဲဒၣ်လၢ တဝီသးပှၢ်စုပူၤန့ၣ်ခါန့ၣ် တဝီသးပှၢ်န့ၣ်နီၤ တမျးန့ၣ်အိၣ်ခိးဒီးလၢတဝီဃၢၤလံ, အံၤန့ၣ် မုၢ်မ့ၢ်ဘၣ်လီၤန့ၣ် သုကဘၣ်ကတဲာ်ကတီၤန့ၢ်သးဝဲဒၣ် ကျီၢ်လၢပနၢ်န့ၣ်နီၢ်အဒု 50 တဲဝဲဒၣ်, အဃိဒီးဘၣ်မနုၤဃိသးပှၤလၢညါဟဲတဘျီန့ၣ် အတၢ်လီၤမၢ်ဒီး ဟဲတုၤဝဲတၢ်လီၤမၢ်ဒီး ကဘၣ်မ့ၢ်သုဒူဝီတၢ်ဟူးတၢ်ဂဲၤလီၤ, အဃိန့ၣ် သုကဘၣ်ကတဲာ်ကတီၤပာ်န့ၢ်သး သုကျီၢ်သုပနၢ်န့ၣ် အဒု 50 သုမ့ၢ်ကတဲာ်ကတီၤဒ်န့ၣ် သးတမၤဆူးမၤဆါန့ၢ်သုတၢ်နီတမံၤမံၤဘၣ်. ဘၣ်ဆၣ်သနာ်က့န့ၣ် သုမ့ၢ်တကတဲာ်ကတီၤဘၣ်ဃးလၢကျီၢ်ပနၢ်အဒု 50 ဘၣ်န့ၣ် သုပှၤဒူဖိတဝီဖိသးကမၤသံခဲလၢာ်လီၤ. လၢဃိဒီးဖိဒံဖိသၣ် သူၣ်က့သးပှၢ် မုၢ်လံၤမုၢ်ပှၢ် ပၢၢ်တုၤလၢသီခါမးန့ၣ် သးကမၤသံခဲလၢာ်လီၤ. သးတပာ်အိၣ်ဆူၣ်နီတဂၤဘၣ်. သုစံၣ်မ့ၢ်ပူၤဒီးသုတၢ်ဘူၣ်ဂ့ၤ, ဒီးသုစံၣ်မ့ၢ်တပူၤဘၣ်ဒီး ကွၢ်ဖဲသုတၢ်ဘူၣ်ဒီးသုကစၢ်လီၤ. ပှၤတဝီသးပှၢ်န့ၣ် ဟဲထီၣ်တဲကျၢၤဝဲဒၣ်ဖုဝါခိၣ်လၢသီခါဒီး ဖါထါဂဲၤသ့ၣ်တဲပျးန့ၣ်ပှၤ အဝဲသ့ၣ်န့ၣ်ကွၢ်လီၤဝဲဃဲ ဃဲ ကျဲကျါခိၣ်ကျဲ ကျဲကျဲကျဲနၤနီၤ. အဃိန့ၣ်နီၤ ကဲနၤဒီပုၢ်ဒီဝဲၢ်နၤနီၤ ဘၣ်ဃးဒီးလၢဖါထါဂဲၤ ဖါထါဂဲၤဒီးဖုဝါနၤနီၤ အဂ့ၢ်အကျိၤဒီးပှၤ တၢတကူဒီးပကမၤပတုာ်ဆိဘၣ်စၢၤဖဲတကဲးဖိနီၤ ပှၤတၢ်ခိၣ်ဘှံးထီၣ်ကယီယီနၤဧၢနၤ အိၣ်မး 1:27 ပနံးညါဒီးနၤနီၤ. အဃိန့ၣ် ဝံသးစူၤကမၤပတုာ်ဆိဘၣ်စၢၤဖဲတကဲးဖိနီၤ သုကတဲဒီးအစ့ထီၣ်လၢသီဒီးနၤနီၤ မ့ၢ်ဒ်မ့ၢ်နၤနီၤ တၢ်ပှၤဆှၢတတုၤဒီးဘၣ်တဲတုၤဒံး ပှၤဆှၢပှၤထီ 1 နၣ်ရံၣ်ဘျဲၣ်ဒီး ဘၣ်တဲ 1 နၣ်ရံၣ်ဘျဲၣ် ပှၤမ့ၢ်ဆှၢ အဝဲဒၣ် အပနံး 30 ဒီး ဘၣ်တဲပနံး 30 လီၤနၤနီၤ. အဃိမံၤမ့ၢ်ဒီးပှၤ မ့ၢ်ပှၤကနၣ်မုာ်မုာ်ဒ်တယၤတဘၣ်ဘၣ် ဘၣ်ဆၣ်သနာ်က့ဒီး ဂုာ်ကျဲးစၢးတဲတပှၢ်တဲဖိဘၣ်ကၠီဒီဖျၢၣ်ယံၤလီၤနီၤ. အဃိန့ၣ်ဒီး မံၤမ့ၢ်ဒီးတၢ်ဟါညါဒီး ပကမၤပတုာ်ဆိဘၣ်စၢၤပှဲၤပှဲၤလီၤ. ပတၢ်ဆၢကတီၢ်ဒ်လၢထီၣ်တမတီၢ်ဒီးလံနၤနီၤ. အဃိန့ၣ် လၢခံကူတကူန့ၣ်ဒ် ကဟဲတုၤဒီးစ့ ပကခိးကနၣ်ကဒီးစီၤပၠးတပဲာ်လီၤနၤနီၤ. အဃိတၢ်တဟါညါ ယတဲမံၤလီၤတိၢ်လီၤတဲာ် ကမူးကမၣ်မ့ၢ်အိၣ်ဒီးဝံသးစူၤ အဃိန့ၣ် တၢ်လီၢ်တတီၤဘၣ်တတီၤ တၢ်မံၤတၢ်သၣ်တမံၤဘၣ်တမံၤ တနီၤနီၤန့ၣ် ပှၤတကိးဖျါဝဲမံၤဘၣ် ပှၤတကိးဖျါဝဲဒီး ပကိးတသ့ကဒီးက့ဘၣ်နီၤ. အဃိန့ၣ် ပကဟးကိးကြီကိးကြီတသ့ ယၤန့ၣ် တၢ်တဲလၢပှၤမ့ၢ်စ့န့ၣ်မး ယတဲလီၤ လၢယကစၢ်ထွဲဒီးယကတဲကြီဒ်တအိၣ်ဘၣ်နီၤ သူၣ်တအိၣ်သးတအိၣ်ဘၣ်နီၤနီၤ တဲတဘၣ်ဘၣ်တဲတမုာ်ဘၣ်နီၤ. အဃိမံၤမ့ၢ်ဒီး ပကမၤပတုာ်ဆိဘၣ်စၢၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.